ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လိာ်ကဒီးသးဒီး FS Karen News Story ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူၣ်ဒုးကဲဒၣ် 69 ကူၣ်တကူၣ်နၤနီၤ. တၢ် 69 ကူၣ်တကူၣ်န့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ တၢ်တဲအီၤ ပှၤမ့ၢ်ဘၣ်ဃးလၢတၢ်ဝံတၢ်ကလၤသူသူမဲာ်သၣ်ချံဂီၤန့ၣ် အိၣ်လၢတၢ်ချၢန့ၣ် ဝဲတကျီတၢ်ခိၣ်နၤဧၢ. အိၣ်နၤ သရၣ်ကၠီၤထ့တဂၤဒီး ကကူၣ်အီၤဒီးကျဲအဘိတဖၣ်အဘိဒီး ကကူၣ်လဲၤလိာ်ကူၣ်တန့ၢ်ဘၣ် ဒၣ်ဝဲ, သုတဘၣ်လိၣ်သူၣ်ခုသးခုဒ့တဂ့ၤ, တမံၤမံၤတမံၤမံၤ ယကလဲၤအိၣ်ခိးပှၤနခိၣ်လၢဆူမဲာ်ညါန့ၣ်, မ့ၢ်တၢ်တဘျီညါဒီး ယကမၤတုၤလၢသုကဘၣ်သံကိးဂၤဒဲးလီၤ. တဲကတၢၢ်န့ၣ် အဝဲလီၤမၢ် တုၤလၢလီၤမၢ်န့ၣ် ပကတဲမးသရၣ်ကၠီၤထ့ဒီးအဖှဲးသ့ၣ်ရၢန့ၣ်သု, တုၤလၢဖျၢသ့ၣ်ရၢန့ၣ် တၢ်တဲဖျၢတၢ်ပူၤသ့ၣ်ရၢန့ၣ် ဝဲလဲၤလီၤလၢလရာ်ပူၤအီၣ်သံလဲၤဘျီဒုန့ၣ် တၢ်ဖဲန့ၣ် အဝဲသ့ၣ်သ့ၣ်န့ၣ် တၢ်တဲဆ့ၣ်နီၤတဲသကိးတၢ်နံၤနူ နံၤနူနံၤနူနၤဧၢ, ဆ့ၣ်နီၤတဲသကိးတဖျၢၣ်ဖိနၤဧၢ, ဒ်သိးဟီၣ်ခိၣ်န့ၣ်တရူးသးရူး ဒ်သိးဟီၣ်ခိၣ်လီၤပှီၤညါ ဖျိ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  ဝ့ၢ် ဖးဃးထံၣ်ဝဲနၤဧၢ, ဖးဃးထံၣ်တၢ်မဲာ်ညါတပၤန့ၣ် ဝ့ၢ်ဝ့ၢ်ဒၣ် နသုကွၢ်လဲၣ်ဒံး နသုကွၢ်လဲၣ်ဒံး ဟီလီၤမနုၤဒုးပူၤတခါလီၤကွၢ်လဲၣ်ဒံးဝဲ, လီၤညီမးလၢနဆူ လၢနဆူ လၢနဆူနၤဧၢ. ဝ့ၢ် တဘျီန့ၣ် ပှၤနီၣ်လ့ၣ်ဖိ ပှၤမၤတၢ်ဖိသၢန့ၣ် နကွၢ်တဂၤ တဂၤတဂၤလၢကျါဒီး ဝ့ၢ်တကံၢ်ပူၤတကံၢ်ပူၤတဝဲ, ဝ့ၢ်တကံၢ်ပူၤလဲၣ်လဲၣ်ဒီး ဝဲနသီၣ်ပၢလၢပၢ်လၢယၤသီၣ်ပၢလၢပၢ် နပၢ်တဲနၤတကံၢ်ပူၤတဝဲဒၣ် လၢန့ၣ်တိတဲာ်ပူၤတိတဲာ်ပူၤတဝဲ, ဝ့ၢ် နတိတဲာ်ပူၤတကံၢ်ပူၤအဂုၢ်ပူၤအသ့ၣ်ညါဘၣ်, အိၣ် အမ့ၢ်ဘၣ်ဃးလၢဖးဘိကိးန့ၣ် ခိၣ်သးက့သးပၢ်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  မ့ၢ်နသုရၢၢ်တက့ၢ်တက့ၢ်တက့ၢ်အပူၤတဘၢၣ်ဘၢၣ်န့ၣ် တကံၢ်မ့ၢ်လီၤယၤ, သုနၤသံရၤလီၤ တၢ်သ့ၣ်တဖၣ်န့ၣ် အကဲဒၣ်တမ့ၢ်တကံၢ်ပူၤဘၣ်, ကဲဒၣ်ဖျၢပူၤဖျၢပူၤ နထံၣ်ယၤဖျၢတၢ်ပူၤသ့ၣ်န့ၣ်အပူၤန့ၣ်, တုၤလၢမိၢ်ပှၢ်တအိၣ်လၢၤဘၣ်ဘျီဒုး ဟီၣ်ခိၣ်သ့ၣ်တဖၣ်န့ၣ် လီၤပှီၢ်လီၤကၠီသုတကွၢ်ထံဧါ. ပှၤ တဖျၢၣ်ဘျီန့ၣ် ဖါတံၢ်မိၤဆိန့ၣ်လဲၤထီၣ်လံ, လဲၤဖးဘိကိးယၤန့ၣ် အဝဲလဲၤထီၣ်ဖြီးဖြီးတဘိတယံၤဝဲတၢ်ဘူးခိၣ်ထီလၢကွၢ်လၢကၠီဘီ, ဝ့ၢ်တၢ်ပူၤသ့ၣ်တဖၣ်အိၣ်ညါဒီဒူၣ်ဒီထၢမးနၤဧၢ, ဝ့ၢ်ဒီး ဖးဘိကိးကွၢ်ဝဲတၢ်ဖိလဲၣ်ဝဲ ဖျၢသ့ၣ်တဖၣ်န့ၣ် ဒီဒူၣ်ဒီထၢ နကွၢ်ဝဲမးတၢ်အံၤ အပူၤဒီဒူၣ်ဒီထၢဒီးတၢ်ဒီးဖါတံၢ် ဝဲနၤတဘျီန့ၣ် တၢ်တဲဒၣ်ဖါတံၢ်မိၤဆိန့ၣ် ကွၢ်ထီၣ်ယၤဟီ ယၤဝဲတဲပှၤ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 လၢအကုၢ်အၢလၢသူၣ်က့ၣ်သးကါလၢတီၤလီၤတုၤလၢပသံရၤအံၤဘၣ်ဒီး သူၣ်တမုာ်သးတမုာ်ဒံးဘၣ် ဘၣ်ဒီးဒၣ်အံၤ တဘျီဒ်န့ၣ် ဖးဘိကိးတၢ်တဲအၢတမ့ၢ်ဘၣ် တၢ်တဲအီၤဖါတံၢ် ဒ်သိးနသ့ၣ်ညါယၤပှၤကညီလၢအပျၢ်လီၤဝဲဒၣ်တၢ်တဂ့ၤတဝါတၢ်အၢတၢ်သီလၢအတီၤလီၤတုၤလၢပသံတဂၤန့ၣ် ပျၢ်လီၤဖျၢတၢ်ပူၤတဂၤန့ၣ် အကစၢ်န့ၣ်မ့ၢ်မတဂၤလဲၣ်မ့ၢ်နၤနီၤ ဖါတံၢ်မိၤဆိတဲအီၤသ့ၣ်ညါဒ်သ့ၣ်ညါဘၣ်တဲဝဲဒၣ် မ့ၢ်ဒီးသ့ၣ်ညါန့ၣ်က့ၤစးလၢသရၣ်ကၠီၤထ့လဲၣ်န့ၣ်ဟီတၢ်တဲအီၤ တဲကတၢၢ်လီၤန့ၣ် အဝဲသ့ၣ်သ့ၣ်ခဲန့ၣ်လဲၤဝဲလၢသရၣ်ကၠီၤထ့နၤ, လဲၤတုၤလၢသရၣ်ကၠီၤထ့အီၤလီၤဒီး ဖးဘိကိးန့ၣ် အဝဲတဲကျၢၤဝဲသရၣ်ကၠီၤထ့န့ၣ် တမ့ၢ်ဘၣ်တၢ်တဲအီၤကၠီၤထ့, ဒီးဖျၢပူၤသ့ၣ်န့ၣ် တၢ်တဲဝဲဖျၢပူၤန့ၣ် ဒီဒူၣ်ဒီထၢတဲဝဲဒၣ်အဃိန့ၣ်ဒီး မ့ၢ်မတဂၤလၢပျၢ်လီၤဖျၢသ့ၣ်တဖၣ်လဲၣ် မ့ၢ်နသ့ၣ်ညါယၤ တဘျီဒီးမ့မ့ၢ်သရၣ်ကၠီၤထ့တဲအါတဲစှၤလၢၤဘၣ် တအဲၣ်ဒိးတဲအါတၢ်လၢၤဘၣ် ကဘၣ်ဖျိးဒီးဆူညါလီၤ. တဘျီကွၢ်ထီၣ်ဝဲဒၣ်ဖါတံၢ်မိၤဆိမုၢ်သးန့ၣ် ကဲတၢ်တဲအီၤဖါတံၢ်, တမံၤမံၤမ့ၢ်မ့ၢ်ဒီးအိၣ်ဘူးအိၣ်သးမ့ၢ်ဘျဲဒ် ပကဘၣ်ဖျိးလီၤတၢ်တဲအီၤ မၤယံာ်မၤနီၢ်သးတဂ့ၤ တၢ်ဆၢကတီၢ်ဒုးအိၣ်ဒံးဒီဒူၣ်ဒံး ပလဲၤမံတီၢ်ဆိလၢဆူမဲာ်ညါလံန့ၣ် တကပၤဝံၤလီၤတၢ်တဲအီၤ တဘျီန့ၣ် ဖါတံၢ်မိၤဆိန့ၣ် ကိးထီၣ်ဝဲပှၤသ့ၣ်တဖၣ်န့ၣ် ကဲ ကဲ တၢ်တဲအီၤ ဖိဒိၣ်သ့ၣ် ကၢ်လံၤသ့ၣ် ဒိၣ်ဖု တမံၤမံၤတမံၤမံၤဒီး ပှၤကညီလၢအကျီ အဝဲနီၣ်လ့ၣ်သ့ၣ်တဖၣ်န့ၣ် ကတဲာ်ကတီၤဘၣ်သုလ့ၣ်သုကျီန့ၣ် ထီထီၣ်ဘၣ် အံၤဒုးပကဘၣ်ဖျိးလီၤတၢ်တဲအီၤ တၢ်ဆၢကတီၢ်ဒုးတအိၣ်ခိးပှၤကညီလၢၤဘၣ် မၤယံာ်ဒုးပှၢ်ပ့ၢ်ဘၣ်တဲ ကဲ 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 မၤကရီကဒါကဲဖိ ဝဲဒၣ်တဲတဖျဲလီၤန့ၣ် ပှၤနီၣ်လ့ၣ်ဝဲန့ၣ် ထီထီၣ်ကျီထီထီၣ်ပနၢ်လံ ထီထီၣ်ကျီထီထီၣ်ပနၢ်န့ၣ် ပှၢ်တဘျီန့ၣ် အဝဲသ့ၣ်န့ၣ် ကၠီၤထီၣ်ကဒီးတၢ်ဘိၣ်တၢ်စၢၤပာ်ထီၣ်ဒီးဖဲလ့ၣ်ပူၤန့ၣ် တၢ်တဲပှၢ်တဖျဲဖိန့ၣ် ဒၢးထီၣ်ကဒီးလ့ၣ်ဒီးဖျိးကဒီးဆူညါနၤ ဖျိးကဒီးဆူညါန့ၣ် အဝဲသ့ၣ်တဖုန့ၣ် လွဲတလွဲ လွဲတလွဲနၤ ဖဲလွဲဖဲတၢ်ဘၢၣ်စၢၤခါန့ၣ် မ့ၢ်ဘၣ်ဃးလၢဖးဘိကိးန့ၣ် အဝဲဆ့ၣ်နီၤတဲသကိးဒီးသရၣ်ကၠီၤထ့နၤ တဘျီဝဲတဲဝဲသရၣ်ကၠီၤထ့နၤ တမ့ၢ်ဘၣ်ကၠီၤထ့ ဒ်သိးလၢအိၣ်တနၤန့ၣ် အဝဲဒၣ်နးမုၣ်တပၢ်န့ၣ်မ့ၢ်နီၢ်နီၢ်ဝဲဒၣ် ဖဲတၢ်ကစၢ်မုၣ်ရၤန့ၣ် အတဲပှၤလၢတၢ်ပကလဲၤဖဲတၢ်မဲာ်ညါန့ၣ် တၢ်ကအိၣ်တၢ်အၢတၢ်သီတၢ်ကီတၢ်ခဲန့ၣ် ကအိၣ်ခိးလီၤပှၤပခိၣ် ဘၣ်ဆၣ်သနာ်က့န့ၣ် ပတိၢ်ဝဲဒၣ်တၢ်တနံၤညါအံၤ ဖျၢတၢ်ပူၤတခါဒီး မ့ၢ်လီၢ်ခံကတၢၢ်တခါဒီး မ့ၢ်ပှၤလဲၤနၤဒၣ်န့ၣ်ဟါ နဆိကမိၣ်အဝဲလီၢ်ခံကတၢၢ်တခါလၢတခါန့ၣ် မ့ၢ်ဘၣ်ဃးသရၣ်ကၠီၤထ့တၢ်တဲအီၤတၢ်ခါန့ၣ် တဲလီၤတံၢ်နၤတဘၣ်ဘၣ်နၤ ပုၢ်ဒ့ဘိကိး ဘၣ်မနုၤဃိလဲၣ် ကၠီဒီးတသ့ၣ်ညါလီၤတံၢ်ဘၣ် ပှၢ်တဘ့ၣ်န့ၣ် အလဲၤထဲလဲၣ်ထီထဲလဲၣ် ဘၣ်ဆၣ်သနာ်က့ မ့မ့ၢ်ဒ်သးတၢ်ဆိကမိၣ်တဂၤဒီး ဖ ဖ့ဖျၢၣ်တၢ်ပူၤတခါန့ၣ် တမ့ၢ်လၢတၢ်ကီတၢ်ခဲလၢလီၢ်ခံကတၢၢ်နးနးကျၢၤကျၢၤဒိၣ်လီၤကတၢၢ်ဘၣ်, ခါဆူမဲာ်ညါဒုးကဘၣ်အိၣ်ဒံး, ဘၣ်ဆၣ်သနာ်က့န့ၣ် အိၣ်ဂ့ၤတအိၣ်ဂ့ၤန့ၣ် တဝဲ ပကဘၣ်အိၣ်လၢတၢ်သူၣ်ဒူသးဒူဒီး ပကဘၣ်လၢတၢ်ဃူတၢ်ဖိးတဂၤဒီးတၢ်တဂၤ, ပကဘၣ်ကနၣ်လိာ်သးကလုၢ် တဲယဲန့ၣ်ကျီန့ၣ် ဖးဘိၣ်ကီးနအိၣ်ဒိၣ်ခိၣ်ဒိၣ်ဃဲ ဖးဘိၣ်ကီးဒုးတတဲအါတဲကၢဘၣ်, တကၠိဖိန့ၣ် အဝဲဆိကမိၣ်တၢ်လၢအသးပူၤန့ၣ် အဝဲတကျိၤတၢ်ခိၣ်လၢသးပူၤန့ၣ် နၤမုၣ်တပၢ်အံၤ နၤမုၣ် အါတၢ်အံၤ ယဖီၣ်နၢမူအကိၣ်ညါဒံး, ယကမၤလၢဝဲတကွဲးဝဲဒီး တၢ်တဲဒီးတဲပျးဝဲမ့ၢ်လီၤတံၢ်လီၤဆဲးဒီး ဟးတဲဒၣ်လၢအခီပညီလၢန့ၣ်ကဲးလၢန့ၣ်ကဲး ပှၤနၢ်ကပၢၢ်ဧါ, တဲဝဲလိၤလိၤဘျၢဘျၢမး မ့ၢ်အိၣ်ပှဲၤတီပှဲၤတီ ခဲလၢာ်ခါခဲလၢာ်ခါဒီး မ့ၢ်တဲမူးမူးနီၢ်နီၢ် ပှၤနၢ်ပၢၢ်ဝဲ, မ့ၢ်တဲဒီးတၢ်လၢအခီပညီယဲန့ၣ် ပှၤ နၢမူန့ၣ် တထံၣ်ကိၣ်ညါဒံး တနၢမူဝဲခံထံၣ်သၢထံၣ်ဒ်ဒွးဟဲဘၣ် တဖျါဖိလဲၣ်နၤဧၢ, ဖးဘိၣ်ကီးန့ၣ် နၢ်ကၢၢ်ပူၤန့ၣ် နၢ်ဟူလံ, နၢ်ဟူဝဲဖးဘိၣ်ကီးတၢ်န့ၣ် ဝဲတၢ်တဲအီၤ, တၢ်လဲၤမဲာ် တၢ်လဲၤဟဲသံ, နတဘၣ်လိၣ်တဲဝဲယဂ့ၢ်လၢလီၢ်ခံတဂ့ၤနီၤ. ဖးဘိၣ်ကီးဝဲကနၣ်ဒံးဟ့, ဝံၤနနၢ်ဟူက့ၤအီၤ, ယနၢ်ဟူဝဲဘၣ်ယတနၢ်ဟူန့ၣ်, အဖးဘိၣ်ကီးမၤန့ၣ် ထွံၣ်သံဒီးလံအသးနၤအံၤ, တပှၤဆိကမိၣ်တၢ်ဒီးပှၤသ့ၣ်ညါလံ ဝံသးစူၤ ဝံသးစူၤတဲဝဲဒၣ်, အပှၤ, နရၤန့ၣ်သ့ၣ် ပှၤတဲတကဲးမူဝဲ ပှၤပိာ်ဆိကမိၣ်နနၢ်ဟူယဲထံၣ်, ပှၤတဘျီဒီးတၢ်ပိာ်မုၣ်န့ၣ် အကလုၢ်သီလံ နၤမုၣ်တပၢ်န့ၣ်, လၢညါခီတဲာ်ခီဘိခါ ယတဲပၠးနသုလၢမ့ၢ်အီၤ နၤလၢသရၣ်ကၠီၤထ့န့ၣ်, ပှၤကညီလၢအသူၣ်က့ၣ်သးကါ ပှၤကညီလၢအသူၣ်တမုာ်သးတမုာ် အကွၢ်နသုတမုာ်ဘၣ်န့ၣ် အိၣ်တဂၤ, အပှၤတဂၤန့ၣ် ကတီၤတုၤလီၤလၢတၢ်သံန့ၣ် သုပှဲၤဂၤလၢကမၤသံနသုကိးဒဲးလီၤ. အဃိန့ၣ် တၢ်ကီတၢ်ခဲလၢနသုဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အကဲပှၤတဂၤန့ၣ် အတၢ်ဟူးတၢ်ဂဲၤလဲလဲလီၤ. ခါဆူမဲာ်ညါနမ့ၢ်ကလဲၤကဒီးဆူညါန့ၣ် တၢ်ကီတၢ်ခဲန့ၣ် နကဘၣ်တိၢ်ဒံး တၢ်မၤတၢ်ကီတၢ်ခဲလၢအနးနးကျၢၤကျၢၤလၢဒိၣ်လီၤကတၢၢ်တခါန့ၣ် ကဲလီၢ်ခံကတၢၢ်တခါလီၤ. သုလဲၤမၤမ့ၢ်န့ၢ်န့ၣ် သုလဲၤခီဖျိက့ၤဝဲဒၣ်ပှၢ်တဘ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်တညါဖဲသုဘၣ်ကွၢ်ဆၢၣ်မဲာ်တဖျၢၣ်န့ၣ် တမ့ၢ်လၢအဝဲဒၣ်တၢ်ကီတၢ်ခဲနးနးဒိၣ်ဒိၣ်ကတၢၢ်ဒံးဘၣ်. တၢ်ကဲမးနဆိကမိၣ်တသ့ မ့မ့ၢ်လၢနကိာ်ပူၤတဆူန့ၣ် နတဲအသ့မး မ့မ့ၢ်လၢနမိၢ်တပၤဒီး နတဘၣ်လိၣ်မၢဘၣ်. ပှၤပကီၢ်န့ၣ် sorry sorry တဲဝဲဒၣ်, လၢခံဆိကမိၣ်ကဲန့ၣ်လၢၤဘၣ်တဲဝဲ, ပှၤကဆိကမိၣ်က့ၤလၢဖဲဒၣ်ယါဒ်ဝဲထံၣ်မး တဲဝဲဒၣ်, တဆိကမိၣ်ဒီးကဲန့ၣ်လီၤဒ် အကၠိအ့န့ၣ်ထံၣ်ဖံးပူၤဝဲ, အဝဲတဲကတၢၢ်လီၤဒီး တၢ်ပိာ်မုၣ်န့ၣ်ကလုၢ်လီၤမး, အဝဲဆိကမိၣ်, ကဲယမါဒီး ကဲယမါဒီးကွၢ်ဒီးဂ့ၤ, နကဆိကမိၣ်ဒီးမနုၤလဲၣ်ဧါ ဆိကမိၣ်ဂ့ၤလၢကွၢ်လီၤတဲဝဲဒၣ် ပှၤပှဲၤန့ၣ်ဘၣ်ဝဲန့ၣ်ပှဲၤန့ၣ် ယကဆိကမိၣ်ဂ့ၤတၢ်ဃၣ်ဃၢၤ ပှၤဆိကမိၣ်ဒီးနဂ့ၢ်န့ၣ် အ့ကၠိအ့န့ၣ်သံ, တဲကတၢၢ်လီၤဒီး တၢ်ကလုၢ်န့ၣ်လီၤ မတၢ်ကလုၢ်န့ၣ်ဘၣ်နီတပာ်ဒ့ၣ်ပာ်ကမၣ်ဖးဘုကိးယဘၣ်နၤ, ပှၤ, တဘျီန့ၣ် အဝဲသ့ၣ်န့ၣ်ဖျီကဒီးဆူညါနၤ က့ၤဒီးက့ၤ, က့ၤဒီးက့ၤနၤ, က့ၤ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 တၢ်တွဲတဖျါပူၤဒီးန့ၣ်, ပှၤဖါတံၢ်မိၤဆိန့ၣ် ထံၣ်ဝဲဒၣ်လၢအယံၤတခါနၤ ပှၤတကၠိဖိလီၤဒီး မၢဝဲဒၣ်ပှၤနီၣ်လ့ဖိန့ၣ် ပတုာ်လံ, ကဲ ဖိဒိၣ်ဖိဒိၣ် ပတုာ်လံ ပတုာ်လံ ပတုာ်လံကိးဂၤဒဲး ပတုာ်လံကိးဂၤဒဲး, ပှၤတဖျါဖိန့ၣ် ပှၤပတုာ်ညါလ့ၣ်ညါကိးခိၣ်ဒဲးနၤဧၢ, ဒီးပှၤတဲပျီတၢ်တၢ်ဖါတံၢ်, နမၢပတုာ်လံမၤမနုၤလဲၣ်, မၢပတုာ်လံမၤမနုၤလီၤဖါတံၢ်ဧါ, ဟဲက့ၤဘၣ်တကုာ်ဒံးဒီး မၢပတုာ်လံအီၤလံဘၣ်လီၤ, ဘၣ်မံၤမံၤအီၤ, မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလီၤ တၢ်ဂ့ၢ်တၢ်ကျိၤကဲထီၣ်သးတကဲထီၣ်သးန့ၣ် သုကွၢ်လၢတၢ်မဲာ်ညါန့ၣ် သုထံၣ်တၢ်လီၤတဲဝဲဒၣ်, ဝဲတဘျီန့ၣ် ပှၤတဖှဲးန့ၣ်ကွၢ်ကၠိဝဲလၢတၢ်မဲာ်ညါန့ၣ်ဝံၤ တဘျီန့ၣ် အဝဲသ့ၣ်န့ၣ်ဖုးမၤဆၢဖုးနၤ ဖဲတၢ်မဲာ်ညါန့ၣ် တၢ်လီၢ်လီၤပျီန့ၣ် တၢ်ဝဲသ့ၣ်န့ၣ်အိၣ်လၢနခိၣ်လၢအခိၣ်လၢနခိၣ်လၢအခိၣ်, သ့ၣ်ဒုးအိၣ်ဒုးအိၣ်ဒီဒူၣ်ညါ ယဲတၢ်မဲာ်တကတ့ၢ်ဒ်သိးလၢဟဲတၢ်လီၢ်ခံတကပၤန့ၣ်ဘၣ်. ဘၣ်ဆၣ်သနာ်က့န့ၣ် ဖဲတၢ်လီၢ်ဘျၢတၢ်မဲာ်ညါန့ၣ် တၢ်မဲာ်ဘၣ်ကွၢ်ဒီးဘၣ်က့ၤဒ်ဖးယံာ်ဖိညါဒ်နၤ ဝ့ၢ်ထံဝဲကလံၤမုၢ်လီၤနၤ, ဝ့ၢ်ကလံၤမုၢ်လီၤညါသိယုၢ်လၢနၤ, လီၤညါအိၣ်ညါတဘိခံဘိသၢဘိလွံၢ်ဘိ ကလံၤမုၢ်လဲၤလဲၤလံၤမုၢ်ဒဲလဲၤလဲၤနၤ တၢ်တဲဝဲဒၣ်, ဝ့ၢ်ဟီၣ်ခိၣ်ကမုၢ်ခုၣ်ဧါ မ့ၢ်သ့ၣ်ဒ့ဝၣ်ဒ့ခုၣ်ဧါဒ့ကွၢ်ဒီးဂ့ၤ, တကၠိဖိန့ၣ် အဝဲသ့ၣ်န့ၣ်သီၣ်ထီၣ်ပလုၢ်ပလၢ်အံၤ ကစၢ်ကျီဘီဝ့ၢ်ကလံၤမုၢ်မး မၤကဒီးကၠိလီၤဟါနၤန့ၣ်, ပသံဝဲသုတၢ် ပလဲၤဘၣ်လၢဝဲလဲၤကျဲတၢ်တဘိန့ၣ်ဒီး ကျဲဃၣ်ဃၢၤတအိၣ်လၢၤဒီးမၤကၠိလီၤ, ဝဲသီၣ်ထီၣ်ဖဲန့ၣ် ပလုၢ်ပလၢ် ပလုၢ်ပလၢ်နၤ ဖါတံၢ်မိၤဆိတဲ အိၣ်ဘှံး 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 အိၣ်ခိးဆိဘၣ်ဆၢ အိၣ်ခိးဆိဘၣ်ဆၢ, တဲကတၢၢ်ကၠိဖိ လၢပှၤနီၣ်လ့ဖိလၢအကျါ တၢ်တဲအီၤဖါတံၢ်ဧၢ အိၣ်ခိးဆိတချုးလၢၤဘၣ်, ဒီးဘၣ်လီၤအိၣ်ခိးဆိတချုးလၢၤန့ၣ် နသးလဲၤဟီ, လဲၤဒုးလဲၤဘၣ်တဲဝဲ နကွၢ်လၢလီၢ်ခံန့ၣ် နသုကွၢ်လီၢ်ခံန့ၣ်တဲဝဲဒၣ်, ပှၤတကၠိဖိလီၤ အဝဲသ့ၣ်တဖၣ်န့ၣ် ကွၢ်ကဒါလၢလီၢ်ခံဝံၤဟဲကျဲန့ၣ်, ဝ့ၢ်လၢလီၢ်ခံတကပၤန့ၣ် ဒီးတဲအိၣ်ဒီးကဆီဒုးအိၣ်ညါ အဒု 10 ဘျဲၣ် 20 လၢဘီသိၣ်ဒီးအိၣ်ဒီးဖဲန့ၣ် အဒု 10 ဘျဲၣ် 20 ဝ့ၢ်ဘီသိၣ်လဲၤလဲၤကဆီလဲၤလဲၤနၤ, တၢ်တဲဝဲတၢ်ဟဲကြီတ့ၢ်ဝဲကျဲဒ်သိး သုဂုၤလၢလီၢ်ခံတန့ၢ်တဂ့ၤအဂီၢ်န့ၣ်နၤ တဘျီဒီးပှၤနီၣ်လ့ဖိတဂၤန့ၣ်တဲလံ ဖါတံၢ်မိၤဆိ မၤကဲလဲၣ်နၤအံၤဒုး ကျဲကတၢၢ်ဘုသးလၢာ်လံ, လၢတၢ်မဲာ်ညါဒီးလဲၤတဘူၣ်ဘၣ် အိၣ်ဒီးကလံၤမုၢ် မ့ၢ်လဲၤဒီးကလံၤမုၢ်ကၠီၤဝါနၤ, က့ၤလီၤဒီးလီၢ်ခံဒီးက့ၤလီၤတဘူၣ်ဘၣ် အိၣ်ဒီးကဆီ အိၣ်ဒီးဘီသိၣ် မၤဒီးကၠီလီၤနၤအံၤဟါ ဖါတံၢ်ဧၢ, ဝဲဖါတံၢ်မိၤဆိဒုးကိးသးခံသးလံ မ့ၢ်ကဘၣ်မၤကဒီးကလဲၣ်နၤ, ပှၤဆိကမိၣ်ဒီးယၤဟီ ယၤဟီကဲ, တၢ်တဲအီၤဖိဒိၣ်သ့ၣ် ပှၤကညီလၢအိၣ်ဒီးကျိဝၣ်သ့ၣ်တဖၣ်န့ၣ် လဲၤဒီးဆိဘၣ်စၢၤတၢ်လီၢ်ခံန့ၣ် လဲၤဒီသဒၢဆိဘၣ်စၢၤ, သုမ့ၢ်ထံၣ်လၢဘီသိၣ်တဒုဂ့ၤတဒုဂ့ၤ ကဆီတဒုဂ့ၤတဒုဂ့ၤ မ့ၢ်ဟဲဘူးလီၤန့ၣ် ခးတထံး, တမ့ၢ်သုမိၢ်သုဘၣ်ဘၣ် ခးတပျုာ်အီၤ သုသ့ၣ်ညါ တဲကတၢၢ်လီၤန့ၣ် အဝဲသ့ၣ်သ့ၣ်တဖှဲးန့ၣ် တၢ်တဲလၢအိၣ်ဒီးကျိသ့ၣ်တဖၣ်န့ၣ် လဲၤလီၤလၢလ့ၣ်လၢခံန့ၣ် ပှၢ်ကၠီဒီးကျိကၠီဒီးဝၣ်ဒီး ပှၢ်ကၠိတနီၤခီၣ်တနီၤ အံၤဒုးဟဲတဂ့ၤ ဟဲဒုးခးတမူယလဲၣ်ဝဲဒီး တၢ်ဃုထၢတအိၣ်ဘၣ်. ပှၢ်ဖါတံၢ်မိၤဆိတဲဝဲ ကဲ တမံၤမံၤအိၣ်ခိးဆိဝဲယဲၢ်သုနီၤ သးကလဲၤတဲသကိးဝဲဒၣ်ဒီး သရၣ်ကၠီထ့တဘျီဝဲ, တဘျီဝဲလဲၤ မ့ၢ်လၢသရၣ်ကၠီထ့လ့ၣ်အီၤန့ၣ် မ့ၢ်လၢဖးဃးဒ်န့ၣ် ကွၢ်ဒၣ်ကျဲ သံလံအသး တၢ်အံၤသုးခိၣ်ဒုးဝံၤတၢ်ဒီးလံ ဝံၤတၢ်ဒီးလံ ဒွဲကမၤဒီးကဲလဲၣ်, လၢတၢ်မဲာ်ညါဒီးအိၣ်ဒီးကလံၤမုၢ်, လၢလီၢ်ခံဒီးအိၣ်ဒီးဘီသိၣ်ဒီးကဆီ မၤဒီးကဲလီၤသုးခိၣ်. ဟါ, သုးခိၣ်ဒီးကွၢ်ဃီၤမ့ၢ်အီၤဒီး ဖးဃး တဲနီၢ်ကီၢ်လၢ်, တဲနီၢ်ကီၢ်ဝဲနကွၢ်မီၤတဝဲဒၣ်. အသုးခိၣ်ယီၤထီၣ်ကီးကွၢ်ဒီးဒ်အံၤ တၢ်မဲာ်ညါန့ၣ်ကလံၤမုၢ်လဲၤလဲၤ, တမ့ၢ်ဖဲအိၣ်ဝဲတဘိခံဘိတကျိၤခံကျိၤဘၣ်, အိၣ်ညါတစှၤကျိၤဘၣ် ကလံၤမုၢ်လဲၤလဲၤနၤဧၢ. ကွၢ်နီၤလၢလီၢ်ခံဒီး လၢကဆီဒီးဘီသိၣ်သ့ၣ်န့ၣ် အိၣ်ဒီးဒူၣ်ဒီထၢမ့ၢ်ဟဲကျဲဖဲလဲၣ်တယးတဘၣ်နၤ, ဒီးတၢ်တဲအီၤဖးဃး, မ့တမံၤမံၤဒီး ဖါတံၢ်မိၤဆိမၤက့ၤဝဲကဲလီၤ ဟါတၢ်ဟါအံၤ, ဖါတံၢ်မိၤဆိမၤကဲလဲၣ်တယးတဘၣ်ဘၣ် တၢ်တဲအီၤ, သုးခိၣ်, ဟါခါအံၤဖါတံၢ်မိၤဆိလဲၤလၢသရၣ်ကၠီထ့အိၣ် ပှၤတဲကတၢၢ်လီၤဒီး သုးခိၣ်န့ၣ်ကျဲၤကးခိၣ်ကျဲၤ, ကျဲၤကျဲၤကျဲၤနီၤ, တဘျီဒီး မ့မ့ၢ်လၢဖါတံၢ်ဖးထီန့ၣ် အဝဲတဲ, ပှၤ တၢ်ယဲဒုး ယတထံၣ်ဘၣ်နီတဘျီဘျီမး စးထီၣ်လၢယကဲထီၣ်မိၤဆိန့ၣ် တၢ်အၢတၢ်သီတၢ်ကိၢ်တၢ်ဂီၤအကလုာ်ကလုာ်ဒုးတအိၣ်ဘၣ်ကဲ, တၢ်မၤလၢတိၢ်လၢမဲာ်ညါကပၤအိၣ်ဒီးကလံၤမုၢ်လီၢ်ခံအိၣ်ဒီးဘီသိၣ်ဒီးကဆီဒုးတတိၢ်ဘၣ်နီတဘျီဘျီဘၣ်နၤ ပှၤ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 , နတၢ်အံၤဒုးပ့ၢ်ဘၣ်ပ့ၢ်ဘၣ် တၢ်အံၤဒုး ဖါတံၢ်မိၤဆိအီၤဒုး ဒိၣ်ဖုမိၤဆိအီၤဒုး ဟဲစူၤဝဲကျဲကမၣ်ဒီး မ့ၢ်ကမၣ်ဒုးတလီၤဆီဒီးဟဲမၤသံဝဲဘၣ်နၤအံၤ, ဝဲတဘျီဒီးနီၢ်ဘိၣ်န့ၣ် ကနၣ်တမုာ်လီၤယဲမးနၤ တၢ်တၢ်ဂ့ၢ်တၢ်ကျိၤသ့ၣ် တမ့ၢ်လၢပှၤဟးကၠီမုၢ်ဒုနီၢ်ဂၤ, တၢ်အၢတၢ်သီဟဲကဲသးခဲ နတဲသးတၢ်ကမၣ်သ့ဝဲလဲၣ်, နီၢ်ဘိၣ်တၢ်တဲအီၤဖါတံၢ်, တမံၤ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 န့ၣ် တလိၣ်သူၣ်ဆံးသးဆံးရ့, ယနာ်သပှၢ်ကတၢၢ်လၢ သရၣ်ကၠီထ့ဒုးမၤစၢၤဝဲကန့ၣ်လီၤတၢ်တဲအီၤ ပှၤတဘျီဒီး ဖါတံၢ်ဖးထီန့ၣ် ကွၢ်ဃီၤနီၢ်ဘိၣ်မဲာ် ဒီးတၢ်တဲအီၤဖိဒိၣ်မုၣ်, အလဲၤမၤစၢၤလၢ, လဲၤမၤစၢၤဝဲဒီးကသ့တကျဲဒ်လီၤတံၤဒဲး, ဒီးယကွၢ်မ့ၢ်လၢမဲာ်ညါလၢလၢခံသ့ၣ် ကျဲတအိၣ်မးနီၢ်ဘိၣ်မး လၢပကူပူၤဖျဲးအဂီၢ်န့ၣ်, နီၢ်ဘိၣ်ဒ်လၢတၢ်တိၢ်သူၣ်ပာ်သးပူၤ တဲဝဲဒၣ်လၢတၢ်ဆိကမိၣ်ဆိကမးယံၤဘၣ် တဲဝဲဒၣ် ပှၤကညီလၢအခိၣ်နူာ်တအိၣ်ဘၣ် ခိၣ်နူာ်, စှၤန့ၢ်အ့ၣ်သ့ၣ်တဖၣ်န့ၣ် တနီၤနီၤန့ၣ် ဆိကမိၣ်ဝဲခိၣ်နူာ်တပိာ်ဘၣ်တဲဝဲဒၣ်, ဟ့, တၢ်ကွၢ်ဃီၤဝဲဖါတံၢ်မိၤဆိမး တၢ်တဲအီၤဖါတံၢ်, ဝံသးစူၤလီၤ တမ့ၢ်လၢယအဲၣ်ဒိးတဲနၤယဲဘၣ် ယတဲပှၤကညီတနီၤနီၤလီၤတၢ်တဲအီၤ, ပှၤဖါတံၢ်မိၤဆိစိၤလီၤခိၣ်ဃဲ အိၣ်လၢသး, ပှၤနီၣ်လၢဆိတံၢ်ဒီးယဲနၤဧၢ, တဘျီဒီး နီၢ်ဖီသီန့ၣ် ခွဲးတံၢ်ဃီၤဝဲဒၣ် နီၢ်ဘိၣ်န့ၣ် အဲၣ်ဖဲလၢတၢ်တဲအီၤခွါမုၣ်, ပှၤတဘျီညါအံၤဒီး, ဘၣ်ဃးလၢတၢ်လဲၤမဲာ်တၢ်လၢအသံအီၤန့ၣ် နအိၣ်ဘူးလီၤအါ တၢ်ဆါကူနၤလံဧါဒီး ကကနီၣ်လၢတဲဆူးတဲဆါရၣ်, ဒီးတဲဆူးတဲဆါဝဲလဲၣ် တၢ်တဲအီၤကိးမုၣ်, ပတဲတၢ်တၢ်မ့ၢ်တၢ်တီဒီး တၢ်မ့ၢ်တၢ်တီဒီးတၢ်မ့ၢ်တၢ်တီ အဝဲတသ့လၢယဲဘၣ်နၤ, ဘၣ်မ့မ့ၢ်တဲလၢဖါတံၢ်မိၤဆိပှၤန့ၣ် တဲဝဲတဲပျးဝဲဒၣ်သရၣ်ကၠီၤထ့ဒီးတၢ်ဂ့ၢ်တၢ်ကျိၤဘျီဒီး, သရၣ်ကၠီၤထ့န့ၣ် ဆိကမိၣ်တၢ်ယၢ်ဟီ, ယၢ်ဟီယၢ်ဟီလီၤတဲဒၣ်န့ၣ်, ကဲဖါတံၢ်, မ့ၢ်ဘၣ်ဃးလၢဘီသိၣ်ဒီးကဆီဖဲအိၣ်ဖဲတၢ်လီၢ်ခံသ့ၣ်တရၢၢ်န့ၣ်ဒီး, သးတၢ်ဆိကမိၣ်မ့ၢ်တကမၣ်ဝဲန့ၣ် ပှၤကဘၣ်ပျၢ်လီၤတနီၤနီၤတၢ်ဟီ, ဒီးအကစၢ်ဒုးကဘၣ်အိၣ်လၢပှၤပျၢ်လီၤဝဲဒၣ်န့ၣ်, ဘၣ်မနုၤဘီသိၣ်လၢကဆီဒီး မ့ၢ်ထံၣ်လိာ်သးဒီး နီၢ်ကီၢ်ကီၢ်န့ၣ် တတဲလိာ်သးဘၣ်, ဘၣ်ဆၣ်သနာ်က့ အတၢ်တဖှဲးအတၢ်တဲသး တအ့ၣ်လိာ်သးတဝီလိာ်သးဘၣ်, န့ၣ်အတြီတ့ၢ်ဝဲပကျဲ, တၢ်မၤကွၢ်ဒီးလၢတၢ်မဲာ်ညါဒီးကလံၤမုၢ်တခါန့ၣ်ဒီး, တၢ်လၢကလံၤမုၢ်တခါအံၤဒီး သးကွၢ်ဒီးတမ့ၢ်ဒီးကလံၤမုၢ်မုၢ်ဆ့ၣ်မုၢ်ဂီၤဘၣ်, ကလံၤမုၢ်တခါအံၤ, တဘျီဘျီဒီး ဖါတံၢ်မိၤဆိတၢ်တဲအီၤကဲ, ဖါတံၢ်, တၢ်တဲအီၤကဲဖိဒိၣ်, မ့ၢ်မၤကယဲလီၤဒ်တဲ မၤကလဲၣ်မၤကလီၤဒီး ပတၢ်ဃုထၢဒီးတအိၣ်အါအါဘၣ် တၢ်တဲအီၤဖါတံၢ် ဘၣ်မနုၤဃိလဲၣ် ပကဘၣ်လွဲၤဆူညါလီၤ. ဟါ, လွဲၤဆူညါ, ဒီးလွဲၤလီၤဖဲကလံၤမုၢ်ကျါန့ၣ်, ဘၣ်လွဲၤလီၤဖဲကလံၤမုၢ်ကျါန့ၣ် တၢ်တဲအီၤဖါတံၢ်, ကကျိဘီ, ဒီးတၢ်န့ၣ်အိၣ်လီၤဖဲကလံၤမုၢ်ကျါဒီးသံဝဲသု, တၢ်တဲအီၤဖိဒိၣ် ကလံၤမုၢ်ဆူဘၢဘၢနၤ ဒ်တကဲဘဲဝဲသနာ်န့ၣ် ဒ်သိးယတဲနၤအသိးန့ၣ်လီၤ တၢ်တဲအီၤဖါတံၢ်, ကျဲဒီးဃုထၢဃၣ်ဃၢၤဒီးတအိၣ်အါအါဘၣ်, ပမ့ၢ်လဲၤနာ်က့သ့ၣ်ဒီး ပသံတသံတသ့ၣ်ညါလီၤတံၢ်ဧါ, ဘၣ်သ့ၣ်သ့ၣ်ဒီးကျဲလၢပကပူၤဖျဲးလၢကအိၣ်ဖဲတဘိဘိ, တၢ်မၤပမ့ၢ်ဂုၤဒါလီၢ်ခံဒီးနကွၢ်မး, ဘီသိၣ်ဒီးကဆီဒီးခိးလီၤပာ်ပခိၣ်ဒီး တမ့ၢ်လၢပကပူၤဘၣ်, မ့မ့ၢ်လၢယကစၢ်ဂီၢ်တဂၤဒီး ယဆိကမိၣ်တၢ်ဂ့ၢ်ကီတအိၣ်ဘၣ်, တၢ်မၤယသူၣ်ကိၢ်သးဂီၤလၢနသုဟီ တၢ်တဲအီၤ အပှၤ ဖါတံၢ်မိၤဆိကနၣ်ဒီးမ့ၢ်ယဲနၤ, မ့ၢ်ဂုၤလီၢ်ခံဒီး ဘီသိၣ်ဒီးကဆီဒီး မ့ၢ်တယီၢ်တံၢ်သံအီၤဘၣ်ဒီး ကဘၣ်အ့ၣ်သံဝဲဒၣ်ဟီတၢ်, မ့ၢ်လဲၤဒီးခါဆူမဲာ်ညါဒီး ဘၣ်သ့ၣ်ဒီးကျဲဒီး လၢကပူၤဖျဲးဂီၢ်ဒီးဘၣ်ဒီးကအိၣ်ဒံး တၢ်မုၢ်လၢ်ဒီးကအိၣ်ဒံးမးနၤ, ဘျီကွၢ်ဒီးသရၣ်ကၠီၤထ့မဲာ် ကဲမ့ၢ်န့ၣ်တမံၤမံၤမ့ၢ်မ့ၢ်ဒီး နကမၤကယဲလီၤ တၢ်တဲအီၤဖိဒိၣ်အံၤ, နကကူၣ်ထီၣ်ဖးလီၤယဲလီၤ ကူၣ်ထီၣ်ဖးလီၤ ဒ်သိးယတဲနၤန့ၣ် တၢ်တဲအီၤဖါတံၢ်, တမံၤမံၤတမံၤမံၤဒီး က့ၤတဲကျၢၤဝဲဒၣ် ပှၤနီၣ်လ့ၣ်ဖိသ့ၣ်တဖၣ်န့ၣ်, အဃိန့ၣ် မၢအဒၢးထီၣ်လ့ၣ်ဒီး မၢလဲၤတၢ်ဆူညါ ယမ့ၢ်မၢပတုာ်မးပတုာ်, မ့ၢ်တၢ်လီၢ်ခံတကပၤန့ၣ် ယကပျၢ်လီၤယဘီသိၣ်ဖးဂီၤဒီး ယခ့ယုၢ်ဖးသိတဒုန့ၣ် မၢတြီဆၢဘၣ်စၢၤတၢ်လီၢ်ခံ နီတဖျါဘိတၢ်တဲအီၤ, အၢ တဲဝဲ, တဲကတၢၢ်လၢန့ၣ် ဖါတံၢ်မိၤဆိတဲ ကဲကဲကဲ တၢ်တဲအီၤဖိဒိၣ် ပှၤကညီလၢအိၣ်လၢကျိလၢဝၣ်သ့ၣ်တဖၣ်န့ၣ် က့ၤထီၣ်လၢလ့ၣ်ပူၤ တဘၣ်လိၣ်ခီရံအံၤဒီး ပကဖျီဆူညါလီၤ ကဲ က့ၤထီၣ်လၢလ့ၣ်ပူၤ က့ၤထီၣ်လၢလ့ၣ်ပူၤ တဲကတၢၢ်န့ၣ် မ့ၢ်ဘၣ်ဃးသရၣ်ကၠီထ့ဒုးဘိးလီၤတၢ်လၢထၢၣ်ပူၤန့ၣ် ထုးဒွဲဘီသိၣ်ခံဒု တဲဝဲဒၣ် ဘီသိၣ်ဒု ခ့ယုၢ်ဖးသူနၢၤ တၢ်အူတၢ်အူတၢ်ပီန့ၣ် ကိးလီၤလံ ဝဲကဲထီၣ်ဘီသိၣ်ဖးဒိၣ်ဒီး ပကတဲမးခ့ယုၢ်ဖးဒိၣ် တဒုဒုဒုဘိးကန့ၢ်ကသ့ၣ်န့ၣ် ကဲတဲအီၤဘီသိၣ်ဖးဂီၤ ဘီသိၣ်မ့ၣ်အူဒီးခ့ယုၢ်ဖးသူ အံၤဒုးတြီဆိဆိဘၣ်ကၠီတၢ်လီၢ်ခံအီၤဒၣ်တဲအီၤ ပှၤကညီလီၤကလုၢ်ဝဲန့ၣ် ဝါ ကညီလီၤန့ၣ် ပှၤအိၣ်လၢလ့ၣ်ပူၤတဂၤ တဂၤတဂၤန့ၣ် အိၣ်ဒီးက့ၤလၢပှၤကဖျီလီၤနၤ ဝါမ့မ့ၢ်လၢဖါဃးန့ၣ် ပဒိးပဒဲလံ အါဒၣ်အံၤသံဝဲသု သံဝဲသု နလဲၤလၢတၢ်မဲာ်ညါဒီး အိၣ်ဒီးကလံၤမုၢ်ကလံၤမၢ် သုလဲၤဘူၣ်ဝဲလဲၤတဝဲ လဲၤဘူၣ်ဝဲကုလဲၤကဘၣ်သံတၢ်တၢ်တၢ်လီၤနၤတဲဝဲ တဘျီဒီး မ့မ့ၢ်လၢဖါတံၢ်မိၤဆိဖါထီန့ၣ် ကနၣ်တက့ၢ်လၢၤဘၣ်နၤ ကွၢ်တၢ်ဖါဃး တၢ်တဲအီၤဖါဃး နလဲၤတၢ်မဲာ်ညါတကဲ နကမၢပှၤမၤယလီၤဟါ နတၢ်ဃုထၢအိၣ်ဧါ နကအိၣ် နကက့ၤဂုၤဒၣ်လီၢ်ခံန့ၣ်ဧါ နမ့ၢ်က့ၤဂုၤဒၣ်လီၢ်ခံဒီး ဘီသိၣ်မ့ၢ်တအ့ၣ်န့ၢ်ဝဲဒီး ကဆီယီၢ်တံၢ်သံနၤတၢ်ဟီနၤဒီး ဒီးအမ့ၢ် တၢ်မဲာ်ညါန့ၣ်အိၣ်လၢကလံၤမုၢ် လီၢ်ခံန့ၣ်အိၣ်လၢဘီသိၣ်ဒီးကဆီ ဒီးအမ့ၢ်ဒီးနတဲပိၢ်တဲအါဒံးမနုၤလီၤဟါ ဒီးတဲပိၢ်တဲအါတဂ့ၤဒီး လဲၤဒုးလဲၤဘူၣ်ဘၣ်နၤ ဒီးနလဲၤတဘူၣ်နတဲအါ မၤနပၢ်ခိၣ်သၣ်ဃံအီၤတၢ်တဲအီၤ ဒီးလဲၤမ့ၢ်တဘူၣ်ဘၣ်န့ၣ်ဒီး ဝဲဒၣ်ပလဲၤတဘူၣ်ဘၣ် ဘၣ်ဆၣ်သနာ်က့ဒီး ဘၣ်လီၤတအိၣ်လီၢ်လီၢ်န့ၣ် မ့ၢ်အိၣ်လီၢ်လီၢ်ဒီးကိၢ်ညါဝဲ ဘီသိၣ်သ့ၣ်မတၤဒီး တဘၣ်လိၣ်ဟဲအ့ၣ်ဂၤယုၢ်ဘၣ် တဘၣ်လိၣ်လၢကလံၤမုၢ်ကၠီၤဝဲယုၢ်ဘၣ် နကနၣ်တဘၣ်ဧါ ဝါ ဖါတံၢ်ဖါထီန့ၣ် ခိၣ်နူာ်ဃ့ တၢ်တဲအီၤဖးဘူးကီး မ့ၢ်နရၤနအီပီသံငီငါသံရၤလံ ဟါ မ့ၢ်နခိၣ်နူာ်ယီၤကျ့ကျီဒီးအံၤဟါ တဒီၣ်ဟါနခိၣ်နူာ်န့ၣ် တဒီၣ်ဝဲလဲၣ်တၢ်တဲအီၤဖါတံၢ် နလဲၤတၢ်မဲာ်ညါဒီး နတပူၤဘၣ် နကဘၣ်သံတၢ်တၢ်လီၤ ဒီးဖါတံၢ်မိၤဆိဖါထီန့ၣ် တၢ်တဲအီၤ နဆိကမိၣ်ဖဲနအိၣ်လီၢ်လီၢ်နာ်က့သ့ၣ် နကပူၤန့ၣ် တုၤလၢပှၤမ့ၢ်လဲၤလီၤနအိၣ်တီၢ်ဝဲမး ဘီသိၣ်ဒီးကဆီသ့ၣ်တဖၣ် နတၢ်ဟဲဒီးတၢ်တၢ်လီၤ ဟဲဘူးဒီးတၢ်တၢ်လီၤ နတပူၤဘၣ်နတဲအီၤ တဲတပူၤဘၣ်နာ်က့သ့ၣ်ဒီး လဲၤနာ်က့သ့ၣ် နဆိကမိၣ်လၢနကပူၤယံၤန့ၣ် တဲဝဲဒၣ် ဝါ တဘျီဒီး ပှၤတဲညၣ်တဲညၣ်တနၢၤဘၣ်နၤ ဖါဃးတၢ်န့ၣ် ဖါတံၢ်မိၤဆိတၢ်ဒီးကွၢ်ဖဲနသးဘၣ်ထွံၣ်န့ၣ် တမံၤမံၤတမံၤမံၤဒီး နမ့ၢ်ဘၣ်သးအိၣ်တီၢ်အိၣ်တီၢ် တဘျီဒီး မ့ၢ်န့ၣ်ဖါဃးတၢ်တဲအီၤ မ့ၢ်နကမၢမၤယလီၤ ဖါတံၢ်မိၤဆိဖါထီတၢ်တဲအီၤ မၤတဘၣ်ဘၣ် နမ့ၢ်အဲၣ်ဒိးသ့ၣ်ညါလဲၤသံကွၢ်လၢ ဖးဘူးကီးလၢန့ၣ်တၢ်တဲအီၤ လဲၤသံကွၢ်ဖါတံၢ်မိၤဆိလၢန့ၣ် တဘျီဒီး မ့မ့ၢ်ဖါဃးဒီးဝံၤလီၤဃိ လဲၤသံကွၢ်မုာ်ဘၣ် မ့ၢ်လဲၤသံကွၢ်ဒီးဖးဘူးကီးရၤန့ၣ် ပှၤတၢ်လီၤဟိပှဲၤ လီၤဟိဖဲလဲၣ်န့ၣ် အဝဲထၢပှဲၤမးမး နမ့ၢ်လဲၤအါကိာ်ပူၤန့ၣ် အဝဲဆိတံၢ်လီၤတၢ်မးမး အသ့ၣ်ခိၣ်တဲအီၤ သဲလၢတသ့ရ့ လီၤတိာ်သံ နအိၣ်ဃိဒိတသ့ၣ်ညါဘျီဟါ နကအိၣ်တီၢ်ဟါ မ့ၢ်အိၣ်တီၢ်နအိၣ်တီၢ် ပှၤတဘျီဒီးပှၤဒၢးလၢလၢမၤတမး ဘၣ်ဒၢးပၠးဝဲဝဲခံန့ၣ် တဘျီန့ၣ် အဝဲက့ၤဒီးက့ၤ လၢဒီးလၢ လၢဖးဖီလံ တၢ်မၤတမ့ၢ်လၢဘူးထီၣ်တံၢ်ဒီးကလံၤမုၢ်ဒ်တမ့ၢ်ဒ်ယဲၢ်ဘၣ် အိၣ်ဒံးအိၣ်ဒံးဖးယံၤဖိဒံး တၢ်မၤလၢဒ်လီၤဖးဖီလံမး ပှၤတဘျီန့ၣ် ပှၤအၢလၢ တၢ်ချၢလၢအယံၤန့ၣ် အဝဲန့ၣ်လံနီၤ ကဲ သရၣ်ကၠီထ့ မ့ၢ်တဘျီညါဒ်ယကွၢ်စဘၣ်ဒ် နတၢ်သ့တၢ်ဘၣ်ဒီးအိၣ်ဒီးနၤသ့ၣ်တဖၣ်န့ၣ် မ့ၢ်မၤစၢၤနၤကသ့ဒံးဧါ ဒီးနပှၤသ့ၣ်တဖၣ်န့ၣ် တဘျီညါဒ်ကလံၤမုၢ်ဒီဒူၣ်ဒီထၢဒီး နကွၢ်ဂ့ၤဝဲသ့ အအံၤဒ်ပၢၢ်တုၤလၢနဒံးအိၣ်နာ်က့သ့ၣ်န့ၣ် နမ့ၢ်လၢနစံၣ်နပူၤလၢၤဘၣ်နၤ နကဘၣ်သံတၢ်လီၤတံၢ်လီၤ ပှၤတဘျီန့ၣ် ပမ့ၢ်တဲလၢသရၣ်ကၠီထ့တဖၣ်န့ၣ် အဝဲဟဲယံၤဒီး ယံၤဒီးယံၤဒီးန့ၣ် လီၤဖးဖီသရၣ်ကၠီထ့တဲဝဲဒၣ်ဖါတံၢ်မိၤဆိန့ၣ် ကဲတၢ်တဲအီၤဖါတံၢ် မၢပတုာ်လံ ပှၤတဘျီန့ၣ် ပှၤပတုာ်လံ ဖါတံၢ်မိၤဆိတဲဟ့ ပတုာ်လံ ပတုာ်လံ ပှၤတဘျီန့ၣ် ပှၤပတုာ်လံညါကိးဂၤဒဲးနၤ တုၤလၢပတုာ်လံကိးဂၤဒဲးလီၤဒီး ဖါတံၢ်မိၤဆိန့ၣ် ကွၢ်ဃီၤတၢ်သရၣ်ကၠီထ့န့ၣ် ကဲတၢ်တဲအီၤဖိဒိၣ် ဘၣ်မၤစၢၤလီၤဒ်ဒဲးဟါ နၤ မၤကလဲၣ်မၤကလီဒီး ဒ်သိးတဲဘၣ်နၤသိလီၤ တၢ်တဲအီၤဖါတံၢ်ဧၢ, ဖဲတၢ်မဲာ်ညါဒီး ပကဘၣ်လဲၤဝဲနုာ်ဖဲကလံၤမုၢ်ပူၤလီၤ တၢ်တဲအီၤ. ဒီးတၢ်တဲအီၤဖိဒိၣ်, ပမ့ၢ်ဝဲနုာ်ဖဲကလံၤမုၢ်ပူၤဒီး ပပူၤလၢၤဘၣ်လဲၣ်နၤတံၤဒဲး, ပူၤဂ့ၤတပူၤဂ့ၤတခါန့ၣ်ဒီး တၢ်ဃုထၢလၢဃၣ်ဃၢၤဒိၣ်ဘၣ် ဒ်သိးယတဲနၤသိလီၤ တၢ်တဲအီၤဖါဖိဒိၣ် ဖါတံၢ်တၢ်တဲအီၤ တၢ်န့ၣ်ဒီးကျဲကတၢၢ်ဘုသးလၢာ်လံနၤတၢ်, ဒီးမ့ၢ်မၤက့ၤကလီခါခါအံၤ, မၤကလဲၣ်မၤကလီဒီး ကဲ, နကွၢ်လီၢ်ခံန့ၣ်နထံၣ်ဧါ, န့ၣ်နဘီသိၣ်လၢကဆီန့ၣ်အိၣ်ခိးလီၤဘၣ်ခိၣ်န့ၣ်, ထံၣ်ဒ်ထံၣ်မး, လၢတၢ်မဲာ်ညါန့ၣ် အိၣ်ဒီးကလံၤမုၢ်, ကလံၤမုၢ်တခါန့ၣ် ပလဲၤခီဂာ်မ့ၢ်န့ၢ်ဒီး ပပူၤဖျဲးလီၤ, တၢ်တဲအိၣ်ဒီးက့ၤတတီတၢ်လီၢ်တတီၤန့ၣ်လီၤ. ဟါ, မ့ၢ်အဝဲသးခုတဖျၢၣ်ဖိဒီး အဝဲနီၣ်ဘၣ်အၢ, တၢ်ကလဲၤခီဂာ်လၢကျဲဒ်လီၤ. ခါခါတယၤတဘၣ်ဘၣ်တၢ်တဲကဲ, တမံၤမံၤတမံၤမံၤ နကိးဖှိၣ်ရိဖှိၣ်က့ၤ ပှၤကညီသ့ၣ်တဖၣ်ဒ် မ့ၢ်ဟဲအိၣ်ဖှိၣ်လၢကိးဂၤဒဲး တကၠီဖိန့ၣ် ဖါတံၢ်မိၤဆိန့ၣ်ကိးပသူလံ, ကဲတၢ်တဲအီၤဖိဒိၣ်သ့ၣ်ဒိၣ်ဖုသ့ၣ်, ကဲတမံၤမံၤတမံၤမံၤန့ၣ် ဟဲအိၣ်ဖှိၣ်ရိဖှိၣ်လၢကိးဂၤဒဲးတၢ်တဲအီၤ. ပှၤစံၣ်လီၤတၢ်န့ၣ် ပှၤဟဲအိၣ်ဖှိၣ်ရိဖှိၣ်ဝဲတဖုဖဲသရၣ်ကၠီထ့အိၣ်နၤဧၢ, တဘျီဒီး မ့မ့ၢ်ဖါတံၢ်ဝဲဒၣ် မ့ၢ်ဘၣ်ဃးသ့ၣ်ခိၣ်ဖုပှၢ်နီၢ်ဖီသီပၢ်န့ၣ်, ကွၢ်ကွၢ်သရၣ်ကၠီထံမဲာ်ကဲ တၢ်တဲအီၤ ဖီလီၤဖးဒိၣ်, နကမၤတၢ်ကလီၤဒ်ဒဲးတၢ်အံၤဧါ. မၤကလဲၣ်မၤကလီၤဒီး လၢကလံၤမုၢ်လၢတၢ်မဲာ်ညါသုထံၣ်ဧါ. ဒီးထံၣ်ဝဲဒီးကလံၤမုၢ်ဒီးထံၣ်ဝဲတၢ်တဲအီၤဖိဒိၣ်မးလီၤ. ကလံၤမုၢ်တခါန့ၣ်လီၤ ပလဲၤခီဖျိက့ၤ ပလဲၤခီပာ်မ့ၢ်န့ၢ်ဒီး ပပူၤဖျဲးလီၤ. ကဲထီၣ်လီၢ်ခံကတၢၢ်တတီၤလီၤ ပကထွဲထီၣ်ဖဲပှၢ်တဘ့ၣ်အကိပူၤလီၤ. ယဲဘျီန့ၣ် ပှၤသူၣ်ခုသးခုလံ, ပှၤနီၣ်လ့ၣ်ဖိမနၤဖိပှၤမၤဖိ ယကက့ၤထံၣ်ဘၣ်ယဖိယမါလီၤ, ယဟူယဟူနၤ ပှၤသူၣ်ခုသးခုနၤဧၢ. တဖျဲဘျီဒီး ဖါတံၢ်မီၤဆိသံကွၢ်ဒီးလံနၤ, ဒီးတၢ်တဲအီၤဖိဒိၣ် ယဆိကမိၣ်ယကွၢ်လဲၤလိာ်ကျဲလၢပကပူၤဖျဲးမ့ၢ်တိၢ်မနုၤဘိဘိမ့ၢ် တၢ်ကလံၤမုၢ်လဲၤလဲၤဒီး ပလဲၤလီၤဒီး ပကဒ်ဒီးတလီၤဆီဒီးဘဲဘၣ်တၢ်တဲအီၤ. တနီၤနီၤကနၣ်ဃီ မ့ၢ်နီၤယဲယၤနီၤ, ဒီးတနီၤနီၤသံကွၢ်ဒီးလံနၤ, ဒီးသံကွၢ်လီၤဒ်န့ၣ် မ့မ့ၢ်လၢဖါ အဝဲဒၣ်ဖါဃးဒီးကွၢ်ဒီး ဖဲလဲၣ်တၢ်တဲအီၤ သရၣ်ကၠီထံ, ဒီးမ့ၢ်ကိးဖှိၣ်ရိဖှိၣ်အညီဝံၤဒီး နတတဲတၢ်နီတမံၤဘျီနၤ ပဟဲအိၣ်ဖှိၣ်တုၤလံဒီး မ့ၢ်ဘၣ်ဃးလၢဖါဘုးကီးန့ၣ် ကွၢ်ဃီၤဝဲဒၣ်ဖါဃးန့ၣ် ခံဂၤန့ၣ် ကမီတတဲာ်လိာ်သးဘၣ်. တၢ်တဲအီၤဖါဃး, နဘၣ်သးလဲၤခုကန့ၣ် လဲၤဘၣ်တၢ်တၢ်လီၤလၢကလံၤမုၢ်ကျါန့ၣ် တလိၣ်ကိၢ်ရ့ ပှၤဘၣ်လဲၤဘၣ်ကိးဂၤဒဲးလီၤ နအိၣ်ခိး, ပှၤကိးဖှိၣ်ရိဖှိၣ်အညီလၢ နတထံၣ်အီၤ, ဒီးကိးဖှိၣ်ရိဖှိၣ်န့ၣ် မ့ၢ်ဖဲတုၤလၢတတဲတၢ်နီတမံၤဖိလီၤ. တဘျီဒီးဖါဘုးကီးတၢ်တဲအီၤ နအိၣ်ဃိဒိၣ်ဃဲးကနၣ်ဆိဘၣ်စၢၤ နမၤတၢ်မ့ၢ်တသ့တၢ်နီတမံၤဘၣ်န့ၣ်. တဘျီန့ၣ် သရၣ်ကၠီထံန့ၣ် ကွၢ်ဆိကမိၣ်တၢ်ယၢ်ဟီ, ညီညီကဲ, တမံၤမံၤတမံၤမံၤန့ၣ် ကနၣ်လဲၤကိးဒဲး မ့ၢ်ဘၣ်ဃးလၢပကျဲဃုထၢလၢဃၣ်ဃၢၤတအိၣ်ဘၣ် လၢတၢ်မဲာ်ညါဒ်အိၣ်ဒီးကလံၤမုၢ်, လၢလီၢ်ခံတပၤန့ၣ် အိၣ်ဒီးဘီသိၣ်ဒီးကဆီ, အဃိန့ၣ် တမံၤမံၤတမံၤမံၤန့ၣ် ကျဲအိၣ်ဒၣ်ထဲတဘိလီၤ. ကျဲတဘိန့ၣ် ပကမၢဆိဘၣ်စၢၤလၢ ဘီသိၣ်ဒီးကဆီသ့ၣ်တဖၣ်န့ၣ် လဲၤဝဲနုာ်ဆိဘၣ်စၢၤလၢကလံၤမုၢ်ပူၤန့ၣ် မ့ၢ်တၢ်အိၣ်သးန့ၣ် ကမၤသးယဲလဲၣ် တဲဝဲ. တဘျီဒီး မ့မ့ၢ်ဘၣ်ဃးလၢဖါတံၢ်ဖးထီန့ၣ် ကွၢ်တယၤတဘၣ်နၤ ဒီးတၢ်တဲအီၤဖိဒိၣ်, နကမၤဒီးတၢ်ပိၢ်စီဆှံလီၤတံၢ်ဒဲးဟါ, နကမၢလၢဘီသိၣ်ဒီးကဆီလဲၤလီၤဆိန့ၣ်ဒုး, တၢ်န့ၣ်နကမၤဒီးပိၢ်စီဆှံလဲၣ်. မ့ၢ်ဘၣ်ဃးတၢ်ဂ့ၢ်တၢ်ကျိၤန့ၣ် တလိၣ်ကိၢ်ဘၣ်တၢ်တဲအီၤဖါတံၢ်, သးခိၣ်နူာ်အိၣ်ဖးလံ လၢသးကမၤအဂီၢ်န့ၣ်. ဒီးမ့ၢ်ဘၣ်ဃးလၢသ့ၣ်ခိၣ်ဖုပှၢ်ဒီးတၢ်တဲအီၤဒီးနၤ ဒီးကဆီန့ၣ် တၢ်တဲအီၤဖိဒိၣ် တၢ်လၢကဆီအံၤအခိၣ်နူာ်ဝံၤတလီၤဆီဒီးပှၤကညီဘၣ်, အိၣ်နကမၢလဲၤလီၤလၢကလံၤမုၢ်ကျါန့ၣ် မ့ၢ်ကလဲၤလီၤဝဲယၤ. တလိၣ်ဘၣ်ဒီးနၤ ခိးကွၢ်ဆိဘၣ်စၢၤ, တဲကတၢၢ်လီၤန့ၣ် သရၣ်ကၠီထံန့ၣ် တၢ်တဲအဝဲရိးဒီးတၢ်အူတၢ်ပီလံ, ဘံၣ်လီၤမဲာ်ဆ့ၣ်နီၤတဝးက့ၢ်လီၤခိၣ်ရိးတၢ်အူတၢ်ပီတဖျၢၣ်ဖိန့ၣ် တၢ်အၢၣ်ခံးလီၤလံနၤ. တၢ်အၢၣ်ခံးလီၤလၢန့ၣ် တကၠီဖီန့ၣ်လီၤဖျးထီၣ်ဖဲန့ၣ် ကြီ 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 ဝဲဒၣ်သၢထံလဲၣ်, ပှၤနီၣ်လ့ၣ်ဖိလၢအကျါတၢ်န့ၣ် ဝံၤတဝဲန့ၣ် သုကွၢ်လၢန့ၣ် သုကွၢ်တၢ်မၤန့ၣ် ကလံၤမုၢ်လီၤမၢ်လံမၢတဝဲဒၣ်, ကလံၤမုၢ်လီၤမၢ်လံတဝဲ. ဝံၤလၢန့ၣ် ပှၤယီၤထီၣ်ကီးတဂၤ, ဂၤတကၠီထီၣ်ကကဲဂုၢ်သီယီၤ, နကွၢ်ယၤကွၢ် မ့ၢ်ဒီးတဝဲ, ကလံၤမုၢ်လီၤမၢ်လံ ကလံၤမုၢ်လီၤမၢ်လံ ဘၣ်ပိာ်ဘၣ်ပိာ်နၤ, ပှၤတနီၤနီၤသူၣ်ခုသးခု, တဘျီန့ၣ် သရၣ်ကၠီထံတဘၣ်လိၣ်သူၣ်ခုသးခုဒ်တဂ့ၤ, ယမၤကဒါဆိဘၣ်စၢၤသုမဲာ်သၣ်လီၤ, ကလံၤမုၢ်န့ၣ်အိၣ်ဒၣ်တၢ်တၢ်လီၤ တၢ်တဲအီၤ. တနီၤနီၤမဲာ်သၣ်လီၤကဲလၢန့ၣ်, မၤယလီၤနၤန့ၣ် ကလံၤမုၢ်အိၣ်ဒၣ်တၢ်တၢ်ဘျီဒီး, ထွံၣ်သံလီၤလံဧါသ့ တဘျီသရၣ်ကၠီထံန့ၣ် ဟ့ၣ်လီၤဝဲသုသ့ၣ်န့ၣ် သ့ၣ်လၣ်န့ၣ် တဂၤတဘ့ၣ် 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 ရိးပှၤတၢ်အူတၢ်ပီန့ၣ်နီၤ. သရၣ်ကၠီထံဒၣ်ကဲ, တမံၤမံၤတမံၤမံၤန့ၣ်, သ့ၣ်လၣ်လၢယဟ့ၣ်လီၤနသုတဂၤတဘ့ၣ် တဂၤတဘ့ၣ်န့ၣ် ကြးထီၣ်ဖဲသုနၢ်တကံၤထံးန့ၣ်, တၢ်မၤအရ့ဒိၣ်ကတၢၢ်ဒီး သုတဘၣ်လိၣ်မၤလီၤမၢ်တဂ့ၤ, သုတဘၣ်လိၣ်မၤလီၤတဲာ်တဂ့ၤ, သုမ့ၢ်မၤလီၤမၢ် သုမ့ၢ်မၤလီၤတဲာ်ဒီး ဘၣ်ထီၣ်တၢ်ဂ့ၢ်ကီအိၣ်, နဟါ တဲကတၢၢ်လီၤန့ၣ် အဝဲသ့ၣ်တဖၣ်န့ၣ် ကြးထီၣ်ဖဲနၢ်ကံၤထံးန့ၣ် တဂၤတဘ့ၣ်ကြး လၢကြးန့ၣ် အဝဲသ့ၣ်န့ၣ် လီၤမၢ်ညါ လီၤမၢ်ညါကိးဂၤဒဲး, လီၤမၢ်တဖျၢၣ်ဖိန့ၣ် အဝဲသ့ၣ်န့ၣ် လီၤကမၢကမၣ်ယဲနၤဧၢ, လီၤကမၢကမၣ်တဖျၢၣ်ဖိလဲၣ်, လၢတၢ်မၤန့ၣ် လၢတၢ်ကပၤထံးလံန့ၣ် ပှၤဖျါကဒီးတဖှဲးဒီး, ပှၤနီၣ်လ့ၣ်ဖိကွၢ်ကဒံကဒါ, တဖျီ, ယအိၣ်လၢန့ၣ်တဂၤယဲမၤတၢ်န့ၣ်ဧါ, ယအိၣ်ခံဂၤညါအီၤ, တနီၤနီၤကွၢ်ဒီး ယၤပၢ်ယဲ ယၤပၢ်ယဲန့ၣ်ကွၢ်လၢဒ် ဟံၣ် ဒိၣ်ဘီကွၢ်စ့တံၢ် ယၤပၢ်ယဲလၢပှၤကျါန့ၣ်ကွၢ်ဒံး ဝံၤတၢ်တဲဝဲနၤပၢ်ယၤပၢ်လီၤ တနီၤနီၤလၢအကျါတဲဒီးဝဲ တၢ်ပသံလၢာ်သ့ ဘၣ်ဒီးပဝံပကလၤလံန့ၣ်, ဖးဘိကီးန့ၣ်, တူၢ်လၢာ်သးလဲၣ် ပှၤကခိၣ်သၣ်ဃံဆါမးယဲနၤ မၤလၢနသုသ့ၣ်တဖၣ်အံၤဧါ, တမံၤမံၤတမံၤမံၤဒီး လၢနတၢ်သ့ၣ်တဖၣ်န့ၣ် တမ့ၢ်လၢသုနီၢ်ကစၢ်ဘၣ်, သရၣ်ကၠီထံမၤကဒါပှၤမဲာ်သၣ်လၢန့ၣ်တၢ်လီၤ, တမ့ၢ်နီၢ်ကစၢ်ဘၣ် တၢ်န့ၣ်ကဲဒၣ်တၢ်ဂီၤဖိ, တမံၤမံၤတမံၤမံၤန့ၣ် သရၣ်ကၠီထံကမၤဒီးဝဲယဲလဲၣ် ခိးကွၢ်ဆိဘၣ်စၢၤ, သုမၤစၢၤမ့ၢ်သ့န့ၣ်မးန့ၣ် သုမ့ၢ်အဲၣ်ဒိးသံန့ၣ် သုလဲၤဆိဘၣ်စၢၤတၢ်တဲအီၤ, သုပလုၢ်ပၢ်လၢ်ဒီးယုၢ်ဖျီ ပှၤ တဘျီန့ၣ် အဝဲသ့ၣ်သ့ၣ်အိၣ်ဃိဒိဝဲဃဲ, အိၣ်ဃိဒိဃဲဘျီဒီး, မ့မ့ၢ်လၢသရၣ်ကၠီထံန့ၣ် အဝဲကွၢ်ဃီၤဖါတံၢ်မိၤဆိမုၣ်သးန့ၣ် ကဲတၢ်တဲအီၤဖါတံၢ်, တမံၤမံၤတမံၤမံၤန့ၣ်, နလဲၤဆဲးထီၣ်ဖဲပှၤတဖှဲးဖဲနမဲာ်ညါတဖှဲးန့ၣ် အမဲာ်ညါကၠိကၠိကတၢၢ်န့ၣ်, တဘျီန့ၣ် နခးဃီၤဝဲဘီသိၣ်ဒီးကဆီအိၣ်တတီၤန့ၣ် နဟူအခါတကျိန့ၣ် တဲကတၢၢ်လီၤဒီး ဖါတံၢ်မိၤဆိလဲၤထီၣ်လံနီၤ, ဖါတံၢ်မိၤဆိကလဲၤထီၣ်လီၤဒီး ဖါတီသူတၢ်တဲအီၤကဲ, ဖါတံၢ် ယကမၤလၢနကျါတဂၤယဲၢ်, ပှၤခံဂၤန့ၣ်လဲၤထီၣ်လံ, ဃ့န့ၢ်ဝဲကျိဖဲန့ၣ်တခိၣ်လီၤလွဲၤလံနီၤ ခံဂၤန့ၣ်, တကၠီဖိန့ၣ် အဝဲသ့ၣ်သ့ၣ်ခံဂၤန့ၣ် ပညိၣ်ဝဲလိၤလၢဘီသိၣ်ဒီးကဆီန့ၣ် တကၠီဖိန့ၣ် ကျိပာ်အိၣ်ဒီးလံနၤ လၢကျိပာ်အိၣ်ဒီးဝံၤန့ၣ် ဘီသိၣ်ဒီးကဆီန့ၣ် ပှဲၤကိးပသူကိးပတီၤလံ သးပှ့ၤဒီးလံနၤဧၢ, ပှၤခးလၢကျိန့ၣ် တၢ်မၤအိၣ်ဒီးယံၤလီၤဒီး ပဲပျိနာ်က့သ့ၣ် တမ့ၢ်လၢမၤတၢ်ထဲန့ၣ်တယံာ်ဘၣ်. ဝါ တဘျီန့ၣ် ဘီသိၣ်ဒီးကဆီန့ၣ် ဟဲက့ၤလံ ဒိၣ်ကလူး ဒိၣ်ကလူး ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤနၤ, တဘျီန့ၣ် ပှၢ်ဖါတံၢ်မိၤဆိဒီးဖးတီသူန့ၣ် ဟဲက့ၤဝဲလၢသရၣ်ကၠီၤထ့ဖှဲးကျါန့ၣ်နၤ. ဝါ တုၤလၢဘီသိၣ်ဒီးကဆီဟဲလူၤဘျီဒီး ပှၤမဲာ်ညါဖဲတၢ်အိၣ်ဖှိၣ်ဖဲတၢ်မၤကဒါပှၤမဲာ်ညါတဖှဲးန့ၣ် ဝါ ပှၤတဖှဲးန့ၣ် က့ၤစံၣ်လူၤတၢ်မဲာ်ညါဖဲအိၣ်ဒီးကလံၤမုၢ်တကပၤန့ၣ် ပှၤကျါလၢန့ၣ်တကပၤန့ၣ် ဝါ လဲၤစံၣ်လီၤဖဲပှၢ်ပူၤလီၤဒီး တပျၢ်ဖိန့ၣ် ဘီသိၣ်ဒီးကဆီလဲၤစံၣ်လူၤပျးဝဲသ့ၣ်သ့ၣ်ခံန့ၣ် တဲထံၣ်ဝဲလၢတဖှဲးဒီး ထံၣ်ဝဲလၢအတူၢ်ဖှဲးနၤ. ပှၤလဲၤစံၣ်လူၤပျးခံန့ၣ် လဲၤလီၤမၢ်ဖဲပှၢ်ပူၤတပျၢ်ဖိန့ၣ် ပှၤ ဘီသိၣ်ဒီးကဆီဒီးကိးပသူလံ, ကိးပသူကိးပတီၤန့ၣ် ဒီးဘီသိၣ်ဒီးကဆီကိးပသူကိးပတီၤဘၣ်မနုၤလီၤ. တပျၢ်ဖိန့ၣ် ကလံၤမုၢ်ပၢၢ်ထီၣ်လံ, ကလံၤမုၢ်ပၢၢ်ထီၣ်န့ၣ် တၢ်တဝံၤထီၣ်ဝဲကဆီဒီးဘီသိၣ်ဒီးထီၣ်လၢမုၢ်ဖးဖီန့ၣ်, ထီၣ်လၢမုၢ်ဖးဖီတပျၢ်ဖိန့ၣ် တၢ်တကၠီဖိန့ၣ် လီၤတဲာ်လၢတၢ်ဃံတၢ်ကွဲၢ်န့ၣ် ကျီကျါ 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 ဝ့ၢ် တဘျီန့ၣ် အဝဲသ့ၣ်တဖှဲးန့ၣ် မဲာ်သၣ်ချံကျိလီၤလံနၤ, ဟ့ တဘျီ ကလံၤမုၢ်တၢ်သံအသး ကလံၤမုၢ်အီၣ်တုၤအီၣ်ကျီတၢ်ယဲ ဘၣ်ထံၣ်နဘျီလဲၣ်. ကဆီဒီဒီဒု ဘီသိၣ်ဒီဒီဒုဒီးထီၣ်ဒီး ဟဲက့ၤလီၤတဲာ်ကညါလၢအဃံလၢအကွဲလဲလဲဖျါ တၢ်တနီၤနီၤန့ၣ် ပှ့ၢ်ကၠိတနီၤခီၣ်တနီၤမၤတဘၣ်လီၤနၤ. တပျၢ်ဖိတုၤလၢတၢ်ဃံတၢ်ကွဲလီၤတဲာ်လၢာ်လံဧါ လၢာ်လံ, တုၤလၢလၢာ်လံဘျီဒီး ကလံၤမုၢ်န့ၣ် အဝဲလီၤယၤက့ၤဒီးလီၤမၢ်ဝဲနၤ. ပှၤတုၤလၢလီၤမၢ်လီၤဒီး ပှၤဖါတံၢ်ဖးထီဒီးသူၣ်ခုသးခုလံနၤ, ပှၤဝဲသရၣ်ကၠီၤထ့မဲာ်သၣ်န့ၣ် ကဲတၢ်တဲအီၤဖိဒိၣ်, အံၤဒ်ကလံၤမုၢ်ဒီးလီၤယၤလံနၤဧၢ, ဘၣ်ဒီးတၢ်တပဲာ်ညါဒီး ကဲဒၣ်တၢ်ခွဲးတၢ်ယာ်လၢဂ့ၤလၢပဂီၢ်လီၤ. ပမ့ၢ်မၤမ့ၢ်ဖျ့ ပမ့ၢ်လဲၤဆိဘၣ်ကၠီဒီး ဘၣ်ဒီးပကပူၤဖျဲးဝဲသ့ၣ်သ့ဧါ တၢ်တဲအီၤဖိဒိၣ်. သရၣ်ကၠီၤထ့တဲအီၤမ့ၢ်ဒ်မ့ၢ်, ဘၣ်ဆၣ်သနာ်က့န့ၣ် နသုလဲၤတသ့ဒံးဘၣ်. ဟါ, ဟ့ၣ်ခိၣ်ဖုပှၢ်တဲအီၤဘၣ်လီၤ လဲၤဒ်သ့ဖိဒိၣ်. အါ လဲၤတသ့ဒံးဘၣ်, နမ့ၢ်လဲၤလီၤကုကုဒီး ကလံၤမုၢ်တခါန့ၣ် အတၢ်ကဟဲထီၣ်ကဒီးလီၤ တၢ်တဲအီၤ. ဘျီဖါတံၢ်မိၤဆိတၢ်တဲအီၤ နမ့ၢ်န့ၣ် ပကမၤယလီၤနၤဟါ. မ့ၢ်ကလဲၤဒီးကလံၤမုၢ်ဟဲထီၣ်ဒီး တၢ်ပဘၣ်အိၣ်တီၢ်ဖဲပှၢ်ပူၤလီၤသနၤဒီး. တဘျီန့ၣ်သရၣ်ကၠီၤထ့တဲအီၤ ဘၣ်ဃးလၢ ကလံၤမုၢ်တခါအံၤန့ၣ် တမ့ၢ်ဒီးကလံၤမုၢ်မုၢ်ဆ့ၣ်မုၢ်ဂီၤဘၣ်, ကလံၤမုၢ်တခါန့ၣ် အိၣ်ဒီးကစူၤကစၢ်တဲဝဲဒၣ်. အိၣ်ဒီးကစူၤကစၢ်လီၤဒီး မ့ၢ်ဘၣ်ဃးလၢသ့ၣ်ခိၣ်ဖုပှၢ်ကွၢ်ဃီၤဝဲဒၣ်, မ့ၢ်တမံၤမံၤတမံၤမံၤဒီး အကစူၤကစၢ်မ့ၢ်အိၣ်ဒီး ပကလဲၤဃ့ညါခွဲးလၢကစၢ်ဒုးမး မ့ၢ်ကပျၢ်လွဲၤဘၣ်ဧါ. မ့ၢ်တပျၢ်လွဲၤဘၣ်ပှၤဘၣ်ဟီဒီး ဒီးပကျိၣ်အိၣ်စ့အိၣ်က့ ပကပှ့ၤန့ၢ်ထံၣ် ပကဃ့ခွဲး ပကဟ့ၣ်အီၤလၢကျိၣ်လၢစ့ကဲန့ၣ် တသ့ယါနၤဟးဖိဒိၣ်. ဝါနၤတဘျီန့ၣ် ဖးဘၢကီးန့ၣ် ကနၣ်ဒ်န့ၣ် ခိၣ်သးခံသးနၤ, ဝဲကွၢ်ဒၣ် တၢ်တဲအီၤမံၤပှၢ်, ဟ့ၣ် အတၢ်တဲအီၤသ့ၣ်ခိၣ်, ဝါနၤရၤ နအီပီနအီငီငါသံရၤလံ, ဟါ, နဆိကမိၣ်နကျိၣ်အိၣ်စ့အိၣ်န့ၣ် နပှ့ၤဒ်တၢ်ခဲလၢာ်ခဲဆ့ကန့ၢ်ဧါ, တၢ်လၢခ့ပူၤလၢပှၢ်ပူၤနီၤ, ဘၣ်ဒီးပှၤကညီဒ်သိးနၤအံၤ နသူကျိၣ်အါစ့အါ နဟးကွံာ်ဝဲခိၣ်သၣ်ဃံလၢကျိၣ်အါစ့အါလီၤဒီးညီနုၢ်ဘၣ်နၤ, တၢ်အံၤနဆိကမိၣ်ဝဲဒၣ် ပှၤကညီလၢဝ့ၢ်ပူၤဧါ, ဟါ, နကျိၣ်နစ့အိၣ်နာ်က့သ့ၣ် နသူအိၣ်တသ့ဘၣ်, တမ့ၢ်လၢအရ့ဒိၣ်လၢတၢ်ကိးမံၤဒဲးအပူၤဘၣ်, နခိၣ်နူာ်ကဘၣ်အိၣ်က့သု, တၢ်ဝဲတမ့ၢ်လၢတၢ်ကစူၤကစၢ်မုၢ်ဆ့ၣ်မုၢ်ဂီၤဒီး, နဆိကမိၣ်နစ့န့ၣ် နသူအိၣ်ကသ့န့ၣ်, ဒီး သူအိၣ်တသ့မ့ၢ်ဘၣ်မၤယလီၤ တၢ်တဲအီၤဖိဒိၣ်, မ့ၢ်ဘၣ်ဃးလၢ ပှၢ်ပူၤယဲဒီး ကျိၣ်ဖိစ့ဖိဒီး အရ့တဒိၣ်ဘၣ်နၤ, အရ့တဒိၣ်ဘၣ်ဒီး အရ့ဒိၣ်မနုၤလီၤ တၢ်တဲအီၤ, အရ့ဒိၣ်န့ၣ်ကျိၣ်န့ၣ်စ့န့ၣ် အကဲဒၣ်ပှၤကညီသးသမူ, အဃိန့ၣ် ပှၤကညီလၢမ့ၢ်ဟ့ၣ်လီၤသးသမူယဲန့ၣ်ဒုး ဘၣ်သ့ၣ်ပပူၤဖျဲးကသ့, အဃိန့ၣ် တနီၤနီၤကဲ ပှၤအိၣ်ဖဲပှၤသ့ၣ်တဖၣ်အကျါန့ၣ် ပှၤကညီလၢအဲၣ်ဒိးဟ့ၣ်လီၤသးသမူန့ၣ် မတၤတယီစု ပှၤတဖျဲးပူၤန့ၣ် ပှၤကွၢ်တၢ်ကိၢ်တၢ်ဃၢၤ ပှၤတယိၤထီၣ်စုနီတဂၤလၢၤဒီး, သရၣ်ကၠီၤထ့ဒၣ်ကဲ, တမံၤမံၤတမံၤမံၤဒီး ဒ်သိးဝဲဒၣ်ဖိဒိၣ် အဝဲဒၣ်ပုၢ်ဒ့ဖးဘၢကီးန့ၣ် တဲဝဲဒၣ်အသိးလီၤ တၢ်တဲအီၤဖါတံၢ်, တၢ်လၢနၤယၤပှၤကညီလၢဝ့ၢ်ပူၤလၢခိပူၤလၢဝ့ၢ်ပူၤတနီၤနီၤဒီး ကျိၣ်ဘၣ်ဃးလၢကျိၣ်ဖိစ့ဖိဒီးအရ့ဒိၣ်, ဘၣ်ဆၣ်သနာ်က့ နၣ်ရံၣ်ဆၢကတီၢ်ဂၤဒီး ကျိၣ်ဖိစ့ဖိဒီး တမ့ၢ်တၢ်လၢအရ့ဒိၣ်ဘၣ်, တၢ်လၢအရ့ဒိၣ်လၢပှၤကညီသးသမူ တကးဘၣ်ဘၣ်ဃးလၢတၢ်ဝံတၢ်နါအဂီၢ်န့ၣ် တၢ်လၢအလိၣ်ဘၣ်န့ၣ် မ့ၢ်ဒၣ်ပှၤသးသမူလီၤ. ကျိၣ်ဖိစ့ဖိတၢ်ဝံတၢ်နါတလီၤကီဝဲဘၣ် တၢ်တဲအီၤ. တဘျီန့ၣ်ဒုးကဘၣ်မၤဒီးယလဲၣ်, တဘျီဖါတံၢ်မိၤဆိတၢ်တဲအီၤ ကဲဖိဒိၣ်မ့ၢ်ပကဘၣ်မၤယလီၤ. မ့ၢ်ဒ်လဲၣ်ဒ်လဲၣ်ဂ့ၤန့ၣ် နတဲတၢ်ပိၢ်စါဒီး ပှၤကဘၣ်လုၢ်ထီၣ်သးသမူန့ၣ် ဝံၤမးပက့ၤကန့ၢ်ယဲန့ၣ်ဧါ. သရၣ်ကၠီၤထ့ဒၣ်ဒီး ဘၣ်သ့ၣ်သ့ၣ်တကမ့ၢ်ယဲန့ၣ်, မ့ၢ်လုၢ်လီၤဘၣ် မ့ၢ်ဟ့ၣ်လီၤပှၤသးတဂၤမးဒီး ဘၣ်သ့ၣ်ဒီး မ့ၢ်လုၢ်ထီၣ်ပှၤသးသမူန့ၣ်က့ၤကန့ၢ်မး. တဘျီတဘျီဒီး ဖါတံၢ်ဖးထီန့ၣ်တဲဒၣ်, နတၢ်န့ၣ်ဖိဒိၣ်, နတၢ်န့ၣ် ပကဘၣ်အိၣ်တီၢ်ဖဲတၢ်လီၢ်တၢ်ကျဲဝဲလီၤသၢ တၢ်တဲအီၤ. တဘျီန့ၣ် သရၣ်ကၠီၤထ့တၢ်တဲအီၤ သုတဘၣ်လိၣ်သူၣ်ဆံးသးဆံးရ့ၣ်. တဘျီဒီးဖါတံၢ်မိၤဆိတၢ်တဲအီၤ တလိၣ်သူၣ်ဆံးသးဆံးယလဲၣ် တၢ်တဲအီၤဖိဒိၣ်, ဘၣ်မနုၤအဃိလဲၣ် တၢ်ပဟဲဒၣ်ဂၤပှၤဒီး ပတအဲၣ်ဒိးသံနီတဂၤဘၣ်, နာ်ဂ့ၤပှၤဂ့ၤဒီး ပကစၢ်သးသမူန့ၣ် ပကစၢ်ဒီးပအဲၣ်လီၤက့ၤ ပအဲၣ်ဒိးပူၤဖျဲးကိးဂၤဒဲးလီၤ. လၢပှၤကလဲၤဟ့ၣ်ထီၣ်ပှၤသးသမူဒီးအိၣ်နီတဂၤဝဲလဲၣ်. တၢ်န့ၣ်လၢကပူၤအဂီၢ်ဒီး တဘၣ်လိၣ်မုၢ်လၢ်လၢ်တဂ့ၤ. မ်သရၣ်ကၠီထ့န့ၣ် ကွၢ်ဝဲသ့ၣ်မဲာ်န့ၣ် ကဲ ဒ်သိးလၢညါသးတဲပာ်နသုသုနီၣ်ဘၣ်ဒံးဧါ, တမံၤမံၤတမံၤမံၤန့ၣ် သးကမၤစၢၤနသုတုၤလၢသုက့ၤဘၣ်လၢသုကစၢ်ဟံၣ်သုကစၢ်ဃီကိးဂၤဒဲးလီၤ. ပှၤကညီလၢမ့ၢ်ကဘၣ်သံတဂၤန့ၣ် ပှၤတဂၤန့ၣ်ကဘၣ်မ့ၢ်ဒၣ်ယၤလီၤ. တဘျီန့ၣ် ပှၤမဲာ်သၣ်ချံကျိၣ်ဒံးဟါ တၢ်တဲအီၤဖိဒိၣ် နတဲမနုၤကလဲၣ်. တနီၤနီၤနီၣ်ဘိၣ်ဧါ နီၣ်ဖီသွၣ်တဲဝဲ ကွၢ်နတၢ်န့ၣ်ကလီၤ. အိၣ်နဘျီဒ်သရၣ်ကၠီထ့တၢ်တဲအီၤ တလိၣ်သူၣ်ဆံးသးဆံးရ့ သးကမၤစၢၤနသုတုၤလၢန့ၣ်လီၤ. နကဲ ခါခါဒီးမုၢ်ဘၣ်လီၤလံ တဲဘူးဒီးလၢမုၢ်ကဃ့လီၤ မုၢ်ကလီၤနုာ်လၢကစၢၢ်ချၢလီၤ. အဃိန့ၣ်ဒီး တၢ်တမံၤမံၤတမံၤမံၤန့ၣ် တၢ်တနၤညါပကအိၣ်ထီၣ်ဆိဝဲယဂ့ၢ်ဘါတထံး ခိးကွၢ်ဒီးခဲမုၢ်ဆ့ၣ်ဒီး သးကမၤစၢၤနသုတုၤလၢန့ၣ်လီၤ. တဘျီန့ၣ် အဝဲသ့ၣ်န့ၣ် ဆါလီၤဝဲလီၢ်ဆါလီၤဝဲကျဲဖဲန့ၣ် နဃုန့ၢ်သုမုၢ်ဝါဘိ ယၤဃုန့ၢ်သုမုၢ်ဝါဘိလံ မၤက့ၤလီၤမုၢ်ဖးဆါမ့ၢ်ဖီအီၣ်တ့ၤအီၣ်တၢ်တ့ၤတဘၣ်ဘၣ်. မ့ၢ်ဘၣ်ဃးလၢဖးဘုးကီးန့ၣ် သူၣ်တမုာ်သးတမုာ်ဘၣ် ကွၢ်ထီၣ်ဝဲသရၣ်ကၠီထ့မဲာ်န့ၣ် တၢ်တဲအီၤကၠီထ့ တဘျီညါနကဘၣ်ဟ့ၣ်လီၤကဒီးနသးဒီး ကဲ တမံၤမံၤတမံၤမံၤ နကမ့ၢ်ဘၣ်ဟ့ၣ်လီၤနသးကတူၢ်တူၢ်န့ၣ် သးကဟ့ၣ်လီၤသးသးတဂၤယ့ သးသးသမူတဖျၢၣ် နမ့ၢ်သ့ဒ်သးကသ့ပၠးနခံလီၤ တၢ်တဲအီၤကၠီထ့ တသ့ယၤတၢ်တဲအီၤ ဘျီန့ၣ်သရၣ်ကၠီထ့န့ၣ် ဒဲလီၤဝဲဒၣ်ဖးဘုးကီးဖံဘၣ်ခိၣ်န့ၣ် ဖဲဖဲဖဲတၢ်တဲအီၤပုၢ်ဒ့ တမံၤမံၤတမံၤမံၤ လိၣ်သူၣ်ဆံးသးဆံးဘၣ် ကၠီတဲ ကၠီဒ်ကမၤစၢၤနသုကိးဂၤဒဲးလီၤ. အဃိန့ၣ် တၢ်မၤကွၢ်ဝဲညီ ဒ်သိးတၢ်ကီတၢ်ခဲဒ်လီၢ်ခံကတၢၢ်ဒ်အိၣ်ဒီးတခါလီၤ. ပလဲၤခီကပၤဝဲဒၣ်ကလံၤမုၢ်တခါမ့ၢ်န့ၢ်ဒီး ပပူၤဖျဲးကိးဂၤဒဲးလီၤ တၢ်တဲအီၤပုၢ်ဒ့ တဘျီန့ၣ် ဖးဘုးကီးမၤမးကကျဲခိၣ်ကျဲ ကျဲကျဲကျဲနၤ ဘၣ်ဆၣ်သနာ်က့န့ၣ် ပှၤအိၣ်လၢတၢ်ချၢတဂၤနၤ ပှၤအိၣ်လၢတၢ်ချၢတဂၤန့ၣ် ကွၢ်ဃီၤတၢ်လံ ဝဲကွၢ်ထီၣ်တၢ်တဲထီၣ်ဝဲဒၣ်န့ၣ် တၢ်တဲအီၤသရၣ်ကၠီထ့ သရၣ်ကၠီထ့ ခဲမုၢ်ဆ့ၣ်န့ၣ် နသုဆိကမိၣ်လၢသုကပူၤဖျဲးအဂီၢ်န့ၣ် သုတဘၣ်လိၣ်မုၢ်လၢ်တဂ့ၤ. တမံၤမံၤတမံၤမံၤဒီး သုကဘၣ်သံကိးဂၤဒဲးလီၤ. သုတပူၤဘၣ်နီတဂၤဘၣ်. သုမ့ၢ်တနာ်သုခိးကွၢ် ယကအိၣ်ခိးကွၢ်လီၤဘၣ်တၢ်သံအခိၣ်ဒံး. တဲကတၢၢ်လီၤန့ၣ် အဝဲလီၤမၢ်နၤ. ပှၤနၤတဘျီန့ၣ် ပမ့ၢ်တဲကဒီးလၢကလံၤမုၢ်န့ၣ် အိၣ်ဒၣ်ကစၢ်တဂၤက့ၤ နကလံၤမုၢ်ကစၢ်တဂၤ နတုၤလၢအဝဲပတၢ်မုၢ်ဆါခီခါဖဲ ကလံၤမုၢ်အီၣ်ဝဲဒၣ်ဘၣ်ဃးလၢကဆီလီၤဘီသိၣ်ဝံၤလီၤန့ၣ် ကလံၤမုၢ်ကစၢ်နၤတပၤန့ၣ်အိၣ်လၢမူခိၣ်န့ၣ် အဝဲမံနီၤတီၢ်သးဃဲ ဃဲဃဲဃဲနၤ တဖျၢၣ်ဖိန့ၣ် တၢ်ကလုၢ်သီၣ်တခါလံ. ကဲ တၢ်တဲအီၤနကလံၤမုၢ်ကစၢ်, နကလံၤမုၢ်ကစၢ်ဧၢ, တကၠိဖိန့ၣ် ဝဲနၢ်ဟူလီၤလံနၤ, နၢ်ဟူလၢပှၤကိးဒီး, မ့ၢ်မတဂၤကိးယၤတၢ်လဲၣ်ဧါ, တၢ်ဂ့ၢ်တၢ်ကျိၤမနုၤဒုးအိၣ်လဲၣ်, နအိၣ်ဖျီၣ်ခါအံၤဧါ. တဖျၢၣ်ဖိန့ၣ် တၢ်ကလုၢ်သီၣ်လံ, တၢ်တဲအီၤကဲ တမံၤမံၤမ့မ့ၢ်န့ၣ် နကွၢ်လီၤလၢအံၤ လၢဟီၣ်ခိၣ်ဖျၢၣ်အံၤ နကွၢ်လီၤလၢအံၤ တၢ်တဲအီၤ. အတဘျီလီၤန့ၣ် နကလံၤမုၢ်ကစၢ်န့ၣ် တၢ်ကွၢ်လီၤတၢ်ယါဃီ, ယါယါကွၢ်တၢ်လၢလူဖဲခိၣ်န့ၣ် အဝဲထံၣ်လၢပှၤကညီတဂၤနၤဧၢ, ထံၣ်အပှၤကညီတဂၤန့ၣ် အဝဲကွၢ်လီၤ, နအံၤပှၤဟီၣ်ခိၣ်ဖိဒီးဧါ, ဘၣ်မနုၤဃိလၢနဘၣ်ဟဲမၤတ့ၢ်တၢ်ယၤလဲၣ်ဧါ, နကိးယၤမ့ၢ်မတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်, နၤန့ၣ်မတၤတဂၤလဲၣ်ဧါ. ဘျီန့ၣ်အဝဲကွၢ်ထီၣ်နကလံၤမုၢ်န့ၣ် တၢ်တဲအီၤဖဲလဲၣ်, တၢ်တဲအီၤသိး နဒီသကိးလၢယၤလီၤ, နကွၢ်လီၤယၤတဘၣ်ဒီးမ့ၢ်လဲၣ်, နကွၢ်မ့ၢ်ထံသၢ တၢ်တဲအီၤ. နကလံၤမုၢ်တပၤန့ၣ် ကွၢ်လီၤဃဲ, ကွၢ်ထံၣ်တဖျၢၣ်ဖိအ့, ယတထံၣ်နၤဘၣ်, ယတထံၣ်ဘၣ်နၤနီတဘျီဘျီဘၣ် နမတၤလီၤ, ယတသ့ၣ်ညါဘၣ်, ယတဲတဘၣ်ဘၣ် နမတၤလဲၣ် တဲပျးဒံး. အပှၤလၢတၢ်တဲအီၤသိး နကွၢ်နီၢ်သးတဘၣ်လဲၣ်နၤ, ယၤအံၤနၤလီၤနၤလီၤ, လၢညါပဒီသကိးပအီၣ်ဃုာ်ဘၣ်သ့ဒ်တနီၣ်မးလဲၣ်ဧါ, နကွၢ်နီၢ်နသိၣ်နဒိၣ်ဖုတဘၣ်ဧါ. နၤလီၤ နကလံၤမုၢ်တပၤန့ၣ် ကွၢ်တၢ်ဃဲဃဲ, တၢ်တဲအီၤသိးနၤလၢ အ့ဒီးဘၣ်မနုၤဃိလၢယကွၢ်နီၢ်နၤတဘၣ်ဘၣ်လီၤဧါ, နတၢ်စိတၢ်ကမီၤနၤလီၤလၢတၢ်စိတၢ်ကမီၤခါန့ၣ် မ့ၢ်တအိၣ်လၢနကိာ်ပူၤလၢၤဘၣ်ဟီ, ဒီးဘၣ်မနုၤဃိယကွၢ်နီၢ်နၤတဘၣ်လီၤ. ပှၤတၢ်တဲအီၤသိးဧၢ, တၢ်ဂ့ၢ်တၢ်ကျိၤဝဲအထီ, အဃိန့ၣ် တမံၤမံၤတမံၤမံၤန့ၣ် ယကိးထံၣ်လိာ်သးဒီးနၤန့ၣ် ယလိၣ်ဘၣ်နတၢ်မၤစၢၤတစဲးဖိ တၢ်တဲအီၤ. ဒီးသိးဘၣ်ဃးလၢနကလံၤမုၢ်တပၤန့ၣ် တၢ်ကွၢ်လီၤသိးဧၢ, တဲဝဲဒၣ် မ့ၢ်မတၤဒုးကဲထီၣ်သးနၤတမံၤလဲၣ်, ဘၣ်မနုၤဃိနဘၣ်လဲၤအိၣ်လၢပှၤကညီပှၤဟီၣ်ခိၣ်ဖိအမိၢ်ပှၢ်ပူၤလဲၣ် တၢ်တဲအီၤ. ကဲ, နကဲတဲပျးထံ, မတၤဒုးတၢ်ကဲထီၣ်သးလၢနၤတမံၤလဲၣ် တဲဝဲ. အတဘျီန့ၣ် တၢ်တဲမ့ၢ်ဘၣ်ဃးနၤလီၤတပၤန့ၣ် တဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤမးတတီၤတတီၤဘၣ်တတီၤလၢ စးထီၣ်ခိၣ်တီတုၤလၢကတၢၢ်န့ၣ် တဲဝဲဒၣ်ဘၣ်ဃးလၢပှၤကညီပှၤဟီၣ်ခိၣ်ဖိဝဲဒၣ်တဂၤ လၢအဃိန့ၣ် တဲဝဲဒၣ်ဘၣ်တၢ်ကွဲးလီၤယၤလၢမူခိၣ်ဒီးယဟဲနုာ်လီၤဖဲသရၣ်ဖးတိၢ်ဘီတၢ်ကိးပူၤအံၤ အနီၢ်ကစၢ်ဒုးသံလံ. အဃိန့ၣ် ယဟဲလီၤဖဲအံၤလီၤ တဲဝဲဒၣ်. ဒီးမ့ၢ်ပှၤကညီပှၤဟီၣ်ခိၣ်ဖိတဂၤန့ၣ် မ့ၢ်အတၢ်စိတၢ်ကမီၤဆူၣ်မးတဘၢဘၢဒီးမ့ၢ်ဝဲလီၤဧါ, ပတုၤလၢဘၣ်မၤနၤတဘၢဘၢနန့ၣ်ဒံး, အကဲထီၣ်မတၤလဲၣ်, ကဲ, နကဲတဲပျးတထံၣ် မ့ၢ်အိၣ်ဒီးတၢ်လီၢ်တၢ်ကျဲဖဲလဲၣ်. ဝဲတၢ်တဲအီၤသိးဧၢ, ခါခါန့ၣ် ဘၣ်ဃးလၢပှၤတဂၤန့ၣ် အအိၣ်ဖဲနဟီၣ်ကဝီၤလီၤ တဘိတယံၤနကလံၤမုၢ်တခါန့ၣ်ဘၣ်. ပှၤတဂၤန့ၣ် ဘၣ်တၢ်ကိးအမံၤလၢ သရၣ်ကၠီၤထ့, သရၣ်ကၠီၤထ့ တၢ်တဲအီၤ. အဝဲကနၣ်ထံယၢ်ဟီ, ယၢ်ဟီ, အီ သရၣ်ကၠီၤထ့ဧါ. ဘၣ်ဃးလၢသရၣ်ကၠီၤထ့တဂၤဒီး ကနၣ်ဟူဘၣ်မံၤမၢ်, အဃိန့ၣ် ကနၣ်ဟူဘၣ်ပှၤတဲလၢတၢ်လၢသရၣ်ကၠီၤထ့ဂၤန့ၣ် တၢ်ဝံတၢ်နါတၢ်တမံၤဂ့ၤတမံၤ မ့ၢ်နၢ်ဟူဒီးအမံၤသၣ်န့ၣ် ပှၤပျံၤဘၣ်အီၤလီၤ. အီ မ့မ့ၢ်ဘၣ်တိၢ်လိာ်သးလၢဒ်ဘၣ်ဒီး ယအဲၣ်ဒိးထံၣ်ဘၣ်တဘျီက့ၤ မ့ၢ်ပှၤတဂၤန့ၣ် မ့ၢ်အမၤသးယဲလဲၣ်. ပှၢ်တဘျီလီၤဒီး မ့ၢ်ဘၣ်ဃးသရၣ်ဖးတိၢ်ဘီဖဲနၤလီၤဖဲအကိာ်ပူၤတဂၤန့ၣ် တၢ်ဆံၣ်ထိတၢ်တဲခဲဝဲဒၣ်သရၣ်ကၠီၤထ့လံနၤဧၢ. အါ တၢ်တဲအီၤသိၣ်ဧၢ, ပှၤသရၣ်ကၠီၤထ့တဂၤအံၤ တမ့ၢ်လၢအသူၣ်ဂ့ၤသးဝါဘၣ်နီၤ, ပှၤအၢပှၤသီဒီတဂၤညါ, နကွၢ်မး, ယၤန့ၣ် ယကဲလၢနၤမး ယဘၣ်ဟဲလီၤတဲာ်လၢပှၤကညီကိာ်ပူၤန့ၣ် ဆိကမိၣ်ဒံး, ပှၤတဂၤန့ၣ်ပှၤဂ့ၤဧါ. အဃိန့ၣ် တမ့ၢ်ထဲနဲလၢတၢ်ဝံတၢ်နါန့ၣ်ဘၣ်ပျံၤဘၣ်ဘၣ်, အကစၢ်န့ၣ်တဲလီၤအသးအူဝံၤလီၤသးလၢ တမ့ၢ်ထဲလၢတၢ်ဝံတၢ်နါဘၣ်တဝဲဒၣ်, မ့ၢ်ဘၣ်ဃးလၢနၤလၢမူခိၣ်မးမၤတန့ၢ်ဘၣ်, မ့ၢ်ဘၣ်တိၢ်ဘၣ်ဒီးသးန့ၣ် ကဘၣ်ချံးလီၤခီၣ်ကဘၣ်ဘါထီၣ်ယၤကိးဂၤဒဲးလီၤ ကကိးပၢ်ဒဲးလီၤ. အတဲဝဲတမီၢ်န့ၣ်ညါ တၢ်တဲအီၤသိၣ်ဧၢ. ပှၤဝဲခဲဝဲဒၣ်သရၣ်ကၠီၤထ့လံ, ပှၤ နၤကလံၤမုၢ်တပၤန့ၣ် တၢ်တကျီတၢ်ဃိနီၤ, တဘၢဘၢန့ၣ် တၢ်တဲအီၤသိၣ်, အါ တဘၢဘၢန့ၣ်ဝဲ, တဲဝဲ ယတဲဘၣ်န့ၣ်ကိးညါဒ့ ယတဲဘၣ်တလၢာ်ဘၣ် နီၢ်ကီၢ်ကီၢ်န့ၣ် အတၢ်န့ၣ်အၢသီဒိၣ်န့ၣ်ဒ့ တဲဝဲဒၣ်န့ၣ်, တပာ်ကဲယူးယီၣ်ပာ်ကဲဝဲတၢ်ထံတၢ်တီကစၢ်ဘၣ်. မၤတၢ်ဝဲဒံး မၤတၢ်ဝဲဒံး, မ့ၢ်ပှၤတဂၤန့ၣ် မ့ၢ်ဘၣ်ပာ်ဒိၣ်လိာ်သးမၤတဘၢဘၢန့ၣ်, ခိးဃီဒဲး, မ့မ့ၢ်တိၢ်လိာ်သးဒ်တပဲာ်ဒ်, ပှၤတဂၤန့ၣ် ယကမၤန့ၢ်နၤတထံၣ် တၢ်တဲအီၤသိၣ်, တဘၣ်လိၣ်သူၣ်ကိၢ်သးဂီၤတဂ့ၤ, ပှၤတဂၤန့ၣ် ကပံကကျၢၤဖျဲၣ်ကပံကကျၢၤဒီး, ကျဲလၢကလဲၤလၢဃၣ်ဃၢၤဒီးတအိၣ်နီတဘိဘၣ်, ကဘၣ်အိၣ်တၢ်ဒီတဘိဖဲကဘၣ်လဲၤခိးဂၤယကလံၤမုၢ်န့ၣ်လီၤ. ယကလံၤမုၢ်အံၤတၢ်ဆၣ်ဖိကီၢ်ဖိအံၤပှၤကူပှၤကညီအံၤ, တုၤမ့ၢ်ယီၢ်လီၤဘျီန့ၣ်, တၢ်တဲဝဲဒၣ်တပူၤနီတဒုဒုလၢၤဘၣ်. ကဲသိး နတဘၣ်လိၣ်သူၣ်ကိၢ်သးဂီၤတဂ့ၤ, မူဒါဝဲန့ၣ် ယကဟံးဒၣ်ဝဲ. တဲကတၢၢ်လီၤန့ၣ် မ့ၢ်ဘၣ်ဃးလၢနၤလီတပၤန့ၣ်သု, နသရၣ်ဖးတိၢ်ဘီန့ၣ် တၢ်တဲအီၤကဲသိးဧၢ တၢ်ဘျုးလီၤ. တဲကတၢၢ်လီၤန့ၣ် တၢ်ကလုၢ်လီၤ, မၤပှၢ်မ့မ့ၢ်သရၣ်ဖးတိၢ်ဘီန့ၣ်, သရၣ်ကၠီၤထ့, သရၣ်ကၠီၤထ့, မ့ၢ်နၤတဘျီညါဒီး နကဘၣ်ဘျးထီၣ်လၢယသိၣ်တၢ်ဟီ, တဲကတၢၢ်န့ၣ် အဝဲလီၤမၢ်လၢတၢ်ခဲကျါနၤ ပှၤပမ့ၢ်တဲကဒီးလၢ သရၣ်ကၠီၤထ့ကဒီးတပၤန့ၣ် ပတုၤလၢမုၢ်ဟါလီၤတမုၢ်မုၢ်နီၢ်နီၢ်လီၤ ဖဲ 8 နၣ်ရံၣ် 9 နၣ်ရံၣ်န့ၣ် သရၣ်ကၠီၤထ့န့ၣ် ဆ့ၣ်နီၤတဝးကံၣ်လီၤခီၣ်ရိတၢ်အူတၢ်ပီလံ. ဆ့ၣ်နီၤအါထီၣ်တဖျၢၣ်ဖိန့ၣ် သးဂၢၢ်လၢအဂၢၢ်လံ. နကွၢ်ဘၣ်ဃးလၢကလံၤမုၢ်တခါဒ်အမ့ၢ်အကစၢ်န့ၣ်မတၤလဲၣ်. ဆ့ၣ်နီၤအါထီၣ်ဝဲတဖျၢၣ်ဖိန့ၣ် ထံၣ်ဝဲဒၣ်လံ နၤအိၣ်လၢမူခိၣ်ကဒီးတကပၤတပၤယဲၢ် ဘၣ်ဃးလၢအဝဲဟံးဝဲဒၣ်မူဒါလၢကလံၤမုၢ်တကပၤန့ၣ် သရၣ်ကၠီၤထ့န့ၣ် ဆိကမိၣ်ထီၣ်ဝဲဒၣ်တမံၤမံၤတမံၤမံၤဒီး ယကဘၣ်လဲၤတဲသကိးတၢ်လီၤတစဲးဖိ ယကလဲၤဃ့ဝဲတၢ်မၤစၢၤဒ်သိး ယကလဲၤခီဂာ်က့ၤဝဲကလံၤမုၢ်တခါကသ့အဂီၢ်န့ၣ် တဲကတၢၢ်န့ၣ် သရၣ်ကၠီၤထ့န့ၣ် လဲၤဝဲလၢအဝံအကလၤန့ၣ် အဝဲလဲၤထီၣ်လၢမူခိၣ်န့ၣ် ဝဲလဲၤလဲၤလဲၤတုၤဖဲနးတပၤန့ၣ် တၢ်လီၢ်တၢ်ကျဲန့ၣ် တၢ်တီတၢ်ဒိၣ်တၢ်ထီကတၢၢ်နးကစၢ်ဧၢ ကလံၤမုၢ်ကစၢ်ဧၢ အအံၤဒ်ယတၢ်ဂ့ၢ်တၢ်ကျိၤဒီးနၤတစဲးဖိ ဝံသးစူၤ ဟဲတဲသကိးတၢ်လၢယၤတထံၣ်မး ဝဲကၠိမနုၤတၢ်ကလုၢ်သီလံ ပှၤကညီပှၤဟီၣ်ခိၣ်ဖိ နၤန့ၣ်မတၤလဲၣ်ဟါ ဘၣ်မနုၤဃိဘၣ်ဟဲမၤတံာ်တာ်လၢယတၢ်လီၢ်တၢ်ကျဲဒီး ယၤဒ်ပှၤကိးလၢသရၣ်ကၠီၤထ့လီၤ အဃိန့ၣ်ဒ်ယတၢ်ဂ့ၢ်တၢ်ကျိၤဒီးနၤတစဲးဖိ တၢ်တဲအီၤ ဟါ သရၣ်ကၠီၤထ့ အ့ နမ့ၢ်ဒၣ်ပှၤကညီပှၤဟီၣ်ခိၣ်ဖိလီၤဒီး နကဟဲလၢတၢ်လီၢ်တၢ်ကျဲန့ၣ် ဘၣ်မနုၤဃိလၢနတဲကျၢၤဆိယၤလဲၣ် အိၣ်နဘၣ်သးဟဲန့ၣ် နဟဲယဲန့ၣ်ဧါ တၢ်တဲအီၤ နကစၢ်ကၠီၤပၤဧၢ တၢ်တဲအီၤနၤအဝဲဒၣ် နၤကလံၤမုၢ် တၢ်တဲအီၤဝံသးစူၤလီၤ ခီဖျိသးဟဲတၢ်ကရီကဒါဒီးသးသးပ့ၤနီၣ်ဃ့အခွဲး တဘၣ်တၢ်နီတမံၤဘၣ်မ့ၢ်န့ၣ် တမံၤမံၤတမံၤမံၤနဟဲဘၣ်လံ ကဲ နကဲတဲပၠးဒ် မ့ၢ်မတၤဒ်တၢ်ဂ့ၢ်တၢ်ကျိၤလဲၣ် ပၢၢ်တုၤလၢနဘၣ်ဟဲထီၣ်ပၢၢ်တုၤလၢယအိၣ်မးန့ၣ် ပှၤတၢ်တဲအီၤနၤကစၢ်ဧၢ ဝံသးစူၤလီၤ တဲဝဲသးဟဲထီၣ်လၢနအိၣ်လၢသးအဲၣ်ဒိးဃ့နတၢ်မၤစၢၤ ခီဖျိလၢသးကဘၣ်လဲၤကျဲန့ၣ် တဲဝဲဒၣ်သးကဘၣ်ခီဂာ်ဒီးဖဲပှၢ်တဘ့ၣ်အကိာ်ပူၤန့ၣ် အအိၣ်နီၤဒၣ်နကလံၤမုၢ် အဃိန့ၣ် တမံၤမံၤတမံၤမံၤန့ၣ် အဃိန့ၣ် မၢပျဲလဲၤဝဲလၢဘျ့ဘျ့ဆှီဆှီတထံၣ်မး နဒီးသးပျဲလဲၤသးပှၤသ့ၣ်တဖၣ်အံၤ နၤကလံၤမုၢ်တပၤန့ၣ်တၢ်ကွၢ်လီၤ တၢ်သ့ၣ်တဖၣ်အံၤတမ့ၢ်လၢညီညီဘၣ် ဆိကမိၣ်နကဟဲဃ့လီၤဒ် သးကဘၣ်မၤစၢၤနၤညီညီညါန့ၣ်ဟါ ဟီၣ်ခိၣ်ချၢမးန့ၣ် တၢ်လၢနကန့ၢ်ဘၣ်ခီလီလီန့ၣ် တၢ်တအိၣ်တၢ်နီတမံၤဘၣ် နကဘၣ်ခီတလဲ နဘၣ်ဆီတလဲလၢတၢ်တမံၤမံၤ ထဲန့ၣ်ဘၣ်ဒီးနကလွဲၤဘၣ်လီၤ. ဒီးသရၣ်ကၠီၤထ့ဒီးဒဲးဘံၣ်လီၤက့ၤန့ၣ် တၢ်တဲအီၤနၤကလံၤမုၢ် အဃိန့ၣ်ဒီး ဒ်သိးသးကထွဲးဘၣ်အသိး ဒ်သိးသးပှၤကပူၤဖျဲးဘၣ်အသိးန့ၣ် ဒ်သိးဒီးသးပှၤကလဲၤခီဂာ်ဘၣ်ကလံၤမုၢ်အသိးန့ၣ် နလိၣ်ဘၣ်တၢ်မနုၤလဲၣ် နကဲတဲပၠးသးတထံၣ် တၢ်လၢနလိၣ်ဘၣ်တခါန့ၣ် နၤကလံၤမုၢ်တပၤန့ၣ် ကွၢ်လီၤန့ၢ်မူလ့မူလ့ကဲ တၢ်လၢယလိၣ်ဘၣ်တအိၣ်တၢ်တခါလီၤ မ့ၢ်နဟ့ၣ်အကသ့ဧါ နဟ့ၣ်အကကဲယၤတၢ်တဲအီၤ ဟ့ၣ်နၤကဲခဲလၢာ်လီၤ တမံၤမံၤမ့ၢ်နကဲတဲပၠးတထံၣ် ယသးသမူတဖျၢၣ်အံၤန့ၣ် ယမ့ၢ်မၤစၢၤယပှၤသ့ၣ်တဖၣ်န့ၣ်မ့ၢ်သ့ဒီး ယဟ့ၣ်နၤကဲခဲလၢာ်လီၤ. ကဲ တမံၤမံၤမ့ၢ်န့ၣ် နကစၢ်တဲဒီးနကစၢ်လီၤနီၤ တဲဝဲဒၣ် ဒ်နဟ့ၣ်လီၤနသးသမူမ့ၢ်ကဲဒီး နပျဲၢ်နပှၤသ့ၣ်တဖၣ်န့ၣ် သးကပျၢ်နတၢ်ဒၣ်ဝဲ. သရၣ်ကၠီၤထ့တဲအီၤ သးအၢၣ်လီၤနၤ, သးသးသမူတဖျၢၣ်မၤစၢၤဝဲဒၣ်သးပှၤသ့ၣ်တဖၣ်န့ၣ် မ့ၢ်ပူၤကိးဂၤဒဲးဒုး သးပာ်လၢသးတစိဘၣ် တၢ်တဲအီၤ. ကဲ မ့ၢ်ဘၣ်ဃးနးကလံၤမုၢ်တဖၣ်န့ၣ် တၢ်တဲအီၤ ကဲ သရၣ်ကၠီၤထ့ အအံၤန့ၣ် တမ့ၢ်ထဲလၢသးအဲၣ်ဒိးမၤသးမၤသ့နၤ မ့ၢ်ဝံၤဒုး သးကပျၢ်က့ၤနပျဲၢ်ညီညီကးက့ၤန့ၣ်တသ့ဘၣ်. ဘၣ်ဆၣ်သနာ်က့န့ၣ် အိၣ်ဒီးတၢ်ဘျၢတစဲးဖိ ခဲမုၢ်ဆ့ၣ်ခဲဂီၤခီန့ၣ် နလဲၤလီၤဖဲကလံၤမုၢ်ပူၤန့ၣ် သးကလံၤမုၢ်တခါအံၤမၤနၤ မ့ၢ်တဘၣ်တၢ်နီတမံၤမံၤဘၣ်ဒုးန့ၣ် နပျဲၢ်သ့ၣ်တဖၣ်န့ၣ် သးကပူၤဖျဲး သးကမၤပူၤဖျဲး သးကပျၢ်က့ၤကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် နမ့ၢ်ကဲထီၣ်သးမံၤဘျီ နမ့ၢ်သံမ့ၢ်ပှၢ်ဒုးန့ၣ် နပျဲၢ်သ့ၣ်တဖၣ်န့ၣ် သးတပျၢ်က့ၤနီတဂၤလၢၤဘၣ်. အတၢ်ကဘၣ်သံတဲာ်ဖဲန့ၣ်ကိးဂၤဒဲးလီၤ. မ့ၢ်နမၤကကဲဧါ, နမၤမ့ၢ်ကဲဒီးကဲ, နမၤမ့ၢ်တဘူၣ်အီၤဒုးသးတတြီနၤဘၣ်, သးကပာ်နၤလၢပှၤကညီလၢပျံၤတၢ်တဂၤလီၤ. သရၣ်ကၠီၤထ့ဒၣ်ဘူၣ်လီၤ, တၢ်လၢဟီၣ်ခိၣ်ချၢအံၤ သးကပျံၤဂီၢ်တၢ်တအိၣ်တၢ်နီတမံၤဘၣ်, သးမၤစၢၤပှၤဂၤသးသမူလၢအဖျၢၣ်အဖျၢၣ်အဖျၢၣ် မ့ၢ်န့ၢ်န့ၣ် သးဝဲဒၣ်သးသးသမူတဖျၢၣ်လီၤ, သးတလီၤကီဘၣ်. ကဲ မ့ၢ်န့ၣ်တမံၤမံၤတမံၤမံၤတဂ့ၤလံ, ခဲမုၢ်ဆ့ၣ်ဒုးနကဘၣ်တိၢ်နီၣ်လီၤယကလံၤမုၢ်လီၤ. တဲကတၢၢ်န့ၣ် သရၣ်ကၠီၤထ့န့ၣ် စံးဘျုးစံးဖှိၣ်ဝံၤလီၤ သရၣ်ကၠီၤထ့န့ၣ် ဟဲက့ၤလီၤကဒီးနၤ ဟဲက့ၤလီၤကဒါလီၤန့ၣ် နၤကလံၤမုၢ်တပၤန့ၣ် တဲထီၣ်ဝဲလံ, ကဲသိၣ်ဧၢ, တဘျီညါဒီးယမၤစၢၤနၤလံ, ယမၤကၣ်က့ၤနၤလံ, တလိၣ်သူၣ်ဆံးသးဆံးတဂ့ၤ. ပှၤမ့ၢ်တဲလၢဖုန့ၣ် သရၣ်ကၠီၤထ့န့ၣ် ဟဲက့ၤလီၤတုၤဝဲမိၢ်ပှၢ်ပူၤလီၤန့ၣ် အဝဲကၠီထီၣ်ဝဲမဲာ်သၣ်နၤ, ကၠီထီၣ်မဲာ်သၣ်လီၤန့ၣ် ပာ်ပျဲၢ်ဆိကမိၣ်ဒီးယၤဟီ, ယၤဟီယၤဟီနၤဧၢ, ပှၤတၢ်တဲဒၣ်တၢ်တနၤန့ၣ် အဝဲကစၢ်မံဘၣ်က့ၤတစဲးန့ၣ် မုၢ်အဖိန့ၣ် မုၢ်ဝါထီၣ်နၤ, တုၤလၢမုၢ်ဝါထီၣ်ဘျီဒီး အဝဲသ့ၣ်သ့ၣ်န့ၣ် အီၣ်ကဒီးဝဲမ့ၤဖိထံဖိလီၤန့ၣ် မ့ၢ်ဘၣ်ဃးလၢပကတဲမး ဖါတံၢ်မိၤဆိန့ၣ် ကွၢ်ဃီၤဝဲသရၣ်ကၠီၤထ့မဲာ်သၣ်န့ၣ် ကဲတၢ်တဲအီၤဖိဒိၣ်, တံၤဒဲး ပကမၤက့ၤလီၤတၢ်အံၤ, တၢ်တဂီၤညါအံၤ, တဘျီဒီး မ့ၢ်ဘၣ်ဃးဖါတံၢ်ပာ်ထီၣ်တၢ်တဲဒီး အၢဒီး တၢ်တဲအီၤသရၣ်ကၠီၤထ့ ဖိဒိၣ်, ဖါတံၢ်သ့ၣ်ကဘၣ်မၤက့ၤလီၤနၤဧါ, မ့ၢ်လဲၤမ့ၢ်တသ့ မ့ၢ်အိၣ်ဖဲဒီယုၢ်ဒီး တၢ်ဆံးမး ပကပူၤဖျဲးလီၤက့ၤဖဲ ပှၢ်တဘ့ၣ်အကိာ်ပူၤလဲၣ်. သရၣ်ကၠီၤထ့တဲအီၤ သုတဘၣ်လိၣ်သူၣ်ဆံးသးဆံးရ့, တၢ်တနံၤညါအံၤန့ၣ် သုကပူၤဖျဲးဘၣ်ကိးဂၤဒဲးလီၤ, သးကဆှၢထီၣ်န့ၢ်သုဖဲပှၢ်တဘ့ၣ်အကိာ်ပူၤလီၤ တၢ်တဲအီၤ. ဒီးဖါဘိးကိးတၢ်တဲအီၤဒီးကၠီၤထ့, ဒီးမ့ၢ်န့ၣ်မ့ၢ်လၢနကမၤပူၤဖျဲးဝဲန့ၣ် ဒီးပကလဲၤခိးဂၤက့ၤကလံၤမုၢ်တခါန့ၣ် ကသ့လ့ကျဲဒ်လဲၣ်. ဒီးဖါတံၢ်မိၤဆိတၢ်တဲအီၤ အၢ မ့ၢ်ဒီးယၤတၢ်တဲအီၤဖိဒိၣ်, ဖိဒိၣ်ဖါဘိးကိးန့ၣ်တဲတၢ်ဘၣ်ဒီးယ့ၤ, ဒီးပကလဲၤခိးဂၤကလံၤမုၢ်တခါန့ၣ်သ့ဒီးလီၤ. တၢ်တခါန့ၣ် တဘၣ်လိၣ်သူၣ်ကိၢ်သးဂီၤတဂ့ၤ, ဒ်သိးသးတဲပာ်နသုန့ၣ် တၢ်လၢဟီၣ်ခိၣ်ချၢန့ၣ် တၢ်လၢနကန့ၢ်ဘၣ်ခီလီၤလီၤန့ၣ် တၢ်တအိၣ်နီတမံၤဘၣ်, နမ့ၢ်ကလိၣ်ဘၣ်တၢ်တမံၤန့ၣ် နဘၣ်ခီလဲၣ်လၢတၢ်တမံၤ တၢ်တဲအီၤ. ဒီးမ့ၢ်ဘၣ်ဃးပှၤဝံၤပှၤဃးကွၢ်သးမဲာ်သၣ်ယါဟီ, ယဖါဘိးကိးဒီးဖါတံၢ် ဖးထီန့ၣ်တၢ်တဲအီၤဒီးမ့ၢ်ဘၣ် တၢ်တဲအီၤကၠီၤထ့ တၢ်တဲအီၤဖိဒိၣ်, တကဘၣ်ခီလဲၣ်မတၤဒုလီၤဟါ, ဒ်သိးကလဲၤခီဂၤဘၣ်က့ၤကလံၤမုၢ်သ့ၣ်တဖၣ်န့ၣ် တၢ်လၢခီဂၤသ့ၣ်တဖၣ်န့ၣ် အိၣ်ဒၣ်တၢ်သးသမူလီၤ တၢ်တဲအီၤ. ဟါ, တၢ်သးသမူ ဒီးမတၤတဂၤကဟ့ၣ်လီၤသးကန့ၣ်တဂၤလဲၣ်, ပှၤဟ့ၣ်လီၤသးတဘူၣ်နီတဂၤဘၣ် တၢ်တဲအီၤ, တၢ်တဲအီၤဖိဒိၣ်ထ့, တဘၣ်လိၣ်လၢပှၤဂုၤပှၤဂၤကဘၣ်ဟ့ၣ်လီၤသးတဂ့ၤ, သးလီၤ တၢ်တနံၤညါန့ၣ် သးကဟ့ၣ်လီၤသးသး, သးကလဲၤလီၤဖဲကလံၤမုၢ်ပူၤန့ၣ်, သးလဲၤလီၤမ့ၢ်ဝံၤဒီးဒ်န့ၣ် နသုသ့ၣ်တဖၣ်န့ၣ် သုကပူၤဖျဲးထီၣ်က့ၤဖဲပှၢ်တဘ့ၣ်အကိာ်ပူၤလီၤ တၢ်တဲအီၤ. ပှၤတနီၤနီၤန့ၣ် မဲာ်သၣ်လီၤမှဲၤလံ, မ့ၢ်ဘၣ်ဃးလၢနီၢ်ဘိၣ်ဒ်န့ၣ် ကွၢ်တၢ်တဲအီၤခွါထ့ဧၢ, တဘၣ်လိၣ်နဘၣ်မၤယဲန့ၣ်ဘၣ်, ဘၣ်မနုၤနအဲၣ်ဘၣ်ပှၤ နမၤစၢၤဘၣ်အဘျီတဖၣ်ဘျီ နဟ့ၣ်လီၤနသးဒ် အဘျီတဖၣ်ဘျီလံ, တၢ်တဘျီညါသးတအဲၣ်ဒိးမၢလၢနမၤယဲန့ၣ်ဘၣ်. ဘျီကွၢ်ဃီၤနီၢ်ဘိၣ်မဲာ်သၣ်န့ၣ်, ကဲတၢ်တဲအီၤခွါမုၣ် တဘၣ်လိၣ်သူၣ်ဆံးသးဆံးတဂ့ၤ, သးမၤစၢၤနသုမ့ၢ်န့ၢ်ကိးဂၤဒဲးန့ၣ် သုမ့ၢ်က့ၤဘၣ်လၢသုကစၢ်ဂံၢ်ကစၢ်ဃီ, သုမ့ၢ်က့ၤထံၣ်ဘၣ်ဒီးသုမိၢ်သုပၢ်ဒီးသုပုၢ်သဝဲတနီၤနီၤအိၣ်ဒီးအဖိအမါသ့ၣ်တဖၣ်မ့ၢ်က့ၤတိၢ်ဘၣ်န့ၣ် သးဝဲဒၣ်သးသးသမူတဖျၢၣ်မ့ၢ်သံနာ်က့သ့ၣ်န့ၣ် သးဒွးလၢ သးဒွးကဲဒံးလီၤ, တမ့ၢ်လၢသးဆိဘၣ် တၢ်တဲအီၤ. အဘျီန့ၣ် ဖးဘၢကိးဒီးမဲာ်ထံလီၤ, တၢ်တဲအီၤကၠီထ့ဧၢ နတဘၣ်လိၣ်မၤယဲန့ၣ်ဘၣ်သ့ၣ်သ့လီၤ, တၢ်တဲအီၤဃုကျဲလၢအဂုၤအဂၤတအိၣ်နီတဘိဘိယၤ သးဘံၣ်လီၤမဲာ်သၣ်ကွၢ်ဝံၤလံ, ကျဲဃုထၢလၢခါဃၢၤဒုးတအိၣ်နီတဘိဘိဘၣ်, အိၣ်တၢ်တၢ်တဘိအံၤလီၤ. ဒ်သိးသးမၤစၢၤနသုကန့ၢ်အဂီၢ်န့ၣ်, ကဲ, တမံၤမံၤတမံၤမံၤ သးတဘၣ်သးတဲပိာ်တဲအါတဲစှၤလၢၤဘၣ်. အဝဲဘံၣ်လီၤဝဲထၢၣ်ဝါနၢ်တဖျၢၣ်န့ၣ် ဟ့ၣ်လီၤဝဲဖးဘၢကိးန့ၣ်, ကဲ, တၢ်တဲအီၤပုၢ်ဒ့ဖးဘၢကိး, အံၤ, မ့ၢ်ဘၣ်ဃးလၢကၠီအမူအဒါန့ၣ် နဟံးထီၣ်က့ၤ နဖီၣ်ထီၣ်က့ၤအီၤ ဖဲထၢၣ်တဖျၢၣ်ပူၤန့ၣ် တၢ်ဂ့ၤတၢ်ဝါဒုးအိၣ်ဒီဒူၣ်ညါ, မ့ၢ်ဘၣ်ဃးလၢဘီသိၣ်ဖးဂီၤဒီး ခ့ယုၢ်ဖးသူန့ၣ် အိၣ်ဖဲထၢၣ်တဖျၢၣ်အပူၤလီၤ. နမ့ၢ်လီၤဘၣ်တၢ်ကီတၢ်ခဲလၢဒိၣ်ဒိၣ်မုၢ်မုၢ်လၢလီၤတိၤလီၤကး နမၤတသ့တဘၣ်လၢၤဘၣ်န့ၣ် ထုးထီၣ်လၢတၢ်ခံဒု ကမၤစၢၤနၤလီၤ. ကဲ, တဘျီန့ၣ် အဝဲထုးဒီးဒီးတၢ်အူတၢ်ပီတဘ့ၣ်န့ၣ် တဘျီန့ၣ် ကဲ ဒီးတၢ်အူတၢ်ပီတဘ့ၣ်န့ၣ် တချုးလၢသးလဲၤလီၤဖဲကလံၤမုၢ်ပူၤန့ၣ် သးကကမၤလီၤန့ၢ်သုတၢ်ဒီသဒၢလၢစ့ၢ်ကီးပူၤန့ၣ် ကဲ, သုမ့ၢ်ထံၣ်တၢ်လီၤပျံၤလီၤဖုး တၢ်မ့ၢ်ကဲထီၣ်သးတမံၤတမံၤ လ့ၤတက့ၤသုတဘၣ်လိၣ်ထွဲးထီၣ်ဖဲစံချၢဘၣ်နီၤ. တဲကတၢၢ်လီၤန့ၣ် အဝဲရိးတၢ်အူတၢ်ပီန့ၣ် ဖးပျဲဆဲးလီၤဝဲဒီဖဲဟီၣ်ခိၣ်လိၤန့ၣ် တၢ် လၢဆဲးလီၤဖဲဟီၣ်ခိၣ်လိၤတၢ်အူန့ၣ် တၢ်ကပြုၢ်မၤညါအဘီ, ကပြုၢ်အဘီလီၤန့ၣ် တ တဲကဝီၤဝဲစ့ဖးလဲၢ်တကဝီၤနၤဧၢ, ကပြၢၢ်ဒံးအတၢ်ဒီသဒၢနၤဧၢ, ပှၤပှၤဂုၤပှၤဝါကွၢ်ဒ် သူၣ်လီၤတထၢသးလီၤတထီ သူၣ်တမုာ်သးတမုာ်လၢၤဘၣ်, တဘျီသရၣ်ကၠီၤထ့န့ၣ်တဲကဒီးတထံၣ်နီၤ, ကဲ, ကနၣ်လဲၣ်ကိးဂၤဒဲးနီၤ, ဒ်သိးယမၢလီၤပာ်နသုအသိးန့ၣ်, တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤ, သုတဘၣ်လိၣ်ထွဲတၢ်ချၢဘၣ်, တကးဒံးဘၣ်ဘၣ်ဃးလၢဒီတၢ်အူတၢ်ပီတဘ့ၣ်န့ၣ်, လ့ၤတက့ၤထုးထီၣ်တဂ့ၤ, ဒီတၢ်အူတၢ်ပီတဘ့ၣ်န့ၣ် လ့ၤတက့ၤထုးထီၣ်တဂ့ၤ, တဲပၠးခံဝီသၢဝီညါ တဘျီမၤတဘၣ်ဖးဘိကီးန့ၣ် မဲာ်သၣ်လီၤမှဲ, နကွၢ်ထီၣ်ဝဲကၠီၤထ့မဲာ် တၢ်တဲအီၤကၠီၤထ့ဧၢ, သးသူၣ်တမုာ်သးတမုာ်လဲၣ်. တဘၣ်တၢ်နီတမံၤဘၣ် တၢ်တဲအီၤကၠီတဲ, မၤက့ၤအီၤနမူဒါလၢလၢလၢပှဲၤပှဲၤန့ၣ် ကၠီဒုးနာ်အီၣ်နၤဘူၣ်လီၤမ့ၢ်ယါ, နာ်အီၣ်နၤသ့လီၤတမ့ၢ်ယါ. နာ်အီၣ်သ့, နာ်အီၣ်မ့ၢ်သ့န့ၣ်ကဲလံ, တဲကတၢၢ်န့ၣ် သရၣ်ကၠီၤထ့န့ၣ်လဲၤလီၤဖဲတၢ်မဲာ်ညါနၤ, ပှၤကလဲၤလီၤဖဲတၢ်မဲာ်ညါန့ၣ်, ပှၤကလံၤမုၢ်န့ၣ်ဖျါလံ, တဘိ တဘိတဘိနၤ, တဖျါဖိန့ၣ် တၢ်ကလုၢ်သီၣ်လံ, နဘၣ်ဃးလၢနးကလံၤမုၢ်တပၤန့ၣ်, ကဲ သရၣ်ကၠီၤထ့ နကတဲာ်ကတီၤဘၣ်နသးလံဧါ, လၢနကသံအဂီၢ်န့ၣ်, တမံၤမံၤတမံၤမံၤဒီး နမ့ၢ်ကတဲာ်ကတီၤနသး နမ့ၢ်ဘူၣ်နသံမ့ၢ်ဘူၣ်န့ၣ် လဲၤလီၤတခီ, တၢ်တဲအီၤ ပှၤနၤ, တဘျီန့ၣ် မ့ၢ်ဘၣ်ဃးနီၢ်ဘိၣ်ဒီးကွၢ်မဲာ်ထံလီၤ, နမ့ၢ်ဘၣ်ဃးဖးဘိကီးန့ၣ် တၢ်တဲအီၤကၠီထ့ မၤက့န့ၣ်တဂ့ၤမး ဟဲက့ၤလၢအံၤ, တဘျီသရၣ်ကၠီထ့န့ၣ်ကွၢ်လီၤက့ၤန့ၣ် တၢ်တဲကဲပုၢ်ဒ့ဖးဘိကီး ကၠီတဲဘၣ်နၤလံမ့ၢ်ဧါ, တၢ်လၢတၢ်ဂ့ၤန့ၣ် နၢၤတၢ်အၢလီၤ, ဖဲတယါန့ၣ် နၢၤဝဲဒၣ်တၢ်အၢတၢ်သီတၢ်ဒဲးတိၢ်တၢ်ဒဲးဘးလီၤ. ဒ်န့ၣ်အသိးလီၤ, ဒ်ယမ့ၢ်ဝဲဒၣ်ပှၤဂ့ၤတဂၤအသိး, တၢ်အၢန့ၣ်မၤကၠီတန့ၢ်ဘၣ်, ဒ်လဲၣ်ဒ်လဲၣ်န့ၣ် နနာ်အီၣ်ယၤလီၤမ့ၢ်ဧါ. တဲကတၢၢ်န့ၣ် သရၣ်ကၠီထ့ဃၣ်ကသီဒဲးဘံၣ်အီၤကလံ, ကဲ တၢ်ထံၣ်တၢ်တီကစၢ်, တၢ်တနံၤညါအံၤန့ၣ် နၣ်ရံၣ်ဆၢကတီၢ်ခါအံၤ မ့တမ့ၢ်မုၢ်နံၤလၢယဘၣ်သံဘၣ်န့ၣ် မ်ကလံၤမုၢ်တခါအံၤမၤယၤန့ၢ်တဂ့ၤ. အဃိန့ၣ်တကးဘၣ်ဒီး တၢ်မၤမ့မ့ၢ်ဘၣ်ဖုးမုၢ်နံၤလၢကဲဒၣ်မုၢ်နံၤထီၣ်ဘးလံ ယမ့ၢ်ဘၣ်သံအီၤန့ၣ် သုတဘၣ်လိၣ်မၤစၢၤယၤတဂ့ၤ. တဲကတၢၢ်န့ၣ် လီၢ်န့ၣ်ဖျးဝဲဒၣ်ကြီ ပှၤဒ်သိးလၢတၢ်ထံတၢ်တီကစၢ်သ့ၣ်ပလၢၢ်ဘၣ်တၢ်ဆိၣ်ဂ့ၤဝဲဒၣ် အတၢ်ဃ့ဘါထုကဖၣ်ယံၤလီၤ. ကၠီမ့ၢ်တၢ်ဖျးလီၤကြီန့ၣ် သရၣ်ကၠီထ့န့ၣ်လဲၤလီၤဖဲကလံၤမုၢ်ပူၤနၤ လၢလဲၤလီၤကလံၤမုၢ်ပူၤန့ၣ် တၢ်သီတွံ အဝဲဖျိးဒံး တကဲဘဲနၤဧၢ, ကလံၤမုၢ်တဝံၤနီၢ်လူ တၢ်ဖးဖီန့ၣ် တၢ်တဝံၤဘၣ်တၢ်န့ၣ် ထီၣ်လီၤ လီၤပဲာ်ထီၣ်ပဲာ် လီၤပဲာ်ထီၣ်ပဲာ်, သရၣ်ကၠီထ့န့ၣ် အဝဲသးပ့ၤနီၣ်ဝဲသးနၤဧၢ, တဘျီန့ၣ် ပှၢ်နီၢ်ဘိၣ်မ့ၢ်ပှၤနီၢ်လ့ၣ်ဖိအပှၢ်တနီၤနီၤကွၢ်ဒ် နသူၣ်ဘၣ်ဖှီၣ်သးဘၣ်ဖှီၣ်လီၤဆီဒၣ်လၢဖးဘိကီးန့ၣ် အိၣ်ဟီၣ်န့ၢ်မးက့လီၤ, ကၠီထ့ဧၢ, ကၠီထ့ဧၢ, ပှၤသရၣ်ကၠီထ့န့ၣ် စးထီၣ်လၢဂီၤခီန့ၣ် ကလံၤမုၢ်အူတအူ အူထီၣ်လၢဖီခိၣ်ပဲပဲလီၤ ဖးလါထီၣ်လီၤ ထီၣ်လီၤဒီဒီနံၤ မုၢ်ထူၣ်မုၢ်ထူၣ်ဝံၤ မုၢ်ဃ့ၢ်မုၢ်ဃ့ၢ်မုၢ်ဟါ, မုၢ်ဟါဆွံ ဘျီန့ၣ်မၤတဘၣ် မ့မ့ၢ်လၢပှၤဂုၤပှၤဂၤဒီး ဆိကမိၣ်ဝဲဒၣ်သရၣ်ကၠီထ့လၢသံလံဧါသၢ, တခါအံၤဘၣ်ဒီးပၢၢ်တုၤလၢအဃံမးလီၤဘှံးလီၤကၠီလီၤသၢ, ဆိကမိၣ်ဝဲဒၣ် ကနဲကဆီဘီသိၣ်မးဒီးလီၤဘျဲးလီၤကၠီအိၣ်ဒီးအဃံဒီး အအံၤစးထီၣ်လၢဂီၤခီပၢၢ်တုၤလၢမုၢ်နၤခီယဲၢ်ဒီး တဘၣ်လိၣ်မုၢ်လၢ်တဂ့ၤ, သရၣ်ကၠီထ့ထီညၣ်ကျိၤတဲာ်လီၤတံၢ်လံနၤဧၢ တဘျီလီၤဒီး မ့မ့ၢ်လၢဖးဘိကီးလၢအဝဲသ့ၣ်တဖၣ်န့ၣ် ဆ့ၣ်နီၤတဂၤတဂၤတသီၣ်တသဲလၢၤဘၣ်, နအိၣ်မးဝ့ၢ်ပြး, တဖျၢၣ်ဖိန့ၣ် ပှၤအိၣ်လၢအယၤသရၣ်ဖးတိၢ်ဘီနၤဧၢ, အဝဲန့ၣ်လံနၤ သရၣ်ကၠီထ့ဒီးတဘျီညါဒီးသံလံ, အိၣ်ဒၣ်က့ၤအပှၤသ့ၣ်ရၢဒီး သးကဘၣ်စယဲတၢ်လီၤ. တဘျီန့ၣ် အဝဲထုကဖၣ်သးကမဲာ်ရိးတၢ်အူတၢ်ပီန့ၣ် ဖဲသရၣ်ဖးတိၢ်ဘီကပိာ်ကပၤန့ၣ် ပှၢ်မ့ၢ်ဘၣ်ဃးလၢတၢ်ဝံတၢ်နါလၢပှၤသံထီၣ်ပျၢ် မ့ၢ်မဲာ်သၣ်လီၤပျံၤလီၤဖုးလံလီၤပျံၤတဘိဘိဖးထီမဲာ်သၣ်ချံ ဖျိးထီၣ်မဲာ်သၣ်ချံလီၤကိးကျိၤကဒံဒီးမဲာ်ဆွဲလီၤခီဆွဲလီၤ, အတၢ်ကအိၣ်မးဒု 10 ဘျဲၣ် ဘူးဒီးလၢ 20 နၤဧၢ, အတၢ်တဲအီၤဖဲလဲၣ်သရၣ်, မ့ၢ်နကိးဘၣ်ဘၣ်မံၤမံၤဧါ ကဲ, တၢ်တဲအီၤကဲသ့ၣ်ပှၤသ့ၣ်, နထံၣ်မ့ၢ်အလဲၣ်န့ၣ် ပှၤလဲၣ်န့ၣ်တဖှဲးန့ၣ်, ထံၣ်လီၤမး, ပှၤလဲၣ်တဖှဲးန့ၣ်, တဘျီညါဒီး သုလဲၤအီၣ်သ့လံ, လဲၤအီၣ်ဘှါအိၣ်လီၤသရၣ်ကၠီထ့တဲဝဲ, သရၣ်ကၠီထ့ဒ်ကလံၤမုၢ်န့ၣ်အူလၢာ်လံ, တလိၣ်ကိၢ်လၢၤတဂ့ၤ, အဝဲဒ်သရၣ်ကၠီထ့ကဟုကယာ်ပှၤသ့ၣ်ရၢတသ့လၢၤဘၣ်, နသုလဲၤစ့က့ၤခဲလၢာ်အီၣ်က့ၤခဲလၢာ်နၤဝဲ မ့ၢ်သရၣ်, ပှၤတဖှဲးန့ၣ် တၢ်ဝံတၢ်နါတဲပြဲၤပီတဃာ်ဟဲလံ, ပှၤမ့မ့ၢ်ဘၣ်ဃးလၢ ဖးဘိကီးကဒီးတကပၤန့ၣ်, ဝဲဆိကမိၣ်ဒီးယၢ်ဟီ ယၢ်ဟီဒီးအသူၣ်ဘၣ်ဖှီၣ်အသးဘၣ်ဖှီၣ်နၤဧၢ, တၢ်မုၢ်လီၤဆီဒၣ်တၢ်လၢဖးဃးတၢ်နၤဧၢ, အဝဲတဲထီၣ်ဝဲဒၣ်ဖးဘိကီးနၤ ကဲလဲၣ်တၢ်တဲအီၤဖးဘိကီး, မ့ၢ်သရၣ်ကၠီထ့အဝဲတဲပၠးနၤယၤ, လၢပကထွဲးထီၣ်ဖဲဖဲ တၢ်ချဲးဆံချၢလၢပှၢ်တဘ့ၣ်အချၢန့ၣ် န့ၢ်နၣ်ရံၣ်ဆၢကတီၢ်ဖျဲၣ်တဲပၠးနၤယၤ သရၣ်ကၠီထ့ဒုးတတဲပၠးဘၣ်တဝဲဒၣ်, တမံၤမံၤတမံၤမံၤဒီး နမ့ၢ်အဲၣ်ဒိးထွဲးထီၣ်မး မ့ၢ်အဲၣ်ဒိးပူၤဖျဲးမးဘၣ်ဘၣ်န့ၣ် နထွဲးထီၣ်ခါခါအံၤမး, နထွဲးသ့ကိးဆၢကတီၢ်ဒဲးလီၤ, ဘၣ်သ့ၣ်သ့ၣ်နမ့ၢ်ထွဲးအီၤဖုနကပူၤဖျဲးဘၣ်ဖုနၤတဂၤဖိဧါ, တဲကတၢၢ်ဒီးတၢ်ဝံတၢ်နါကလံၤသီလံ, မုၢ်လၢ်တဂ့ၤ မုၢ်လၢ်တဂ့ၤ, သုတဘၣ်လိၣ်ပူၤဖျဲးဒီး သုတပူၤဖျဲးထီၣ်ဘၣ်နီတဂၤဘၣ်, တၢ်တနၤညါသုဘၣ်သ့ကိးဂၤဒဲးလီၤ, လ့ၣ်လီၤပျံၤလံ, မဲာ်သၣ်ချံကျိညါဝီၤဃူလီၤ, တနီၤနီၤတဆဲးထီၣ်နၢ်ကုလံနၤ, ခိၣ်ဖီထီၣ်မၤရၤ ထီၣ်ကံၢ်ထီၣ်မၤဖျၢၣ်ဖျၢၣ်ဖျၢၣ်ကွၢ်ကၠီ ဝ့ၢ် ဖးဃးန့ၣ် ဝဲပျံၤဒ်သရၣ်ကၠီထ့တအိၣ်လၢၤဘၣ်န့ၣ် အဝဲပျံၤတၢ်ဒိၣ်န့ၣ်လီၤ ယီၤကါလံနၤ, ဝ့ၢ်ကိးပသူကိးပတီၤ အ့ တဲပြဲၤ တဲပြဲၤသံလံဒုး သံလံဒုး, ဖးဘိးကိးတၢ်တဲအီၤ ကဲတၢ်တဲအီၤဖးဃး, တမံၤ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 န့ၣ် ဆ့ၣ်နီၤအိၣ်ဃိကဒိဃဲၤသ့လံ, ဘၣ်မနုၤဃိန့ၣ် တၢ်ဝံတၢ်နါသ့ၣ်တဖၣ်န့ၣ် တမ့ၢ်လၢဟဲဝဲနုာ်ဖဲစ့ကွီၤပူၤန့ၣ်ဘၣ်, အိၣ်ဖဲတၢ်ချၢန့ၣ် အဝဲလံကျိၣ်ဒီးမဲာ်လ့ၣ်လီၤပျံၤမၤပျံၤမၤဖိးန့ၣ် ကန့ၣ်တၢ်လီၤ ဝါ တဘျီဒီး မ့ၢ်ဘၣ်ဃးလၢဖါတံၢ်မိၢ်ထိဒီးဖါတံၢ်ဖးထီန့ၣ် ဒီးတၢ်တဲအီၤဖိဒိၣ် အိၣ်ဃိဒိၣ်ဃဲၤ, နစံၣ်ထီၣ်ထီၣ်စံၣ်လီၤလီၤယဲန့ၣ်တပ့ၢ်ဘၣ်တဲဝဲ, မ့ၢ်နပျုၢ်ထီၣ်လံဟါ, အိၣ်ဃိဒိၣ်သု တမ့ၢ်လၢအဝဲသ့ၣ်တပှဲၤန့ၣ် ဟဲဝဲနုာ်ဖဲစ့ကွီၤပူၤန့ၣ်ဘၣ်, လၢတၢ်ချၢန့ၣ် ဟဲညါ လီၤပျံၤလီၤဖုး လ့ၣ်လီၤပျံၤလၢခိၣ်ဒ့လၢန့ၣ် ဝ့ၢ်တနီၤနီၤကၠီထီၣ်ခိၣ်သၣ်ဃံလၢတၢ်ဖးဖီ, ကွၢ်ဒီးဂ့ၤ တဒုလီၤပျံၤလီၤဖုး, ပှၤဘၣ်ဆၣ်သနာ်က့န့ၣ် လၢတၢ်တတိၢ်သူၣ်ပာ်သးပူၤန့ၣ် ဖးဃးဒီးပျဲလီၤစက့လံ, ပျဲလီၤစက့ဒ်ပှ့ၤပှၤသူၣ်တအိၣ်လိၤလိၤသးတအိၣ်လိၤလိၤလၢၤဘၣ်, ဖးဃးန့ၣ်ဂဲၤထၢၣ်တူၢ်တူၢ်တူၢ်န့ၣ် လဲၤထုးတဝဲသရၣ်ကၠီထ့ဒီတၢ်အူတၢ်ပီတဘ့ၣ်န့ၣ် ထူ ဆဲးပိာ်ဖးန့ၢ်ယၤဝဲတမံၤလံအဝဲညါ ဖါတံၢ်မိၢ်ဆိဒီးဖါတံၢ် အဝဲဒၣ်ဖးထီလံ ခိၣ်ကပီၤအၢ ကၢ်ကျီဘီတၢ်မၤတဃိဒီး ဝံၤလံအသု သံလံအသု လီၤတိၤသံဘိတဒု လဲၤထုးထီၣ်လၢသရၣ်ကၠီထ့ဒီတဘ့ၣ်န့ၣ် မ့ၢ်လဲၤထုးထီၣ်မၤပျုၤအသု ဝ့ၢ် ဒီးပှၤနီၣ်လ့ၣ်ဖိသ့ၣ်န့ၣ် ပှၤဆ့ၣ်နီၤက့ၤခံတတုၤလီၤဒီး ဂဲၤထၢၣ်မၤညါတဂၤတဂၤ တဘျီညါဒ် တဂၤကစၢ်ချံတဂၤကစၢ်ဝၣ်လီၤနၤဒ် လီၤတိၤသံဘိတၢ်နၤသံဘိ တထွံၣ်လၢခိၣ်ဒီးဖဲလဲၣ် လဲၤထုးလၢသရၣ်ကၠီထ့ဒီတဘ့ၣ်န့ၣ်ဟါ ပှၤကစံၣ်တမှံစံၣ်တဘူၣ်ဘၣ် သုးဖိဖဲန့ၣ်တဖိဒိၣ်နၤ ဖးဘိးကီၢ်နၤကသ့ၣ် သူၣ်တအိၣ်လိၤလိၤသးတအိၣ်လိၤလိၤလၢၤဘၣ် တၢ်ဒဲးဘးဆါတဂၤဒီးထွံၣ်သံဒီးလံ လဲၤထုးသရၣ်ကၠီထ့ဒီတၢ်ဒီသဒၢလီၤမၢ်လံဒီး တဘျီဒ်န့ၣ် တၢ်ဝံတၢ်နါအိၣ်လၢတၢ်မဲာ်ညါ တမ့ၢ်တၢ်ဟဲဝဲအီၤယဲၢ်ဘၣ် အိၣ်ဖဲတၢ်မဲာ်ညါတဖှဲးန့ၣ် ကွၢ်ထီၣ်ဝဲဒၣ် လၢနဂၤထုးဒီးလံဒီး ဝဲဖးဃးနၤကသ့ၣ် တုၤမ့ၢ်ထုးဒီးသရၣ်ကၠီထ့ဒီလီၤဒီး လဲၤက့ၤထီၣ်လၢတၢ်ဝံတၢ်နါတဖှဲးန့ၣ်အိၣ်လံ တၢ်ကလဲၤယကသံလီၤ ဟဲလီၤတခီတဝဲ မ့ၢ်ဘၣ်သံသံဒ်သိး တဘျီညါယတပျံၤတၢ်လၢၤဘၣ် ဟဲဃီ ဟဲဃီမံနၢၤ ဝဲတဘျီန့ၣ်လူၤကျီလံ ဝါတၢ် အတၢ် အတၢ် ဝဲ Bruce Lee ကွဲးလီၤတကွၢ်ဒီးဂ့ၤလီၤ မ့ၢ်လၢလံာ်မိၢ်ဃးကွဲးအမ့ၢ် မၤဒုးကွဲးအသ့ၣ်ညါဘၣ် ဂုၢ်သီကွဲး လံာ်ခြီၣ်ကြးကွဲးအသ့ၣ်ညါဘၣ် ဖးဃးပျဲလီၤစက့လံ တၢ်ဝံတၢ်နါလဲၤဝဲဖှိၣ်အီၤတဂၤဃီဒီး တၢ်ဝံတၢ်နါလဲၤနာ်က့သ့ၣ်ဂ့ၤန့ၣ် တၢ်ဝံတၢ်နါသ့ၣ်ကၠီသးယဲလီၤ တၢ်သရၣ်ကၠီထ့ဒီတၢ်အူတၢ်ပီတဘ့ၣ်န့ၣ် မ့ၢ်ဘၣ်တ့ၢ်ဒီး နဘုၣ်နသ့ၣ်တဒိၣ်ထီၣ်လၢၤဘၣ် ဝဲကလဲၤလၢဝဲနုာ်ထွဲထီၣ် ဝဲနုာ်ထွဲထီၣ်ဖဲနၤဧၢ ဝဲဖးဃးပျဲလီၤစက့လံ နၤပျဲလီၤကွဲး ယၤပျဲလီၤကွဲးလံနၤ လၢန့ၣ်ဖးဃးန့ၣ် ပှၤကျီဝံၤကျီဝီၤ ကျီဝံၤကျီဝီၤ မ့ၢ်ဘၣ်တဒုဒုဒ်တၢ်ကိးပသူဖးန့ၣ်လီၤ ဖးဃးန့ၣ်ကိးပသူယၤ ဟဲဃီတခီ ဝဲ လီၤဆီဒီးပှၤမူသ့ဘၣ် လဲၤကျီဝံၤဝီၤဖဲန့ၣ် နကွၢ်ဒီးဂ့ၤနၤ ပှၤ တဘျီန့ၣ် မ့ၢ်ဘၣ်ဃးလၢပှၤဂုၤပှၤဂၤအိၣ်ထီၣ်ဖဲလၢတၢ်လီၢ်ခံန့ၣ် ပှၤကွၢ်အူဖးဃးမၤလံ တယံာ်ဘၣ်သံလီၤ ပှၤဝဲဒ် ပှၤဖိဝဲသံ သံမၤလီၤတံၢ်လံနၤ အိၣ်နၤတဘျီန့ၣ် မ့ၢ်ဘၣ်ဃးလၢနီၢ်ဘိၣ်န့ၣ် ကွၢ်ဒီးဝဲ မၤတဘၣ်ဘၣ်တၢ် ပကဲထီၣ်ပှၤကညီဟီၣ်ခိၣ်ဖိဒ်သိးသိးလီၤဒီး ကွၢ်ဃီၤဝဲဒၣ် ပကတဲမးလၢ အဝဲန့ၣ်မဲာ်သၣ်နၤဧၢ တဘျီတချုးကွၢ်ဒီး ပှၤမ့ၢ်ဖး ပကတဲမးဖးဘိးကီးန့ၣ် အဝဲဘိးလီၤထၢၣ်ပူၤနၤဧၢ ဘိးလီၤထၢၣ်လၢထၢၣ်ပူၤလီၤန့ၣ် အဝဲထုးထီၣ်ဘၣ်ဃးလၢ ပကတဲမး ဘီသိၣ်ဖးဂီၤတဒုန့ၣ် ခ့ယုၢ်ဖးသူဒုန့ၣ် ရိးတၢ်အူတၢ်ပီဒီးရိးတဘၣ်ဘၣ် အဝဲယဲၢ်စီၤသး တၢ်မၤသရၣ်ကၠီထ့ဒုမၤပာ်နၢ်ဝံၤလံ ဘၣ်ဒီးတဲဘိစီၤန့ၣ် တဘျီဝဲကွံာ်လီၤလံ ကွံာ်လီၤဘျီဒုန့ၣ် ပှၤကဲထီၣ်လၢ ကဲပကတဲမးခ့ယုၢ်ဖးသူတဒု ဒီးဘီသိၣ်ဖးမ့ၣ်အူတဒု ပှၤတပြံဘၣ်နဲသိးကသ့ၣ်န့ၣ် ကညီထီၣ်ကလုၢ်ဖဲဖးဒိၣ် ဝဲဖးဘိးကီးဒီး အတၢ်မၤတၢ်မုာ်နၤဧၢနၤ ကဲတၢ်တီ ကၠီဘီသိၣ်ဒီးကၠီခ့ယုၢ် တမံၤမံၤတမံၤမံၤန့ၣ် ကဟုကယာ်ဘၣ်ပှၤတက့ၢ်. ဘီသိၣ်ဒီးခ့ယုၢ်ဒုန့ၣ် ဝဲတၢ်တဲဝဲဒၣ်ဝဲဝဲဒၣ် ခးလီၤဝဲတံၤတံၤဘ့ၣ်ပှၤမဲာ်ညါန့ၣ် ကဟုကယာ်ဝဲဒၣ်ဖးဘိးကီးဒီးပှၤလၢတံၤလီၤတီၤလီၤယလီၤနၤဧၢ. အိၣ်လၢန့ၣ်တဂၤဒ်ဆဲးလဲၤလိာ်ဒၣ်ဖးဘိးအဝဲဖးဃးန့ၣ် ဆဲးလၢပှၤတၢ်န့ၣ် မ့ၢ်အဝဲဒၣ် India ကွဲးအကလၤကျီၤကွဲးအသ့ၣ်ညါဘၣ် ခံကူၣ်လဲၤလိာ်ယလီၤနၤဧၢ. တၢ်ဝံတၢ်နါသ့ၣ်တဖၣ်န့ၣ် ဒီးဆီပျံၤတၢ်လဲၤလ့ၣ်လီၤပျံၤဖးထီ လဲၤဒူဒူလဲၤတဘူးယဘၣ်နၤဧၢ, လၢကလဲၤဒူဒူန့ၣ် လၢဒီပ့ၣ်န့ၣ်မ့ၢ်ဘၣ်အီၤတထံၣ်ဒ် ပှၤလိာ်ကိၢ်ကိၢ်ဖးနကွၢ်ဒီးဂ့ၤနၤ အိၣ်နီၢ်ဘိၣ်န့ၣ် ကွၢ်ပ့ၢ်လိာ်ဘၣ် ပ့ၢ်လိာ် ပ့ၢ်လိာ်ဖးဃးတၢ်ဒ် ပှၤဘၣ်လဲၤမၤစၢၤအီၤ တဘျီဝဲကွၢ်ဃီၤဒၣ် အဝဲဒၣ်ဖးဘိးကီးမဲာ်သၣ်န့ၣ် တၢ်တဲအီၤခွါဘိးကီးဧၢ တမံၤမံၤတမံၤမံၤလဲၤမၤစၢၤဝဲဒၣ်ဘၣ်ဃးလၢ ဖးဃးတၢ်န့ၣ်ထံၣ်မး ဘၣ်မနုၤတၢ်ပကဲထီၣ်ပှၤကညီပှၤဟီၣ်ခိၣ်ဘိဒ်သိးသိးလၢကမူၤကမၣ်ဂ့ၤန့ၣ် ပဘၣ်ခွံးလိာ်ပသး ဘၣ်မနုၤဃိလဲၣ် ပပျးသးခံမုာ်ဖီၣ်ဂ့ၤန့ၣ် ပပျးသးခံပဟဲတုၤဘၣ်လဲၣ်လံ တၢ်တဲအီၤ ပှၤမ့ၢ်ဘၣ်ဃးနီၢ်ဖီသီဒီး ဒီးတၢ်တဲအီၤတၢ်လၢအၢ လဲၤမၤစၢၤအီၣ်ဖးဃးတၢ်န့ၣ်ထံၣ်မး တၢ်တမံၤမံၤတမံၤပာ်ဒ်သိးမၤတၢ်ဘူၣ်တၢ်ဘါ ပာ်ဒ်သိးမၤစၢၤထွံၣ်ဖိတဒုထီၣ်ဖိတဒုဝံၤလီၤ တၢ်တဲအီၤ မ့မ့ၢ်လၢပှၤမၤတၢ်ဖိသ့ၣ်တဖၣ်န့ၣ် အိၣ်လၢသးပူၤ လဲၤမၤစၢၤမုာ်ဘၣ်, အကစၢ်ဒီးကစၢ်ကျဲဃုထီၣ်တၢ်သံလီၤဒီး မ့ၢ်ယၤယမၤစၢၤဝဲလဲၣ်. တနီၤနီၤတဲဝဲအၢ ပှၤဘ့ၣ်လဲၤမၤစၢၤမၤစၢၤ ယတမၤဘၣ်, လဲၤနၤလဲၤမၤစၢၤနၤထံၣ်မးခွါ, လဲၤလဲၤလဲၤမၤစၢၤနၤထံၣ်. ယၤပာ်ဝဲလဲၣ်တဝဲ တဲဒၣ်ယၤဒ်တချုးဒၣ်ဘၣ်လၢယဆ့ၣ်နီၤကသါန့ၣ်, လၢန့ၣ် ယဆ့ၣ်နီၤဂုၤကသါ ယတချုးဘၣ်တဝဲဒၣ်, ကးလီၤသးရ့လၢယနၢ်ကုတအၢလံ. တဂၤဒီးတဲဝဲဒၣ် ဟးလဲၤမၤဘူၣ်ဘၣ်, တၢ်တမ့ၢ်တၢ်မၤစၢၤလီၤ. အကစၢ်ကစၢ်ဃုထီၣ်ကျဲဃုထီၣ်ဃာ်လီၤဒီး ဃုထီၣ်တၢ်သံဒီးလဲၤမၤစၢၤသ့ဝဲလဲၣ်. ခံမံၤတမံၤဝဲ ပတၢ်အူတၢ်ပီတအိၣ်, အိၣ်ဖဲအိၣ်ဝဲပတၢ်အူတၢ်ပီ အိၣ်ဖဲအူကဲၤထီၣ်မ့ၣ်အူ အူလီၤပဲာ်မ့ၣ်အူသ့ၣ်တဖၣ်န့ၣ် တၢ်အိၣ်ဝဲ, လၢတၢ်ဝဲတၢ်နါကျါအိၣ်ဧါ. သ့ၣ်ခိၣ်မုၣ်ပှၢ်သ့ၣ်မၤတဘၣ်လၢၤဘၣ် တနီၤနီၤဒီး မ့မ့ၢ်ဘၣ်ဃးဖးတီသူတဲဒီးအၢဒီး ဖးဃးဒီးကစၢ်ဒီးဃုတၢ်ကျဲလီၤဒီး လိၣ်လဲၤမၤစၢၤဧါ, သုမ့ၢ်အဲၣ်ဒိးလဲၤမၤစၢၤ ကတိၢ်တူၢ်န့ၣ် မၢအသ့ၣ်ခိၣ်မုၣ်ပှၢ်ဒီးသ့ၣ်ခိၣ်ပှၢ်လဲၤမၤစၢၤမးတဝဲ. အသ့ၣ်ခိၣ်ဖုပှၢ်ဒီးသ့ၣ်ခိၣ်မုၣ်ပှၢ်သ့ၣ်ကွၢ်သးမဲာ်သၣ်ဖးလဲၤလံ ဖးကၠီကၠီ ကျဲ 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 မၤတၢ်တဘၣ်နီတပူၤလၢ တၢ်ပျဲၢ်တၢ်ဃုတၢ်တဃၣ်ယလီၤဒုး လၢန့ၣ်နီၢ်ဘိၣ်နီၢ်ဖီသီ ဃ့တၢ်မၤစၢၤလၢဖးဘုးကီးန့ၣ် မ့ၢ်ဖးဘုးကီးဒုးဆိကမိၣ်လဲၤလီၤကဘၣ်မၤက့လဲၣ် မ့ၢ်ဘၣ်မၤစၢၤဧါ တဘၣ်မၤစၢၤဧါ. ပှၤတချုးစံးဆၢဘၣ်ဒီး လၢတၢ်တတိၢ်သူၣ်ပာ်သးပူၤန့ၣ် လၢအယံၤန့ၣ် မ့ၣ်အူဖးဂီၤလီၤနီၤ ဟဲညါဝူ လဲၤဟဲပှၤတၢ်န့ၣ် ဘၣ်တီတီဝဲဒၣ်ဖးဃးက့ဒီး ဖးဃးကိာ်ပူၤ ဖးဃးစုကိၢ်အူလီၤန့ၣ် ဖးဃးတဆဲးဒီးယံၤဒ်န့ၣ် အဒီတဘ့ၣ်န့ၣ် ဖျိထီၣ်လၢတၢ်ဖးဖီနီၤ, ဖျိတၢ်ဖးဖီန့ၣ် ဖးဘုးကီးထံၣ်လီၤန့ၣ် ကိးထီၣ်ဝဲဘီသိၣ်မ့ၣ်အူဒ်န့ၣ် ကဲတၢ်တဲအီၤကၠီဘီသိၣ်ဧၢ, လဲၤဟံးန့ၢ်ဝဲဒၣ်သရၣ်ကၠီထ့ဒီဘ့ၣ်န့ၣ်တထံၣ်, လဲၤဟံးန့ၢ်သရၣ်ကၠီထ့ဒီတဘ့ၣ်န့ၣ်တထံၣ်. ပှၤဘီသိၣ်ဒီးညီဝဲဒၣ်ပှၤပှၤ ညီလီၤန့ၣ်လီၤန့ၣ် ဟဲက့ၤဟ့ၣ်ဒုးဝဲဒၣ်ဖးဘုးကီးနၤ, ဟဲက့ၤဟံးန့ၢ်ဒုးဖးဘုးကီးလီၤန့ၣ် ပှၤမ့ၢ်ဘၣ်ဃးတၢ်ဝံတၢ်နါဒီး ဖးမ့မ့ၢ်ဖးဃးန့ၣ် လီၤဃ့ညါပြူၤ တၢ်ဝံတၢ်နါကွၢ်သးမ့ၢ် မ့ၢ်ပှၤတဂၤဒီး အဒီတၢ်အူတၢ်ပီလီၤဘၣ် အီၣ်ဘၣ်ဘူၣ်ဖ့လံနၤ အတကိးလၢ နနံၤလီၤခါ နဘၣ်တၢ်ဆါဝဲလဲၣ်နၤ, ဘၣ်တၢ်ဆါဝဲလဲၣ်တဝဲဒၣ်, နံၤစတဲဒီး, နံၤစတဲရဲတဝဲအီၣ်တခီ, အဝဲသ့ၣ်တဖၣ်န့ၣ် ဟဲတဖှိၣ်ဂီၤလၢ ဖးဃးအိၣ်လံ, ဟဲဘူးဒီးဘူး ဟဲဘူးကတုၤလီၤန့ၣ် တၢ်ကလုၢ်သီတခါလံ. ကဲ, ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးန့ၣ်ပှဲၤန့ၣ်ဘၣ်လံ. ဝဲနၤတဘျီန့ၣ် မ့ၢ်ဘၣ်ဃးလၢတၢ်ဝံတၢ်နါတဲပြဲၢ်ပီၤတဃာ်သရၣ်န့ၣ် နၢ်ဟူဒီးတၢ်ကလုၢ်တခါန့ၣ် wait, stop, ဝဲတဘျီတၢ်ဝံတၢ်နါသရၣ်န့ၣ် ပတုာ်မၤတဒု တဒုတဒုလၢပှၤ, တဘျီအဝဲသ့ၣ်တဖၣ်န့ၣ် လဲၤမၤဘူးတၢ်ဖးဃးတဘူၣ်လီၤန့ၣ် အဝဲသ့ၣ်ဂုာ်မၤလီၢ်ခံတဒု တဒုဒု ဟ့ၣ် သရၣ်ကၠီတဟ့ၣ် သရၣ်ကၠီတဟ့ၣ်တဲဝဲ တဘျီန့ၣ် အဝဲသ့ၣ်သ့ၣ်န့ၣ် လူၤကွၢ်ဝဲဒၣ်တၢ်ခိၣ်တၢ်ဃၢၤ လူၤကွၢ်တၢ်ယၢ်ဟီ, ယၤလူၤဃုကွၢ်သရၣ်ကၠီထ့ဒီး ဘၣ်ယၤသရၣ်ကၠီထ့ဒီးကလံၤမုၢ်အိၣ်လံဒီး အကလုၢ်ဟဲသီၣ်ဒံးဖဲလဲၣ်. ဘၣ်မနုၤဃိလဲၣ် သရၣ်ကၠီထ့န့ၣ် အါတက့ၢ်လၢဝဲတဲဒၣ် ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးန့ၣ် ပှဲၤတမးလံ. အ့ထြိခါန့ၣ် သီၣ်ဒီးဘျီဒီး ပှၤတၢ်ဝံတၢ်နါသ့ၣ်တိၢ်နီၣ်ဘၣ်အံၤလီၤနၤဧၢ. တဘျီလၢအကျါရၤတဒုနၤဧၢ, ဟဲ, နဘျီသရၣ်ကၠီထ့ မတၤဂၤတဲဒၣ်ကလုၢ်မုၢ်ရၤလဲၣ်, တဲမုၢ်ကန့ၣ် ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးန့ၣ် ပှဲၤန့ၣ်ဘၣ်လံ. က့မ့ၢ်သရၣ်ကၠီထ့တမ့ၢ်ဧါ, ဟါ, အနီၢ်ကစၢ်ဃိလီၤ. ဝဲ, ဖဲအကျိန့ၣ် ဖးဘုးကီးန့ၣ် ဟဲထီၣ်လံ စုလိၤလီၤန့ၣ် ဒီတဘ့ၣ်နၤဧၢ, ဟဲထွဲလၢပှၤမဲာ်ညါန့ၣ်, ကဲ, ယၤလီၤ, သရၣ်ဖးဘုးကီး, ပှၤတဲဝဲဒၣ်ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးပှဲၤန့ၣ်ဘၣ်လံန့ၣ် မ့ၢ်ဒၣ်ယၤလီၤ. တၢ်ဝံတၢ်နါကွၢ်ဃီၤတဒုတဒု, အါ, လီၤတိၢ်သံ, အါ, မၤတၢ်ကွဲးပကလၤဘူၣ်ကဟးဟီဒီး ဆိကမိၣ်သးလၢသရၣ်ကၠီထ့, အါ, တၢ်မၤနမၤတဘျီကဲန့ၣ်ဘၣ်လီၤနီၤ. နတဲတၢ်တခါဒ်အံၤ ယခိၣ်ကဖီထီၣ်မး ထိၣ်ကံၢ်ထီၣ်မး ယကလၤမ့ၢ်ဟးနကမၤယလီၤ, လီၤတိၢ်သံဘိ, အါ, လ့ၣ်ပျံၤမၤထီၣ်တၢ်မၤ ယဆိသရၣ်ကၠီထ့ဟဲက့ၤဒီး, ဘၣ်ယၤလဲၣ်န့ၣ်ဒီး သရၣ်ကၠီထ့ဒီးကလံၤမုၢ်အူလံဒီး, ဟဲက့ၤတဲဒ်ပတုာ်မၤတၢ်ဒဲးတိၢ်တၢ်ဒဲးဘး, အါ, အါ, ယပူအီၣ်တၢ်ရၤလဲၣ်ဟါ, လၢအကါဃၢၤတဒုအၢဒီးတဲဝဲသိၣ်, ပှၤရၤဘၣ်ဒီးဘၣ်စံးအီၤတဲဝဲဒၣ်, အဝဲတဲပတုာ်မၤတၢ်ဒဲးတိၢ်တၢ်ဒဲးဘး အကလၤဘူၣ်ကဟးဒီး ပကလၤမ့ၢ်ဟး မၤကကွဲက့ၤန့ၣ် ပကလၤဒီးဟါ, အဝဲတၢ်ဝံတၢ်နါသ့ၣ်ပှၤတဲလီၤဒ်ညါလၢကျိၤလၢကျါ, ဖးဘုးကီးတဲ တမံၤမံၤတမံၤမံၤန့ၣ် ယကၠီထ့တအိၣ်လီၤဘၣ်ဆၣ်သနာ်က့န့ၣ် ယထီၣ်သရၣ်ကၠီထ့လီၤယၤအံၤ, မ့ၢ်ဒၣ်သရၣ်ဖးဘုးကီး ကၠီဂ့ၤလၢ ကၠီဂ့ၤလၢ, တၢ်နါကွၢ်, နၤန့ၣ်ကၠီဂ့ၤလၢ, လၢအသံကွံာ်န့ၣ် ကၠီဂ့ၤလၢ, နမဲာ်သၣ်ဒီးလီၤဂာ်လၢလ့တီၤငါတီၤ တလီၤဆီဒီးတၢ်အုးကွၢ်လီၤဆဲးတိၢ်ပူၤဒီး နကိးသးလၢကၠီဂ့ၤလၢ, တၢ်လၢအသံကွံာ် ဟဲ, လၢအသံနီၤ နတဲယၤလၢအသံ, အဘၣ်ယၤနၤသ့နထံလဲၣ် ဒီတၢ်အူတၢ်ပီနထံဧါ, တၢ်ကွၢ်, ဟဲ, ဖှဲးစံ, တမံၤမံၤတမံၤမံၤဒီးဘၣ်စဲက့ၤတၢ်လၢအၢရၤလီၤသ့နၤဟါ, တၢ်လၢအၢ, နဆိကမိၣ်နမၤယၤကန့ၢ်နၤဟါ, ဘၣ်မၤသ့နၤ ဖးဘုးကီးကွၢ်, နၤန့ၣ်သုတပှဲၤန့ၣ် သုကမၤသ့ယၤ, သုမ့ၢ်အဲၣ်ဒိးစးဂံၢ်စးဘါသုစးသ့သ့, တၢ်ဝံတၢ်နါပှံၢ်ဒီးအ့ဟ့, ပှၤတဂၤလၢအသံတကးလၢၤဘၣ် တၢ်ခိၣ်ကၠူတက့ၢ် ပှၤက့ၤအါအါတၢ်ယဲၢ်ပှ့ၤဒီးရၤလဲၣ်နၤ ကဲ လဲၤတခီတဝဲ တိၢ်ဖိန့ၣ် တၢ်ဝံတၢ်နါဟဲလံ ဟဲတခီဃီ ပတိၤပဒ့ဃီလီၤတိၢ်သံဝဲဒၣ် မၤယၤမုၢ်ကကျါဘိကဟးဒီး ကကအီၣ်သံအီၤတဟံၣ်န့ၣ်မး ဟဲဘိလံ တဘျီန့ၣ် ဖးဘၢကီၢ်န့ၣ် ဒဲးဘံၣ်ဒီးစုလံ ဖီတလီၤဒီတဘ့ၣ်န့ၣ် ယၢၤထီၣ်ဝဲသရၣ်မီၤထါမံၤဒီးသရၣ်ကၠီထ့မံၤလံ ကဲ တၢ်ကၠီဖုသရၣ်မီၤထါဧၢ တၢ်ကၠီသရၣ်မီၤထ့ သရၣ်ကၠီထ့ ဒီးတၢ်ထံတၢ်တီကစၢ်ခဲလၢာ် တၢ်တနံၤညါမ့တမ့ၢ်လၢယမုၢ်နံၤထီၣ်ဘးဘၣ်န့ၣ် မ်ယမၤစၢၤယပှၤသ့ၣ်တဖၣ်န့ၣ်တက့ၢ်. ကယဲၢ်မ့ၢ်တၢ်ထံတၢ်တီကစၢ်တၢ်ဂ့ၤတၢ်ဝါလၢအကၠိကမီၤလၢအိၣ်သ့ၣ်ထီၣ်န့ၣ် ဒုးနဲၣ်ဖျါထီၣ်တက့ၢ်. ပှၤတဲကတၢၢ်ဝံၤန့ၣ် ပှၤတၢ်ဝံတၢ်နါသ့ၣ်န့ၣ် လၢကဟဲလီၤန့ၣ် ပှၤတဝဲ သရၣ်ဖးဘၢကီၢ်န့ၣ် တယါဒီးဒီတၢ်ပှၤန့ၣ် ဝါတၢ် ဖးပျဲသီညါဖြါ ပှၤတၢ်နါကိးပသူလံ ဖျီမးဝဲန့ၣ် ခံကဒါသၢကဒါလၢဘၣ်တဒုန့ၣ် ပှၤတဝဲကိးပသူကိးပတီၤတသံ ဝ့ တၢ်လၢအသံရၣ် တၢ်အူတၢ်ပီအိၣ်ယီၤဟါ သ့ၣ်ညါဘၣ် တၢ်ဂၤ အိၣ်ဂ့ၤလဲၤလဲၤလီၤဒီးဝဲ အိၣ်ဂ့ၤနပၢ်ဒ်နၤ အိၣ်ဂ့ၤနကွၢ်လဲၣ်န့ၣ် နပှၤလၢနရ့အဒုလၢထံၣ်ဧါ ဘၣ်ဖုးဘၣ်ပျီၢ်တၢ်လီၤတဝဲ ဝီလီၤတခီ ဝဲဟဲလီၤဖိဒီဒူၣ်ဒီထၢနၤ ဖးဘိကီၢ်တဟဲဃီတဝဲ သုမ့ၢ်အဲၣ်ဒိးသံန့ၣ် ဟဲဃီတခီ ဝဲဘၣ်တပှဲၤန့ၣ်ဟဲလီၤလံ လၢဟဲလီၤန့ၣ် တၢ်တဲဝဲဒၣ်ပှၤဘျုးစဒံးကွဲးလီၤလံနၤ မ့ၢ်ကၠီၤစံနၢ်ကျိၤသရိာ်ကွဲးအသ့ၣ်ညါဘၣ် ဝဲစံဝဲန့ၣ်ကွဲးလီၤယလီၤနၤ ပှၤပျဲကျီပသ့ၣ်ဒီသ့ၣ်တဖၣ်န့ၣ် လဲၤကျီစဝံၤစဝံၤန့ၣ် ပှၤလဲၤမၤညါဘီဘီ အကၠိ ဝဲကျီထံၣ်န့ၣ် တၢ်ဝံတၢ်နါန့ၣ် ကိးပသူပတီၤ လီၤတိၢ်သံဘိဒုအ့ၣ်အ့ၣ် အိၣ်တနီၤန့ၣ် အဝဲသံတဒုဝံၤတဒု တဒုဝံၤတဒု ကဲလီၤကဲလီၤ အိၣ်ဒီးက့ၤကဲကိးဒုလၢနၤ ပှၤတဘျီဒု အဝဲသ့ၣ်န့ၣ် ဟဲလီၤဒိဒိဟဲတဘူၣ်လီၤဒီး ဖီလီၤဘၣ်ဘိကီၢ်တဲအီၤ ဟဲလီၤဒီးသု ထွံၣ်လၢခိၣ် သုတဘျုးမ့ၢ်ဧါ ဟဲလီၤဒံး ယတဲနၤ ယၤအံၤသရၣ်တၢ်အူတၢ်ပီဖးဒိၣ်ဒီတဂၤညါ ယတပျးလီၤစက့ဘၣ်တၢ်လီၤတဝဲ နသ့ၣ်ညါ အိၣ်အဝဲကလဲၤလီၤလီၤန့ၣ်န့ၣ် ပှၤတၢ်ဝံတၢ်နါသ့ၣ် အဝဲဟဲတဖိဃီတဘူၣ်န့ၣ် ဟဲတဖိဃီတဘူၣ်လီၤန့ၣ် မ့ၢ်ဘၣ်ဃးသရၣ်ဖးဘၢကီၢ်ဒီး လဲၤတွံၢ်ထီၣ်ဝဲဖးဃးစုနၤ အဝဲလဲၤတွံၢ်ထီၣ်ဖးဃးစုလီၤန့ၣ် အဝဲက့ၤ က့ၤတုၤဝဲဒၣ်ဖဲအပှၤသ့ၣ်တဖၣ်န့ၣ်အိၣ်န့ၣ် တဘျီကွၢ်ကွၢ်သ့ၣ်ခိၣ်ဖုပှၢ်မဲာ်သၣ် နီၢ်ဘိၣ်မဲာ်သၣ်ဒီးပှၤအုၣ်ပှၤဂၤန့ၣ် ကဲတၢ်တဲခွါမုၣ်သ့ၣ်ခွါသ့ၣ် တမံၤမံၤတမံၤမံၤ ကၢဃာ်သုထွံၣ်ဒုမ့ၢ်ဂ့ၤနီၤ သုပျံၤလီၤမ့ၢ်ဧါ သုပျံၤမ့ၢ်သုကၢဃာ်ဒ်တဲဝဲ လၢယတၢ်ဖံးတၢ်မၤဒ်တဝံၤဒံးဘၣ် ဝဲနၤတဘျီန့ၣ် ဖးဘၢကီၢ်ဝဲတဲကတၢၢ်န့ၣ် ဝဲဃၣ်ဃီတၢ်ဝံတၢ်နါသ့ၣ်တဖၣ်န့ၣ်အိၣ်လံ ဖီလီၤ သုတဟဲဃီလၢယၤဟါ သုပျံၤလၢယၤ တၢ်ဝံတၢ်နါကွၢ်သးမဲာ်သၣ်ယၤဖျီၣ်တဝဲဒၣ်သိး တမံၤမံၤတမံၤမံၤဒီး ပသရၣ်ဘှံးမဲာ်ရၤတဲဖျီၣ်တဝဲ သရၣ်ကၠီၤထ့ဒ်တအိၣ်လၢၤဘၣ် ပှၤတဖုန့ၣ်မၤဘၣ်ညီလီၤ တလီၤဆီလီၤနံၣ်အဝဲအ့ၣ်ဘၣ်တဝဲဒၣ် ဖီလီၤ ဖးပျဲၢ်ပျၢၤတထံၣ် ပပှၤသံဘိၣ်ကလၢၤမးဒၣ်ယၤ တနီၤနီၤတဲ တၢ်မၤကလီၤဒၣ်ယၤ ဘၣ်လဲၤလီၤ ဘၣ်လဲၤလီၤဘၣ်ဟါ ဝဲဆၢတဲာ်သးတဖၣ်ပနၢ်ဧၢ ကလဲၤလီၤကဲကဲ လဲၤလီၤဘၣ်ကဲကဲ ပျံၤဝဲ ဖးဘၢကီၢ်ဒီတဘ့ၣ်ယနက့နၤဧၢ ပှၤဘၢကီၢ်တဘျီညါဒီး တုၤမ့ၢ်ဖီၣ်ဘၣ်သရၣ်ကၠီၤထ့ဒီတဘ့ၣ်လီၤ ပှၤတီၢ်ကရၣ်သး ကဲကံလီၤပူၤဝဲယလီၤနၤဧၢ တီၢ်ကဖိသးဖးန့ၣ်နၤ တဘျီဒီး ပှၤတဖုန့ၣ် ဘၣ်လဲၤဧါတဝဲ ဘၣ်လဲၤဘၣ်ဝဲ တဖျၢၣ်ဖိန့ၣ် သရၣ်ဖးတိၢ်ဘီန့ၣ် ကလုၢ်သီလံ ဟဲ သုကဘၣ်လဲၤဝဲ သုလဲၤဘၣ်သ့ဘၣ်တဝဲဒၣ် တဲကတၢၢ်န့ၣ် သရၣ်ဖးတိၢ်ဘီန့ၣ် ဟဲပၢၢ်လံ ဟဲပၢၢ်လၢတပှီၤကျါန့ၣ် ဖြီဖြါ ဖြီဖြါ ဖြီဖြါနၤဧၢ ပှၤတၢ်ဝံတၢ်နါထံၣ်အီၤ တဝဲသရၣ် နၤလီၤမၢ်နီၤ ယၤလီၤ ဖီလီၤနၤအံၤ သုတလဲၤလီၤနီတဘျီလၢၤ ပှၤတၢ်တဲအီၤသရၣ်ဧၢ နတဲအီၤသရၣ်ကၠီၤထ့မ့ၢ်တအိၣ်လၢၤဘၣ်ဒီး ပှၤသ့ၣ်ရဲၣ်နမၤဘၣ်ညီလီၤဒီး နကွၢ်ဒ်နတၢ်လဲၤမဲာ်တၢ်လဲၤအၢသံလီၤန့ၣ် ဝ့ၢ်ဒီးဒီတၢ်အူတၢ်ပီဘှံးမဲာ်တဘ့ၣ်န့ၣ် ဖးပျဲၢ်ကျီပ့ၤပိာ်ဒံး အလီၤဆီဒီးဖဲးဃုာ်ဒီး လၢအံၤနပှၤသံဘိၣ်ကလၢၤလံ အိၣ်ထီၣ်က့ၤခံဒုသၢဒံလီၤတၢ်တဲအီၤ ဝါ သရၣ်ဖးတိၢ်ဘီကွၢ်လီၤဒုးမ့ၢ်ယနၤ တဘျီကွၢ်ဃီၤဝဲဒၣ် ဖးဘိကီၢ်မ့ၢ်လီၤ ကဲဒၣ်လဲာ်ဧၢ နၤတဂၤအံၤဘၣ်မနုၤဃိလၢဘၣ်မၤသံယပှၤသ့ၣ်ရဲၣ်လဲၣ်ဧါ မၤသံဝဲသု နပှၤသ့ၣ်တပျၢ်ကျဲဒီးတလီၤဆီဒီးသရၣ် နၤနကဲဒၣ်မရၤလီၤကၠီၤသူကၠီၤဝါယတသ့ၣ်ညါဘၣ် တၢ်ဂ့ၢ်တၢ်ကျိၤသ့ၣ်ရဲၣ်ဒီး တမ့ၢ်ပလဲၤမၤကမူၤမၤကမၣ်ဘၣ်နၤဘၣ် ဘၣ်မနုၤဃိလၢဘၣ်တီၤလီၤတုၤလၢပသံလဲၣ်ဧါ ယတသ့ၣ်ညါနၤဒီး တၢ်ကွၢ်လီၤဝဲဒၣ်ဖးဘိကီၢ်မ့ၢ် မ့ၢ်နသုသ့တရၢန့ၣ် သုသ့ၣ်ညါဝဲလဲၣ် နသုသရၣ်ကၠီၤထ့န့ၣ် မၤယၤလၢညါန့ၣ် တဝဲယတိၢ်နီၣ်ဘၣ်ဒံး တၢ်မံၤမံၤတမံၤမံၤန့ၣ် ယကမၤကၣ်က့ၤနသုဒံး မ့မ့ၢ်နသုသရၣ်ကၠီၤထ့ဒုးတအိၣ်လၢၤဘၣ် အိၣ်ဒီးက့ၤလၢနသုသ့ၣ်တရၢအံၤလီၤ နသုသ့ၣ်တရၢဒီး ယကစ့က့ၤဃၢလၢ်လီၤ ဖးဘိကီၢ်ဒုးဆၢထၢၣ်လီၤ ပှၤ လဲၤပဲာ်ထီၣ်စု ကၠီၤလီၤဒီတဘ့ၣ် မၤဟူးပၠးခီၣ်ထဲထဲ နဆိကမိၣ်ဝဲဒၣ်နမၤယၤကန့ၢ်ညီညီန့ၣ်ဧါ နထံၣ်ဧါလဲၣ် ဒီတဘ့ၣ် တၢ်ကကျီနီၣ်နမဲာ်သး တၢ်ကကျီနီၣ်နမဲာ်သး နထံၣ်ဧါ သရၣ်ဖးတိၢ်ဘီပှၢ်အ့ၣ်ဟ့ၣ်တၢ်လီၤတိၢ်သံတၢ် နဒူၣ်နကိၤမးတဘၢၣ်ဘၢၣ်န့ၣ် နဆိကမိၣ်နမၤယၤကနၢၤန့ၣ်ဧါ သ့ၣ်ညါအံၤ သ့ၣ်ယၤအံၤ နၢၤတနၢၤဒီး စးကံၣ်မးကၠီသံၣ်သု ဟဲစးပၠးတခီ သရၣ်ဖးတိၢ်ဘီပှၢ်အ့ၣ်ဟ့ၣ်တၢ်ဂၤအံၤ နတဲနတတဲယိယိဘၣ် နမၤနမဲာ်သၣ်ကိးတံၢ်ယၤလဲၣ်ဟါ နမၤဆဲးအဲၣ်မးနမဲာ်သၣ်နကလုၢ်မးနဘၢၣ်ဘၢၣ်န့ၣ် မၤဆဲးဝဲသု နမၤယကနၢၤဟဲဃီ နသးပှၢ်သံန့ၣ်လံ ယကယမၤတထံၣ်, ဝဲသရၣ်ဖးဂီၤပှ့ၤဒၣ်လံ, လၢသရၣ်ဖးဂီၤပှ့ၤန့ၣ် သရၣ်ဖးဂီၤန့ၣ် ရိးတၢ်အူတၢ်ပီန့ၣ် နံၤနူၤနံၤနူၤကၠိဖိန့ၣ် တပျၢၤဝဲက့န့ၣ် လၢတဆံးလီၤန့ၣ် ဟဲညါလၢမုၢ်ဖးဂီၤဖဲဝူလၢဟဲဂီၤန့ၣ်, ဝဲ သရၣ်ဖးဘိးကီးနီၢ်သ့ၣ်ဟ့ၣ်ဆူဝဲလဲၣ်, သရၣ်ဖးဘိးကီးန့ၣ် ပှၤတၢ်ဒွဲကျီနၤဆွံ အဒီလၢညါဘီ တကၠိဖိန့ၣ် တၢ်သီၣ်ညါထူ ထူထူထူ ဝ့ၢ်ထူထူထူဒ်န့ၣ် ဖးဘိးကီးန့ၣ် ဖျိမးလီၢ်ခံန့ၣ် ဖံကဒါသၢကဒါ, ပှၤဖးဘိးကီးဒီး ဘၣ်ဒိကိးလီၤညါ ကိးလီၤညါလၢသွံၣ် ခိခိခိ, ပှၤကိးလီၤသွံၣ်ဧၢ, အဒီဒုးဆိဒုးဆိလံ, ဘၣ်ဆၣ်သနာ်က့န့ၣ် တၢ်လၢဖးဘိးကီးတၢ်အူတၢ်ပီလီၢ်ကိးပူၤတအိၣ်ဘၣ် လၢတၢ်ကကဟုကယာ်န့ၣ်နၤ, ပှၤမ့မ့ၢ်ဘၣ်ဃးလၢသရၣ်ဖးဒိၣ်ဘီဒီး ပှၤသုးမးလီၢ်ခံအိၣ်မးခံကဒါသၢကဒါနၤဧၢ, ကွၢ်ဒၣ်ဖးဘိးကီးမ့ၢ်လီၤ ထွံၣ်လၢဃိ, ဒွးသးဘၣ်လံဧါ ဖးဘိးကီးကဒီး ဒွးသးဘၣ်တသံတဘၣ် တသံတဘၣ်, စုကၢ်ခီကးနက့ၤသးသမူဒံး, န့ၣ် အဝဲတဲဝဲပှၢ်နတဲဂၤဒ်ဖးန့ၣ်နၤ, ယကမၤတဘၣ်တၢ်နၤဒ်, နဂဲၤထၢၣ်မးနဂဲၤထၢၣ်တန့ၢ်လၢ နကိာ်ပူၤတဆူၣ်န့ၣ် ပဲာ်ငဲပဲာ်ငဲ, သရၣ်ဖးဒိၣ်ဘီလဲၤဂီၤဖြီဖြီလၢဘိးကတုၤန့ၣ် ပှၤဘီသိၣ်ဖးဂီၤဒ်န့ၣ် ဟဲညိတဖိလၢ သရၣ်ဖးဒိၣ်ဘီမဲာ်ညါန့ၣ် တၢ်ကိာ်ပူၤသိ အဒၣ်ဟဲထီၣ်လံတခါန့ၣ် ပှၤတၢ်ကိာ်သူညါငွါ, ဘျီဒ်သရၣ်ဖးဒိၣ်ဘီဂုာ်မးလီၢ်ခံရီၤနၤ, ကွၢ်တီလၢဘီသိၣ်ဖးဂီၤမ့ၣ်အူဒုနီၤ ဟ့, ကွၢ်ဒၣ်ဘီသိၣ်ဖးဂီၤမ့ၣ်အူတဒုန့ၣ် ကဲ, တၢ်ဂ့ၢ်တၢ်ကျိၤသ့ၣ်တဖၣ်တဘၣ်ဆဲးဃါလၢၤဘၣ်နၤ, နၤဘၣ်, နကစၢ်န့ၣ် နကစၢ်အိၣ်ဒီးတၢ်အူတၢ်ပီ နကဘၣ်အိၣ်လၢနကစၢ်လီၤ. မ့ၢ်ဘၣ်ဃးလၢတၢ်လၤအၢရၤ တမ့ၢ်နကစၢ်ဘၣ်, တဘၣ်လိၣ်မၤစိၤနသးရ့, နကျဲအိၣ်နနလဲၤ, ယကျဲအိၣ်ယလဲၤ, မၤတ့တၢ်လီၤသးရ့. ဝံၤတဘျီန့ၣ် ဘီသိၣ်ဒ်န့ၣ် စိလီၤခိၣ်နၤ တၢ်ကွၢ်ညါမဲာ်သၣ်ချံန့ၣ် အိၣ်မးဟဲယိၤလၢနၤ, တုၤဒံးတၢ်တဲဝါညါခိၣ်န့ၣ် ကြူကြူ, အခိၣ်ညါန့ၣ် ပှၤညါတကၢၢ်တကၢၢ်နၤဧၢ, သရၣ်ဖးဒိၣ်ဘီန့ၣ် ကွၢ်ဃီၤ အ့ဟ့ၣ်နၤ နကဃးဃ့ညါဒၣ်ဝဲ, နမ့ၢ်အဲၣ်ဒိးသံမးနဘၢဘၢန့ၣ် ယကမၤနထံၣ်, တကၠိဖိန့ၣ် သရၣ်ဖးဂီၤန့ၣ် တၢ်တဲဒၣ်ပှၤ တဘျီဒ်န့ၣ် အဝဲလူၤပ့ၤလူၤပိာ်န့ၣ် တဝဲထိးတဝဲဖဲလၢအစုပူၤန့ၣ် အတၢ်ဟဲထီၣ်လၢဒီတဘ့ၣ်နၤဧၢ, လၢညါကဲနၤခါဒီတၢ်စုတၢ်ကွဲၤမ့ၢ်န့ၣ်အိၣ်ဒံးနၤ, ရိးတၢ်အူတၢ်ပီန့ၣ် ဖးပျဲၢ်ကျီလီၤလံ, လၢကျီန့ၣ် မ့ၣ်အူလဲၤညါဂီၤညါဂီၤ, ဂီၤပီၢ်ညါထူ ထူ ထူ ထူ, ဝဲဘီသိၣ်ဖးဂီၤန့ၣ် စီလီၤ, စီလီၤန့ၣ် ဟဲညိတဖိကလးဝဲဒၣ်သရၣ်ဖးဒိၣ်ဘီဒံး, ဝဲတကၠိဖိန့ၣ် သရၣ်ဖးဒိၣ်ဘီဒီးဘီသိၣ်ဖးဂီၤန့ၣ် ပှၤခံခိၣ်ဒံး မ့ၢ်နၤကျီယၤကျီနၤအ့ၣ်ယၤအ့ၣ် ပှၤခံခိၣ်ညါအိၣ်ညါဖးယံာ်ဖိညါနၤဧၢ, ဝဲ သရၣ်ဖးဒိၣ်ဘီန့ၣ် ကၠီၣ်ထံမၤသးယဲနၤ, အဝဲမၤဝဲဒၣ်ပကတဲမး, ဘၣ်ဃးလၢဘီသိၣ်ဖးဂီၤတဒုမၤဝဲတန့ၢ်တဒိၣ်ဘၣ်နၤဧၢ, တၢ်စိတၢ်ကမီၤဆူၣ်နၤ, ခံမံၤတမံၤန့ၣ် အဝဲဟဲလၢအဝ့ၢ်ကလၤတၢ်လီၤ တဟဲလၢနီၢ်ကစၢ်ဘၣ်, သ့ၣ်ညါဘီသိၣ်တဒုဒုမၤတန့ၢ်ဘၣ်နၤဧၢ, တဘျီန့ၣ် အဝဲရိးထူဒီးတၢ်အူတၢ်ပီလံ, တဘျီန့ၣ် ယကတီၤတုၤလီၤလၢနသ့ဒ်ဧါ, တဘျီန့ၣ် အဝဲတယါတၢ်ကၠိကၠိန့ၣ် ပှၤမ့ၣ်အူဖးဂီၤဖျၢၣ်န့ၣ် ဖးပျဲၢ်ကျီထံန့ၣ် မ့ၣ်အူဖးဂီၤဖျၢၣ်န့ၣ် ကဟဲလိၤလိၤဝဲဖဲဘီသိၣ်ဖးဂီၤန့ၣ်, လၢဟဲဘူးကတုၤန့ၣ် တကၠိဖိန့ၣ် ပှၤတၢ်ကပြုၢ်အဘီဟဲဟဲညါသၣ်ညါထူ အိၣ် သရၣ်ဖးဒိၣ်ဘီန့ၣ် ဖျိမးလီၢ်ခံဖဲန့ၣ် တကဒါခံဒါ, ဖျိပျဲၢ်ဂဲၤထၢၣ်ကွၢ်ဒီး ဟဲ, မတၤဟဲမၤတ့တၢ်ဒၣ်လဲာ်ဟါ, တဘျီကွၢ်လၢတၢ်ကတီၤတၢ်ဖးဖီန့ၣ် ဖျါလီၤလၢတလၢၤအဝဲဒၣ် နၤတလၢၤတပၤနၤဧၢ, အဝဲထံၣ်လီၤကွၢ်နီၣ်ဘၣ်တဘျီဃီနၤဧၢ, ဖဲလဲၣ်တၢ်တဲအီၤနၤတလၢၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်တဘၣ်ဆဲးဃာ်လၢနၤဘၣ်နီၤ, နကဲနၤန့ၣ် နအိၣ်လၢနၤလီၤ, ပှၤဝဲပှၤဟီၣ်ခိၣ်ဖိတၢ်ဂ့ၢ်တၢ်ကျိၤန့ၣ် ပှၤဟီၣ်ခိၣ်ဖိကစၢ်ကဘၣ်ဖံးစ့လီၤတၢ်တဲအီၤ, ပတုၤဂ့ၤ က့ၤလၢနတၢ်လီၢ်တၢ်ကျဲန့ၣ် ဝဲမ့ၢ်ဘၣ်ဃးသီခါတလၢာ်န့ၣ် တၢ်ကွၢ်လံကဲ နၤလီၤဧၢ, နၤဒ်နတၢ်ဒဲးတိၢ်တၢ်ဒဲးဘးတီၢ်ဒီးမး ပတုာ်က့ၤအီၤနတၢ်ဒဲးတိၢ်တၢ်ဒဲးဘး, ဘၣ်လီၤယဘၣ်ပတုာ်က့ၤ ဟါ, လၢပှၤသ့ၣ်တဖၣ်အံၤအဃိဒီး ယဘၣ်လဲၤဟဲလီၤတၢ်လၢဟီၣ်ခိၣ်ဒံး, ပှၤန့ၣ် နၤတလၢာ်သီခါတလၢာ်ပှဲၤန့ၣ် တၢ်တဲတမ့ၢ်လၢပှၤသ့ၣ်တဖၣ်အဃိဘၣ် နဘၣ်ဟဲလီၤတဲာ်လၢဟီၣ်ခိၣ်ဖျၢၣ်န့ၣ်, ခီဖျိလၢနမၤတၢ်အၢတၢ်သီအဃိန့ၣ် နၤလၢမူခိၣ်န့ၣ် ဟဲဆှၢလီၤနၤဟီၣ်ခိၣ်ဖျၢၣ်လီၤ. ဟဲဆှၢလီၤနၤလၢဟီၣ်ခိၣ်ဖျၢၣ်န့ၣ် ဒ်သိးနကပီၢ်ယၢ်လီၤက့ၤနသး နကက့ၤဆိကမိၣ်က့ၤတၢ်လၢနမၤတ့ၢ်သ့ၣ်တဖၣ်န့ၣ် အကမူၤကမၣ်တၢ်ဒဲးတိၢ်တၢ်ဒဲးဘးသ့ၣ်တဖၣ်န့ၣ် နကပီၢ်ယၢ်လီၤက့ၤနသးန့ၣ် နကမၤက့ၤလၢတၢ်ဂ့ၤတၢ်ဝါ, တချုးနဟဲလီၤမးခါ နတဲလၢနပီၢ်ယၢ်လီၤနသးမ့ၢ်ဧါ. သ့ၣ်ညါဘၣ်ဒိဒၣ် တၢ်ဂ့ၢ်တၢ်ကျိၤခါခါန့ၣ် ယကဲထီၣ်ပှၤကူပှၤကညီလံ. အခါန့ၣ် ယကဘၣ်ဒိၣ်စိလၢဟီၣ်ခိၣ်ဒီဖျၢၣ်လီၤ. တမံၤမံၤန့ၣ် က့ၤလၢတၢ်လီၢ်တၢ်ကျဲန့ၣ် နီၣ်က့ၤဝဲသီခါတလၢာ်တဖၣ်န့ၣ် တၢ်လီၢ်တၢ်ကျဲန့ၣ် သီခါတလၢာ်ဖၣ်တဲအီၤကဲ တၢ်ဂ့ၢ်တၢ်ကျိၤဒီး တမ့ၢ်လၢသးအဲၣ်ဒိးမၤတၢ်ဒဲးတိၢ်တၢ်ဒဲးဘးဘၣ်, တလိၣ်လၢသးဘၣ်မၤနၤဘၣ်. ပှၤကညီလၢကမၤနၤန့ၣ်ကအိၣ်လီၤ. တမံၤမံၤတမံၤမံၤ ယတဲနၤမ့ၢ်တန့ၢ်ဘၣ်ဒီး နတဘၣ်လိၣ်တဲလၢယအၢလၢနဖီခိၣ်တဂ့ၤ, ခါခါန့ၣ်က့ၤလၢနတၢ်လီၢ်တၢ်ကျဲ. ပှၤသ့ၣ်တဖၣ်အံၤန့ၣ် အိၣ်ဒၣ်ဝဲဒ်ကျိၤဒ်ကျါ အကစၢ်ကျဲအိၣ်အကစၢ်လဲၤဒၣ်ဝဲ. တၢ်လၢဟီၣ်ခိၣ်ချၢန့ၣ် ပှၤကညီဂ့ၤဆၣ်ဖိကီၢ်ဖိန့ၣ် လၢအသနၢၣ်သနၢၣ်အကစၢ်တၢ်ဒဲးတိၢ်တၢ်ဒဲးဘးဒီးအကစၢ်န့ၣ် အကျဲန့ၣ် အကပျးဝဲဒၣ်တၢ်တၢ်လီၤ. တဘၣ်လိၣ်နဘၣ်မၤတံာ်တာ်ဝဲသ့ၣ်သ့ၣ်တဂ့ၤ. ဝဲကွၢ်အၢတဝဲ, တၢ်တဘျီညါအံၤ ယက့ၤထီၣ်လၢကစၢ်လီၢ်ကစၢ်ကျဲ, တမံၤမံၤန့ၣ် ပှၤသ့ၣ်တဖၣ်အံၤတမ့ၢ်လၢကပူၤလၢၤဘၣ်. ပှၤတဲာ်ကတီၢ်န့ၣ် အဝဲဃၣ်ဃီသးဒီး အဝဲဟဲက့ၤနၤ ဟဲက့ၤလၢကိးလၢပျဲၢ်တၢ်ဝံတၢ်နါသ့ၣ်တဖၣ်န့ၣ် ဘျီဟဲက့ၤပဒိးပတ့ၢ်နၤ ယမ့ၢ်တဟဲလၢယဝံယကျါဘၣ်ဒီး ယမ့ၢ်ဟဲလၢနီၢ်ကစၢ်ဒီး နးဖျဲၣ်နးနးဒ်ယကတပျုာ်တပဲာ်ယမ့ၢ်ဒၣ်. အဝဲက့ၤလီၤမၢ်ဖဲတပီၤကျါတၢ်ခဲကျါန့ၣ် တဘျီန့ၣ် တၢ်တဲမ့မ့ၢ်လၢနၤတလၢၤတပၤန့ၣ် အဝဲဟဲဃီၤလၢဖးဘိကိးလၢပှၤဃၣ်ဃၢၤအိၣ်န့ၣ် မ့ၢ်ဘၣ်ဃးလၢဘီသိၣ်ဖးဂီၤလၢခ့ယုၢ်ဖးသူခံဒ်န့ၣ် ထံၣ်ဒၣ်ဝဲဒၣ်သီခါတလၢၤန့ၣ် ပှၤသူၣ်ခုသးခု အဝဲစိလီၤခိၣ်ကျ့ကျိအသးန့ၣ် မ့မ့ၢ်လၢပှၤဂုၤပှၤဂၤန့ၣ် တၢ်တဲနးတလၢၤန့ၣ် အဝဲကွၢ်ဖျါလၢသီခါပှၢ်တပၤယန့ၣ်လီၤ. တၢ်ပျဲထံၣ်အီၤယန့ၣ်လီၤ. တၢ်မၤကဲနးဒီပာ်ညါ အဝဲသ့ၣ်တသ့ၣ်ညါဘၣ်နၤ ဝါ တုၤလၢဟဲဘူးထီၣ်ဟဲဘူးထီၣ်လီၤန့ၣ် သီခါတလၢၤတပၤန့ၣ် အတၢ်ကွၢ်လၢဘီသိၣ်ဖးဂီၤဒီးခ့ယုၢ်ဖးသူန့ၣ် ကဲတၢ်တဲသုခံဒုန့ၣ် သုမၤတၢ်ဂ့ၤတၢ်ဝါ သုမၤတၢ်လၢအဂ့ၤကတၢၢ်လီၤ. ဂုာ်ကျဲးစၢးမၤမ့ၢ်ဆူၣ် တၢ်တဲအီၤ ဘျီဟဲတုၤန့ၣ် ဖးဘိကိးဘၣ်လီၤလီၤဒီးပှၤဂုၤပှၤဂၤန့ၣ်ဘၣ်လီၤဝဲနၤ တုၤလၢဘၣ်လီၤလီၤန့ၣ် တၢ်တဲပှၤဖါတံၢ်ဖးထီန့ၣ် တဲထီၣ်ဝဲဒၣ်လံ ပှၤတၢ်တဲဖုသီခါဧၢ တၢ်ဘျုးတၢ်ဖှိၣ်တဆံးဘၣ် လၢနမၤစၢၤဝဲန့ၣ် မ့တမ့ၢ်န့ၣ်ပှၤ အံၤဒ်ပကဘၣ်တိၢ်နီၣ်တၢ်အၢတၢ်သီဒီး မ့ၢ်ပမၤန့ၢ်ဧါတန့ၢ်ဧါန့ၣ် တယာ်တဘၣ်လၢၤဘၣ်. ဖုသီခါတၢ်တဲတဘၣ်တၢ်နီတမံၤဘၣ် တကးဖုပှၢ်သ့ၣ်တကးဖိသ့ၣ် ပှၤကညီလၢမၤတၢ်ဂ့ၤန့ၣ် ထံၣ်ဘၣ်တၢ်ဂ့ၤလီၤ တၢ်တဲအီၤ ဝါ တဘျီဒီးမ့မ့ၢ်လၢနီၢ်ဘူၣ်အပၢ်နၤဧၢ သ့ၣ်ခိၣ်ဖုပှၢ်န့ၣ် ကွၢ်ထီၣ်ဝဲသီခါတလၢၤမ့ၢ်သးန့ၣ် ကဲတမ့ၢ်ဘၣ် ဖုသီခါ နကဲဒွးနကဲကွၢ်န့ၢ်ဝဲ နကဲဒွးနကဲကၢ်န့ၢ်ဝဲတထံၣ် မ့ၢ်ပကပူၤဖျဲးထီၣ်က့ၤဖဲ ပှၢ်တဘ့ၣ်အကိာ်ပူၤဒံးဧါ တၢ်တဲအီၤဝံသးစူၤဒွးန့ၢ်ဝဲကၢ်န့ၢ်ဝဲတထံၣ်မး တဘျီဖုသီခါကွၢ်ဃီၤဒၣ် နီၢ်ဖီသီအပၢ်န့ၣ် သ့ၣ်ခိၣ်ဖုပှၢ်နၤ တၢ်န့ၣ်မိၢ်လံ မိၢ်လံ မိၢ်လံ တၢ်တဲအီၤတကးဖုပှၢ် လီၤဆီဒၣ်တၢ်လၢနၤတဂၤန့ၣ် နတၢ်သူၣ်လီၤသးကွံအါ လၢနတၢ်သူၣ်လီၤသးကွံအါအဃိန့ၣ် နဘၣ်ဟဲတိၢ်နီၣ်ဝဲဒၣ်တၢ်ကီတၢ်ခဲ တကးဘၣ်ဒီးနမၤကိၢ်မၤဂီၤဃိဒီး ပှၤကညီလၢနခိၣ်နဃၢၤ ဘိးဘိးလၢတၢ်သံ ဘိးဘိးလၢတၢ်သံလီၤ. အဃိန့ၣ် နဲဒၣ်တဂၤန့ၣ် ဖဲနသးကံၢ်ပူၤန့ၣ် အိၣ်ကနဲတၢ်သူၣ်လီၤသးကွံ မ့ၢ်ဘၣ်ကွၢ်က့ၤထံထံန့ၣ် နတမ့ၢ်လၢပှၤကညီနီၢ်ဖှီၣ်နီၢ်ယာ်ဘၣ်, နမ့ၢ်ဒၣ်လၢပှၤဒိၣ်ကျိၣ်စ့ ပှၤအိၣ်ဒီးပှၤထူးပှၤတီၤဒီတဂၤညါ, ဘၣ်ဆၣ်သနာ်က့န့ၣ် နသးတမံဒံးဘၣ်, နအဲၣ်ဒိးန့ၢ်အါထီၣ်အါထီၣ်အါထီၣ်ကွ့ၢ်ကွ့ၢ်လီၤ. ဘၣ်ဆၣ်သနာ်က့ နမ့ၢ်က့ၤဘၣ်ဆိကမိၣ်က့ၤထံထံန့ၣ် လၢနအိၣ်ဖျဲၣ်လီၤသီသီခါန့ၣ် နဟဲန့ၣ်တၢ်တပာ်တၢ်နီတမံၤအီၤ နဟဲဒၣ်လၢဘ့ၣ်ဆ့လီၤ. ပတုၤလၢနသံနာ်က့သ့ၣ်ဂ့ၤန့ၣ် နဆိကမိၣ်နက့ၤကၠီၤက့ၤစ့ကန့ၢ်ဧါ. တၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ် အိၣ်မူလၢအကြၢးဘၣ် လၢမၤသ့အီၣ်သ့တစဲးတမှဲ တၢ်ကိၢ်တၢ်ဂီၤမ့ၢ်တအိၣ်ဘၣ် သူၣ်မံမံသးမံမံန့ၣ် တၢ်သူၣ်ဖှီၣ်သးဖှီၣ်တမံၤမးတဟဲမၤဘၣ်နၤဘၣ်. အအံၤတကးဘၣ်ဒီးနဲဒၣ်န့ၣ် နမ့ၢ်ဒၣ်ပှၤကညီဒီးလၢပှၤလီၤပာ် လီၤကီအါထီၣ်တၢ်ထူးတၢ်တီၤ, နမ့ၢ်သံနာ်က့သ့ၣ် နက့ၤကၠီၤတန့ၢ်ဘၣ်. အဃိန့ၣ် ဒ်နဖိအိၣ်တီၢ်လၢခံဒီး နကျိၣ်အါစ့အါတနီၤနီၤလၢဒ်အဖိအါတနီၤနီၤန့ၣ် ဘၣ်အ့ၣ်လိာ်ဆိးက့လိာ်သး ခီဖျိလၢတၢ်ထူးတၢ်တီၤအါန့ၣ် ကမ့ၢ်ကဘၣ်နီၤလိာ်သးကလဲၣ်. အဃိန့ၣ်န့ၣ် ပတုၤလၢဘၣ်ဃးနတၢ်သူၣ်လီၤသးကွံသ့ၣ်ရၢန့ၣ် တၢ်လၢကဲထီၣ်ပှၤကညီပှၤဟီၣ်ခိၣ်ဖိန့ၣ် နသူၣ်လီၤတကွံ နန့ၢ်ဘၣ်တကွံ, နသူၣ်လီၤမုာ်ဂ့ၤ နန့ၢ်ဘၣ်မုာ်ဂ့ၤလီၤ. ခီဖျိလၢပှၤကညီတၢ်မၤတၢ်ဒဲးတိၢ်တၢ်ဒဲးဘး, မၤတနီၤနီၤမၤတၢ်ဂ့ၤ, မၤတၢ်ဂ့ၤန့ၣ် တၢ်ဂ့ၤန့ၣ်ဟဲလူၤဒၣ်တၢ်နၤလီၤ. တနီၤကဟဲကဘှီကဟဲဖျဲး, ဒ်န့ၣ်အသိးဒီး ဒ်န့ၣ်အသိးလီၤ. တၢ်အၢနာ်က့သ့ၣ်ဂ့ၤ နမၤတၢ်အၢနထံၣ်ဘၣ်တၢ်အၢလီၤ. အဃိန့ၣ်ဒီး ဖုဒီးတၢ်ဆၢကတီၢ်ဒီးတအိၣ်လၢၤဘၣ်, ဖုဒီးကကဲဆိဘၣ်စၢၤတပဲာ်ဒီး အဝဲဃၣ်ဃီၤသးဒီးအဝဲဟဲက့ၤနၤ ဟဲက့ၤလီၤန့ၣ် အဝဲသ့ၣ်တဖုန့ၣ် ဘၣ်လီၤဝဲဒၣ်သီခါတလၢၤဒီး မၤထီၣ်ခိၣ်ဒီးသီခါတလၢၤန့ၣ်လီၤမၢ်နၤ, သီခါတလၢၤလီၤမၢ်န့ၣ် အဝဲသ့ၣ်တဖုန့ၣ် လူၤကွၢ်သးယၢ်ဟီ ယၢ်ဟီယၢ်ဟီ ကၠီၣ်ထံသးပျီသီခါတပာ်တၢ်လီၤမၢ်, ဘၣ်လီၤမၤထီၣ်ခိၣ်လိာ်သီဒီးအဝဲလီၤမၢ်လံ စံၣ်ချ့ၣ်လီၤနၤ. တဘျီန့ၣ် အဝဲသ့ၣ်ဒီးတပာ်သးဆ့ၣ်နီၤဒီးတဲအိၣ်ဒီးဖဲန့ၣ် နံၤနူ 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 မ့ၢ်ဖးဃးဒီးပှၤဘ့ၣ်လီၤလိာ်ယါ, ပှၤတဃဲလီၤဘၣ် ပှၤဘံတံၢ်လၢပျံၤယဲန့ၣ်နၤ. တဘျီန့ၣ် ပမ့ၢ်တဲကဒီးလၢ သရၣ်ကၠီၤထ့ကဒီးတကပၤန့ၣ် သရၣ်ကၠီၤထ့န့ၣ် တၢ်တဲပှၤအိၣ်ဒၣ်လၢကလံၤမုၢ်တီတီအခၢၣ်သးန့ၣ် အိၣ်လၢတၢ်ပာ်ဖီၣ်န့ၣ်. တဘျီန့ၣ် တၢ်ကလုၢ်သီၣ်လံ ကဲ ဖုလံၤကၠီၤထ့, ဖုလံၤကၠီၤထ့, ကၠီထီၣ်မ့ၤတခီ ဖုတဲ အိၣ်သရၣ်ကၠီၤထ့နၢ်ဟူတၢ်ကလုၢ်ခီန့ၣ် လီၤဃာ်လၢပျုၤတကုာ်လၢခိတကုာ် လီၤဃာ်လၢနၢ်ဟူဝဲညီကလုၢ်နၤဧၢ. ဝါ တဖျဲဝဲဒၣ်ဝဲကၠီၣ်မဲာ်သၣ်ကဒၢကဒၢ အဝဲနီၢ်သးဒ်အိၣ်လၢတၢ်ပာ်ဖီနၤဧၢ, အိၣ်လၢတၢ်ပာ်ဖီနၤတလီၤတဲာ်ယံၤဘၣ်. ကွၢ်ထီၣ်ဖဲအခိၣ်အဃၢၤန့ၣ် ကလံၤမုၢ်အူရ့းတထံၣ်န့ၣ် ဒီးသ့ၣ်ဒ့ဝၣ်ဒ့ဒီးဟီၣ်ခိၣ်မုၢ်ဒီးခုၣ်လံလူပာ်သူပ့ၤသူပိာ်ဖဲန့ၣ် နကွၢ်ဒီးဂ့ၤနၤ. အိၣ်နၤတဘျီဒီးအဝဲဂဲၤဆၢထၢၣ်ဆ့ၣ်နီၤဃဲ ဒီးအဝဲကနၣ်တၢ်ကလုၢ်ဃာ်မ့ၢ်မရၤကိးလဲၣ်. တၢ်တဲဖုလံၤဧၢ နီၢ်တၢ်သးလံဧါ တဲဝဲဒၣ်. တဘျီကနၣ်အၢ သီခါတလၢၤကလုၢ်မၢနၤ. ဝဲဘျီဒီးဘံၣ်အီၤက့ၤလံ တကၠိဖိန့ၣ် သီခါတလၢၤန့ၣ်ပၢၢ်ထီၣ်ဖဲမဲာ်ညါနၤဧၢ. သီခါတလၢၤပၢၢ်ထီၣ်ဖဲမဲာ်ညါလီၤ အဝဲကွၢ်ထီၣ်သီခါတလၢၤတမ့ၢ်ဘၣ် တၢ်တဲအီၤဖုသီခါ မ့ၢ်ယၤရၤယသံလံဟီ တၢ်တဲအီၤနတသံဒံးဘၣ်. ဒီးတသံဒံးဒီးဖီလီၤနၤအံၤ တနီၤနီၤဒ်သိးပှၤမုၢ်ဆ့ၣ်မုၢ်ဂီၤဒီးပှၤသံလံဒီး ဒီးသးတဂၤသးတသံဝဲလၢကျဲဒ်လဲၣ်. ဝါနၤတဘျီန့ၣ် မ့ၢ်ဘၣ်ဃးလၢသီခါတလၢၤလၢတၢ်တဲပၠးန့ၣ် တၢ်တဲအီၤဖုလံၤကၠီၤထ့ဧၢ ခီဖျိနတသံဘၣ်န့ၣ် မ့မ့ၢ်ဒ်သိးလၢပှၤကညီမုၢ်ဆ့ၣ်မုၢ်ဂီၤဒီး ဘၣ်ဃးလၢကလံၤမုၢ်အူရ့ၣ်တမီၢ်ဒီး အိၣ်ဒၣ်က့ၤလၢအဃံအကွဲလီၤ. ဘၣ်ဆၣ်သနာ်က့ လဲၤနၤခီဖျိတၢ်ဂ့ၢ်အိၣ်လၢနကိာ်ပူၤ, လီၤဆီဒၣ်တၢ်ထးတမၢထးယွၤအိၣ်လၢနကိာ်ပူၤအဃိန့ၣ် အတၢ်ဒီသဒၢနၤဒီး ကလံၤမုၢ်န့ၣ်မၤနၤတန့ၢ်ဘၣ် တၢ်တဲအီၤ. အဝဲဆိကမိၣ်န့ၣ်ယါအီၤ, မ့ၢ်နီၢ်နီၢ် သးအိၣ်ဒၣ်ဒီးတၢ်ဂ့ၢ်ဘၣ်ဃးလၢထးတမၢထးယွၤတခါန့ၣ်မ့ၢ် တမ့ၢ်ဘၣ်တၢ်တဲအီၤဖု, မ့ၢ်ဘၣ်ဃးလၢသးပှၢ်သ့ၣ်ရၢန့ၣ်မ့ၢ်ခါခါအံၤ, အဝဲဒၣ်လီၤဘၣ်တၢ်ကီတၢ်ခဲအိၣ်ယၤ, တၢ်တဲခါခါဒီး အဝဲသ့ၣ်တလီၤဘၣ်တၢ်ကီတၢ်ခဲလၢၤဘၣ်, ပူၤဖျဲးထီၣ်က့ၤလံ, တၢ်ဂ့ၢ်ကီတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး တမံၤမံၤတမံၤမံၤန့ၣ် က့ၤလီၤက့ၤလၢချ့လီၤဆိ ဖုတဲ, တဲကတၢၢ်န့ၣ် သီခါတလၢာ်လီၤမၢ်နၤ, တုၤသီခါတလၢာ်လီၤမၢ် သရၣ်ကၠီၤထ့ၣ်န့ၣ် စံးဘျုးစံးဖှိၣ်သီခါတလၢာ်တပၣ်န့ၣ်ဝံၤလီၤဒီး တၢ်တဲဝဲဒၣ်, အဝဲဟဲက့ၤလီၤလၢကလံၤမုၢ်တတီၤန့ၣ် ဟဲက့ၤလီၤဝဲရိးတၢ်အူတၢ်ပီန့ၣ် ဟဲက့ၤလီၤဝဲကဲလဲၣ် ဟဲက့ၤလီၤဝဲကဲလီၤဒီး တဲတဘၣ်ဘၣ်, တၢ်တတဲဖျါဝဲလၢၤဘၣ်. ပကတဲလီၤလၢဖးဘိးကီးဒီးနၤဧၢ, ဖးဘိးကီးန့ၣ် တၢ်တဲပှၢ်အဝဲဆ့ၣ်နီၤအိၣ်ဒီးတဂၤ တဂၤငိၣ်လီၤခိၣ်ဃဲဃဲဃဲ ဖဲဝဲသ့ၣ်သ့ၣ်အိၣ်လၢတၢ်ဘှ့ၣ်တၢ်ဘှီခါန့ၣ် တကၠိဖိန့ၣ် ပှၤနီၣ်လ့ၣ်ဖိဒီးကလုၢ်သီၣ် နကွၢ်န့ၣ် လိန့ၣ် လိန့ၣ်တဝဲ, ဖးဘိးကီးတဲအီၤ န့ၣ်န့ၣ်န့ၣ် မနုၤဒ်လီၤဧါ, နကွၢ်လဲၣ်န့ၣ် သရၣ်ကၠီၤထ့ သရၣ်ကၠီၤထ့တဝဲ, ဝ့ၢ် ဘျီန့ၣ်တနီၤနီၤန့ၣ် မၤထီၣ်ခိၣ်လံ, ဝ့ၢ် ဆဲးလီၤနီၢ်ကုဒီး ကွၢ်ဃီၤဒၣ် ဝ့ၢ် သရၣ်ကၠီၤထ့န့ၣ် တၢ်က့ၤဒီး ကလံၤမုၢ်ခီၣ်ထံးတတီၤန့ၣ်, သရၣ်ကၠီၤထ့ကဲဃဲဒီး, ဝဲတနီၤဒီးသူၣ်ခုသးခုလံ, လီၤဆီဒၣ်လၢဖးဘိးကီးန့ၣ် ဂဲၤကရ့ၣ်ပာ်ကွံာ်ပှၤ သူၣ်ခုသးခုယူၤထီၣ်မးကန့ၢ်လီၤနၤ, တဘျီန့ၣ် သရၣ်ကၠီၤထ့န့ၣ် ဟဲက့ၤဘူးထီၣ် ဘူးထီၣ်ဘူးထီၣ်လၢန့ၣ် ဖးဘိးကီးန့ၣ် ကလဲၤစံၣ်နၤ, တဘျီန့ၣ်န့ၣ် တၢ်တဲပှၤ ဖါတံၢ်မူကၠိတီတဲ ဟဲဖိဒိၣ်အိၣ်ခိးအိၣ်ခိးအိၣ်ခိး ဘိးကီးလဲၤတရံးတံၢ်တဲ အဒၢးဘၣ်လီၤဖါတံၢ်, ဟ့ တၢ်တဲ တၢ်ဃဲ တၢ်လီၢ်တၢ်ကျဲသ့ၣ် ပှၤမုၢ်သီထိနီၤ တၢ်တဲအီၤ, မ့ၢ်ဘၣ်ဃးသရၣ်ကၠီၤထ့န့ၣ် ကလံၤမုၢ်အူရ့ၣ်လံ, ပှၤဟဲဒၣ်ဒီးသရၣ်ကၠီၤထ့အစံးတစံးတသ့ၣ်ညါဘၣ်, အဃိန့ၣ် မ့မ့ၢ်မ့ၢ်န့ၣ် ဘၣ်မၤကွၢ်စၢ်ပၠး ဘၣ်မၤကွၢ်စၢ်ပၠး, ဒီးဖးဘိးကီးတဲဘၣ်မၤကွၢ်ယလီၤ, နပျၢ်လီၤစၢ်နဘီသိၣ်ဖးဂီၤဒီး ခဲယုၢ်ဖးသိတဒုန့ၣ်ဒံး, မ့ၢ်တၢ်ကမၤဒီးမ့ၢ်မ့ၢ်ယါ, တၢ်မ့ၢ်အ့ၣ်တၢ်မ့ၢ်ကျးဒီး တၢ်ဝဲန့ၣ်တမ့ၢ်သရၣ်ကၠီၤထ့ဘၣ်, တၢ်မ့ၢ်တအ့ၣ်တၢ်မ့ၢ်တကျးဘၣ်ဒီး မ့ၢ်ဒၣ်သရၣ်ကၠီၤထ့ဆံးဆံးလီၤတၢ်န့ၣ်, မ့ၢ်လီၤနၤ, တဘျီဒီး ဖးဘိးကီးန့ၣ် ကိးထီၣ်ဘီသိၣ်ဖးဂီၤဒီး ခဲယုၢ်ဖးသိလံ ကဲ, ဘီသိၣ်ဖးဂီၤခဲယုၢ်ဖးသိ, ကဲတမံၤမံၤမ့ၢ်မ့ၢ်နလဲၤယီၤပှၤတဂၤအိၣ်ဒံး မ့ၢ်နၤ, တဘျီဒီး အဝဲဒၣ်ဖးခဲယုၢ်ဒီးဖးဘီသိၣ်န့ၣ်လဲၤလီၤတၢ်မဲာ်ညါနၤ, ဟဲက့ၤဘူးထီၣ်ဘူးထီၣ်သရၣ်ကၠီၤထ့န့ၣ် ဟဲက့ၤ ဟဲက့ၤ ဟဲက့ၤတုၤလီၤဒီး ပှၤအတၢ်ခံဒ်န့ၣ်ကွၢ်နီၣ်ဘၣ်နၤဧၢ, ပှၤထံၣ်သရၣ်ကၠီၤထ့န့ၣ် မၤဃိညါမဲာ်တီးတဲာ်တီးတဲာ်တီးတဲာ် သရၣ်ကၠီၤထ့ဟဲက့ၤတုၤဘျီဒီး ပှၤဖုလဲၤလီၤခိၣ်ဃဲ ဃဲဃဲ ပှၤဖးဘိးကီးထံၣ် သရၣ်ကၠီၤထ့မုၢ် တကၠိဖိန့ၣ် ဖးဘိးကီးလဲၤစံၣ်န့ၣ် ဖီၣ်ဃုတံၢ်သ့ၣ်တံၢ်ဒီးသရၣ်ကၠီၤထ့ဃ့ဃ့, သရၣ်ကၠီၤထ့တဲဘၣ်လံဘၣ်လံ ပုၢ်ဒ့ပုၢ်န့ၣ် ဖီၣ်ဃုဒီးဃ့လၢနၤဧၢ တဲဝဲဒၣ် ခုပကသါတပၢၢ်ထီၣ်ဘၣ်ဒီး မၤနီတစဲးဝဲဒီး တဲဝဲတစဲးကွဲဝဲဒီး အဝဲဖီၣ်ဃုဒီးသရၣ်ကၠီၤထ့န့ၣ် ပှၤနီၢ်ဘိၣ်ဒီးသူၣ်ခုသးခု ထွဲက့ၤမဲာ်ထံမဲာ်နိနၤဧၢ, ပှၤပှၤသူၣ်ခုသးခုပိာ်သရၣ်ကၠီၤထ့ခံလံနၤဧၢ, ပှၤနၤ တဘျီန့ၣ်ဘျီဒီး မ့ၢ်ဘၣ်ဃးလၢပကတဲမး ဖါတံၢ်မိၤဆိဒီးဖါတံၢ်ဖးထီန့ၣ် ကွၢ်ဃီၤသရၣ်ကၠီၤထ့ တမ့ၢ်ဘၣ်တၢ်တဲအီၤဖိဒိၣ် ကလံၤမုၢ်ဒီးအူရ့ၣ်နၤဒီဒီနံၤစးဒီးလၢဂီၤခီပၢၢ်တုၤလၢမုၢ်ဟါလံဒီး နတၢ်အံၤဖဲလဲၣ် နတဘၣ်တၢ်နီတမံၤဒီး နတၢ်ဒုးတၢ်ဂ့ၢ်တၢ်ကျိၤကဲထီၣ်သးလၢန့ၣ် တၢ်တံၢ်တဲ နတဲပျးပှၤကသ့ယၤ မ့ၢ်ဘၣ်ဃးသရၣ်ကၠီၤထ့ဒီးတၢ်ဂ့ၢ်တၢ်ကျိၤန့ၣ်ထီ တဲပျးနၤလၢခံတၢ်ဆၢကတီၢ်မ့ၢ်အိၣ်မး ကဲခါခါဒ်တမံၤမံၤတမံၤမံၤဒီး မၤယံာ်မၤနီၢ်သးလၢတဂ့ၤ ဝဲဝံၤဒီးတၢ်ဘိၣ်တၢ်စၢၤတခီ ထီတၢ်လ့ၣ်ထီတၢ်ကျီၢ် ပကဖျိးလီၤ တၢ်တဲအီၤ တဘျီန့ၣ်ပှၤသူၣ်ခုသးခုလံ တဘျီန့ၣ်နၤထီထီၣ်လ့ၣ်ယၤထီထီၣ်လ့ၣ်လံ တဘျီန့ၣ်ပှၤထီလၢလ့ၣ်ပူၤလၢာ်လၢ အိၣ်ဒီးက့ၤလၢဖးဃးရၤဒီး သုပာ်တီၢ်ဘၣ်ယန့ၣ်တရံးသုတဲဝဲ ပှၤကွၢ် မ့ၢ်ဒၣ်ထွံၣ်အတီၢ်လ့ၣ်န့ၣ်ဒုးဒီးတဲဝဲဒၣ် အါ ဘ့တ့ၢ်ထွံၣ်ဒုးသးပနီၣ်ဃဲလီၤက့ၤဒီး ဖးဘိးကီးညိလီၤထၢထၢထၢ ကိရံကိရံ တၢ်က့မဲာ် တၢ်က့မဲာ် ဝဲဃ့လီၤလံ ဟဲတဘၣ်ကိးယၤတၢ်က့မဲာ်တဂ့ၤနီၤတဲဝဲဒၣ် ကိးတၢ်တၢ်က့မဲာ်ဝဲဒၣ် နမဲာ်က့ၣ်ဒိၣ်န့ၢ်နသးဒ်ဒီး နတဂၤ နသးက့ၣ်ဒိၣ်န့ၢ်နမဲာ်ဒ်ဒီး အဲထီလီၤ နဘၣ်သးအိၣ်တ့ၢ်ဝဲ နမ့ၢ်ဘၣ်သးအိၣ်တ့ၢ်နအိၣ်တ့ၢ်ပကက့ၤလီၤ တဘျီန့ၣ်ပှၤဒၢးထီၣ်လ့ၣ်လံ ပှၤဒၢးလ့ၣ်လီၤန့ၣ် သရၣ်ကၠီၤထ့ဒၣ်ကဲ သးကက့ၤဆိဘၣ်ကၠီၤလၢခီၣ်နီၤ ဟဲက့ၤပျးသးခံကဘှီဘှီဆိအီၤ တဘျီသရၣ်ကၠီၤထ့န့ၣ်က့ၤ တၢ်မနုၤလၢပှၤနီၢ်နီၢ်လ့ၣ်ဒီး ပှၤက့ၤပျးသရၣ်ကၠီၤထ့ခံန့ၣ် သရၣ်ကၠီၤထ့န့ၣ်က့ၤ က့ၤ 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 ဘိကတုၤဖဲကလံၤမုၢ်တတီၤန့ၣ် သရၣ်ကၠီၤထ့ပတုာ်ဖျိ ပတုာ်ဖျိ ပတုာ်လ့ၣ်ကိးဂၤဒဲးနၤ တဘျီန့ၣ် သရၣ်ကၠီၤထ့ဒဲးဘံၣ်လီၤစုလံ ကဲ တၢ်တဲအီၤ နကလံၤမုၢ်ကစၢ်ဧၢ, ယၤ ယမ့ၢ်ဒၣ်သရၣ်ကၠီၤထ့, ခါခါဒ်န့ၣ် ဝံသးစူၤအုၣ်ဒီးဝံၤန့ၣ် သးကျဲတထံၣ် သးကက့ၤထီၣ်တထံၣ်လီၤ တၢ်တဲအီၤ. အံၤဒ်သးမၤလၢပှဲၤနတၢ်လိၣ်ဘၣ်ဝံၤလံ, နတၢ်အၢၣ်လီၤဒီးနကစၢ်နကဘၣ်မၤလၢပှဲၤ ပှၢ်နၤတပၤန့ၣ်ကျုသီလံ. ကဲ တၢ်တဲအီၤသရၣ်ကၠီၤထ့ဧၢ, ဒ်သိးသးကဲဒၣ်နၤတဂၤအသိး, သးသ့ၣ်စၢ်ဒီးသးကစၢ်န့ၣ် သးကဘၣ်မၤလၢပှဲၤ, တၢ်အၢၣ်လီၤဒီးသးကစၢ်သးကဘၣ်မၤလၢပှဲၤ. ကဲ နက့ၤထီၣ်သ့လံ, တကၠိဖိန့ၣ် တၢ်တဲဝဲဒၣ်ကလံၤမုၢ်သ့ၣ်တဖၣ်န့ၣ် အတၢ်ထိၣ်ဖုၣ်လီၤသးလီၤန့ၣ် အတၢ်အိၣ်မးတကျိၤ ဒ်သိးလ့ကိၣ်ပူၤန့ၣ် ဖးယီၤကံ, နကဘၣ်က့ၤထီၣ်ဒ်သိးလ့ကိၣ်ပူၤန့ၣ် အတၢ်ကိးသးဒ်သိးပကတဲမးလ့ဒီဖျၢၣ်အဘိစၢ်န့ၣ်, တၢ်မၤတမ့ၢ်လၢလ့ဘၣ်, အကဲကလံၤမုၢ်လီၤ တၢ်မၤကဘၣ်က့ၤဒီးလ့ကိၣ်ပူၤန့ၣ် အိ တၢ်တဲဝဲဒၣ်ကဘၣ်က့ၤညါကတၢၢ်တၢၢ်ကျဲနၤ, ဘျီန့ၣ်သရၣ်ကၠီၤထ့ဒၣ်ကဲ, ပုၢ်ဖိသ့ၣ်ဝဲၢ်ဖိသ့ၣ် ဖါတံၢ်သ့ၣ်တမံၤမံၤတမံၤမံၤ ဒုးအသုစီခံမနၤက့ၤ မ့ၣ်အူဖးဆါပကက့ၤတခီ တဲဒၣ်. တဘျီန့ၣ် တၢ်တဲအဝဲသ့ၣ်သ့ၣ်န့ၣ် ဒုးထီၣ်ကဒီးလံာ်ဒီးဖျီကဒီးဝဲဒၣ်န့ၣ်လီၤ. နနီၤ, ကဲနၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢသရၣ်ကၠီၤထ့, သရၣ်ကၠီၤထ့နၤနီၤ, အဃိန့ၣ် 59 ကူးတကူးဒီး ပကမၤပတုာ်ဆိဝဲတစဲးဖိဒီးနၤနီၤနီၤ. အဃိန့ၣ်ဒီး ယတဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်မ့ၢ်အိၣ်ဒီးဝံသးစူၤနၤနီၤ, မ့ၢ်ဘၣ်ဃးသရၣ်ကၠီၤထ့တဖျၢၣ် ပှၤထီလၢတဘျီခီၣ်တဲဒၣ်န့ၣ် ပှၤတၢ်ခိၣ်ယီၢ်တၢ်ခိၣ်ပျံၤလီၤကျးသးအိၣ်ယံၤနၤနီၤ, ဆိကမိၣ်ဒီးတၢ်မၤသုကနၣ်ကပၢၤလီၤ သုနၢ်စ့လီၤနီၤ. အဃိန့ၣ် ပကမၤပတုာ်ဆိဝဲယဲပှဲၤပှဲၤလီၤ. တဲဒၣ်မ့ၢ်လီၤတိၢ်လီၤတဲာ်လၢသရၣ်သမါသးဝံၣ်သးကါဖိဒိၣ်ကၢ်လံၤဖၢခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ. အဃိန့ၣ် မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.